ပှၤတၢ်တဲဝဲတဘျီဒီး တၢ်ဆၢကတီၢ်ဒုးလၢပဖံဖးဒိၣ်ဖုဖးဒိၣ်အကၠိန့ၣ်မ့ၢ်နီၤ, တဝီအိၣ်ဝဲတဖျၢၣ်နီၤ, တဝီတဖျၢၣ်န့ၣ် ဘၣ်တၢ်ကိးအမံၤလၢ တဝီဆီမံၤပှၢ်, တဝီဆီမံၤပှၢ်တဲဝဲ. တဝီဆီမံၤပှၢ်န့ၣ်နီၤ ပှၤတဝီဒုးမ့ၢ်တဲဒုးဖးဒိၣ်ဘိယံၤနီၤ, ဟံၣ်ခိၣ်လၢ 40 ဘျဲၣ်ဘျဲၣ်ဒုး ပှၤပာ်လၢတဝီဖးဒိၣ်လံ. နာ်က့တဝီဖျၢၣ်န့ၣ်နီၤ အိၣ်သူၣ်လိာ်သးန့ၣ်နီၤ တလီၤဂာ်တဝီအဂၤဘၣ် တဲဝဲဒၣ်. တဝီန့ၣ်နၤ တဖျၢၣ်ဃီလီၤနီၤ, သနာ်က့ခွဲးလိာ်သးအိၣ်ခံက့တဲဝဲ. ခွဲးလိာ်သးအိၣ်ခံက့န့ၣ်နီၤ ဖဲအခၢၣ်သးန့ၣ်နီၤ အိၣ်ဒီးပျီမုၢ်လါဖးလဲၢ်တဘ့ၣ်တဲဝဲ. နမ့ၢ်ထီၣ်လၢကစၢၢ်ခိၣ်ကလိကျါမ့ၢ်နီၤ, နမ့ၢ်အိၣ်လၢသ့ၣ်ခံနီၤ တၢ်လီၢ်လၢအယံၤအယံၤန့ၣ်, နမ့ၢ်ကွၢ်ကၠိလီၤန့ၣ် တဲဝဲနီၤ ကွၢ်ဖဲတဝီခၢၣ်သးန့ၣ် ဝဲအိၣ်ဒ်သိးပှၤစံာ်ပျီမ့ၢ်နီၤ, အနီၢ်ကီၢ်န့ၣ် တမ့ၢ်စံာ်ပျီဘၣ်. ပှၤထူအီၣ်စံာ်ထူအီၣ်ပှဲၤတအိၣ်ယံၤနီၤ, ပှၤဖဲးအီၣ်ဃုာ်ဖဲးအီၣ်သံၣ်အိၣ်ယံၤ, ပှၤကညီဒ်သိးကီၢ်လါလုၢ်လၢ်တအိၣ်ဝဲနီၤ, သူၣ်အီၣ်ဖျးအီၣ်ဘုၣ်အီၣ်ဆၣ်ဖိကီၢ်ဖိဒ်န့ၣ်လီၤမ့ၢ်နီၤ. နာ်က့ဖဲတဝီလၢန့ၣ်ပူၤန့ၣ်နီၤ တဝီသးပှၢ်န့ၣ်အိၣ်တဂၤလီၤနီၤ. တဝီသးပှၢ်န့ၣ်နီၤ အါကိးအါထါဝဲဘၣ်ဃးလၢတံညၣ်ပျ့ၤ တံညၣ်ပျ့ၤန့ၣ်မ့ၢ်နီၤ, အါကိးအါထါဘၣ်ဝဲဂ့ၤမး, ဘၣ်ဃးလၢတံညၣ်ပျ့ၤတဂၤန့ၣ်နီၤ, မိၢ်လုၢ်ပၢ်လၢ်ဒ်သိးထူသနူတၢ်ဆဲးတၢ်လၤသ့ၣ်တဖၣ်န့ၣ်နီၤ မၤလိဂုာ်ဖိသၣ် ခံမံၤတမံၤဒီးန့ၣ်နီၤ သိၣ်လိဂုာ်ဝဲဖိသၣ်နီၤ ဘၣ်ဃးလၢတၢ်ဂဲၤကလံၣ်ပၢ်ကဝဲၤသ့ၣ်မ့ၢ်ဂ့ၤ, ဘၣ်ဃးလၢတၢ်စံၣ်ကျံၣ်ပီလီသ့ၣ်တဖၣ်န့ၣ်မ့ၢ်နီၤ, တံညၣ်ပျ့ၤန့ၣ်နီၤ မ့ၢ်ပှၤတဂၤလၢအိၣ်ဖဲတဝီန့ၣ် ပှၤပာ်ဒိၣ်ပာ်ထီလီၤတဲဝဲ. နာ်က့န့ၣ်နၤ မ့ၢ်ဝဲတၢ်အူတၢ်ပီသရၣ်ဖးဒိၣ်တဂၤနီၤယ့ၢ်လီၤမ့ၢ်နီၤ, အိၣ်ဖဲတဝီန့ၣ်တဲဝဲ. တံညၣ်ပျ့ၤန့ၣ်နီၤ အဝဲလီၤမၢ်န့ၣ်နၤ ပှၤမ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ တလါခံလါန့ၣ်တဘျီ, တလါခံလါန့ၣ်တဘျီတဲဝဲ. တလါခံလါတဘျီလီၤမၢ်ဒ်လဲၣ်န့ၣ် အလဲၤထီၣ်လၢပှၢ်ပူၤန့ၣ်တဲဝဲ ကိးထီၣ်သးဒီးအဖိအလံၤန့ၣ်နီၤ လဲၤဃုဝဲသ့ၣ်ဂံၢ်ဝၣ်စ့, လဲၤဃုဝဲဒ်သိးကသံၣ် ပကတဲမးနၤဂ့ၤဝဲဒ်သိး ကသံၣ်ကလံၤ ဒ်သိးပှၤလၢခံလၢညါသ့ၣ်တဖၣ်န့ၣ် ပကတဲမးတၢ်စူၤတၢ်ဆါဟံၣ်တအိၣ်အလီၢ်ဒီး အဝဲသ့ၣ်သူဝဲသ့ၣ်ဂံၢ်ဝၣ်စ့လီၤမ့ၢ်နီၤ. မၤဝဲဒ်န့ၣ်လီၤတဲဝဲ. ဖဲအဟံၣ်ဖဲလၢ်မ့ၢ်ဂ့ၤနီၤ အဟံၣ်ကပိာ်ကပၤမ့ၢ်ဂ့ၤနီၤ မ့ၢ်ကသံၣ်သ့ၣ်လၣ် မ့ၢ်ဝၣ်လၣ်နီၤ မ့ၢ်သ့ၣ်ဂံၢ်ဧါဝၣ်ဂံၢ်ဧါန့ၣ်နီၤ လိလိာ်သးန့ၣ်လၢချီၣ်ထ့ပူၤန့ၣ်တဲဝဲ. တထ့တထ့တထ့နီၤ ဘၣ်ခါဒီးနီၤလီၤဝဲအဖိအလံၤ, ဘၣ်ခါဒီးပကတဲမးနီၤ ဟ့ၣ်လီၤဒုးအီၣ်ဝဲမ့ၢ်နီၤ ပှၤကညီလၢဟုဖၢပအိၣ်မ့ၢ်ဂ့ၤ ဟုဖၢဆါမ့ၢ်ဂ့ၤ, ဘၣ်ဃးလၢတၢ်ဆူးတၢ်ဆါနီၤ ပှၤန့ၣ်အိၣ်ဖဲတဝီဖျၢၣ်န့ၣ်ပူၤန့ၣ်နၤ ဒီးကထၢဒီးမ့ၢ်လီၤယံၤနီၤ. တံညၣ်ပျ့ၤန့ၣ် အိၣ်ဝဲဖဲတဝီပူၤန့ၣ်နီၤ တနံၤဘၣ်တနံၤ တသီဘၣ်တသီနီၤ ပှၤတၢ်တနံၤန့ၣ်နီၤ တံညၣ်ပျ့ၤန့ၣ် ကိးထီၣ်သးဒီးအဖိအလံၤနီၤ. တဲဝဲကဲ ဖိသ့ၣ်လံၤသ့ၣ်ဧၢနီၤ သိးထီၣ်ဆ့ပျိၢ်အီၤ တနံၤညါကၠီၤထီၣ်ဃဲၤ ကၠီၤထီၣ်ကွါ ကၠီၤထီၣ်ဘီနီၤ ပကလဲၤထီၣ်လၢပှၢ်ပူၤန့ၣ်တဲဝဲ. ကလဲၤထီၣ်ဃုမတၤလဲၣ်န့ၣ် ကလဲၤထီၣ်ဃုဝဲလၢၢ်နီၤ ဒ်သိးလၢၢ် ဒ်သိးလၢၢ်ဒုးလၢၢ်မတၤလဲၣ် တဲတဘၣ်ဘၣ်နီၤ ပှၤဆှၢထီၣ်န့ၢ်ယၤတဂၤတဲဝဲလၢၢ်နီၤ လၢၢ်န့ၣ်ကတ့ဝဲကသံၣ်မ့ၢ်နီၤ လၢၢ်မတၤဒုးတဲတဘၣ်ဘၣ်. တဲထီၣ်ဝဲဒ်န့ၣ်လီၤဒီးအဖိအလံၤန့ၣ်နီၤ ကတဲာ်ကတီၤထီၣ်သးတဲဝဲ. ဒ့ဃ့ဒ့ကွၢ်နီၤ ကတဲာ်ကတီၤသးတီၢ်ပျိၢ်ဒီးအိၣ်တနီၤယ့ၤနီၤ ပှၤခဲလီၤဒီးတဲထီၣ်ဝဲတဝီသးပှၢ်န့ၣ်, ကဲတဝီသးပှၢ်ဧၢနီၤ တဘျီညါဒုးဘၣ်သ့ၣ်သ့ၣ်ဒီး ပကလီၤမၢ်ယံာ်စဲးမ့ၢ်နီၤ ပလိၣ်ဘၣ်ဝဲလၢၢ်တခါမ့ၢ်နီၤ ကဟဲက့ၤတ့ဝဲကသံၣ်န့ၣ်တဲဝဲ. အဝဲတဲထီၣ်ဝဲတဝီသးပှၢ်လီၤဒီး တဝီသးပှၢ်န့ၣ်နီၤ တဝံဒိၣ်ခံဃၢဘၣ်နီၤ တဲထီၣ်ဝဲနီၤ အုဒီးဒိၣ်ဖုတမံၤတမံၤဒီးကွၢ်လၢနၤလီၤမ့ၢ်နီၤ တၢ်ခဲလၢာ်ခဲဆ့အးလီၤသးလၢနစုပူၤလီၤမ့ၢ်နီၤ. ကွၢ်ဖဲန့ၣ်ကလဲၤကွၢ်ဖဲန့ၣ်ကမၤလီၤနီၤ အိၣ်ဖဲတဝီဒုးသးခိးအံးထွဲကွၢ်ထွဲပှၤဒူဖိတဝီဒုးတုၤလီၤတီၤလီၤလီၤ တၢ်ကိၢ်တၢ်ဂီၤဒုးတအိၣ်နီတမံၤဘၣ်. ခဲန့ၣ် တံညၣ်ပျ့ၤန့ၣ်နီၤ ကိးထီၣ်သးဒီးအဖိအလံၤန့ၣ်နီၤ ထီၣ်ဝဲလၢပှၢ်ပူၤန့ၣ်တဲဝဲ. ထီၣ်ဝဲလၢပှၢ်ပူၤန့ၣ်ဒုး တုၤဖဲလဲၣ် တုၤဖဲလီၤဒုး ပကလီၤမၤလီၤမၢ်ကၠိတတီၤဖိမ့ၢ်နီၤ. ပကတဲလီၤလၢတဝီသးပှၢ်န့ၣ်နီၤ အိၣ်တ့ၢ်လီၢ်ခံန့ၣ် တံညၣ်ပျ့ၤန့ၣ် လီၤမၢ်ဒုးဒီဒီနွံညါတဲဝဲ. တံညၣ်ပျ့ၤလီၤမၢ်ဒီဒီနွံအဆၢကတီၢ်န့ၣ် တဲဝဲဒၣ်လၢမုၢ်နုာ်တပၤန့ၣ်နီၤ သီခါဟဲထီၣ်ဝဲခံပၤတဲဝဲ. သီခါဟဲထီၣ်ဝဲခံပၤန့ၣ်နီၤ ပှၤမၤသးကွၢ်ကၠိလၢအယံၤနီၤ တၢ်တဝီအခၢၣ်သးအိၣ်ဒီးပျီမုၢ်လါမ့ၢ်နီၤ နကွၢ်ဒုးဖျါလီၤတဲဝဲ. ကွၢ်ဒုးဖျါဒုးဘီဘီဘီနီၤ ဟဲထိလီၤဘူးထီၣ်ဘူးထီၣ်ဖဲတဝီပူၤန့ၣ်တဲဝဲ. ဘူးထီၣ်ဘူးလီၤဖဲတဝီလီၤနၤ ပှၤလူၤကွၢ်တၢ်ဝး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 နီၤ ပှၤဝံဒီးတၢ်ဘိၣ်တၢ်စၢၤမိၢ်နီၢ်အံၤလီၤနီၤ. ခဲန့ၣ်သံကွၢ်သံဒီးထီၣ်ဝဲပှၤမုၢ်လံၤမုၢ်ပှၢ်ဖဲန့ၣ်မ့ၢ်နီၤ. ကဲတမ့ၢ်ဘၣ်နၤ တကးမုၢ်ပှၢ်တကးဖုပှၢ်သ့ၣ်တဲဝဲ နသုတၢ်အံၤမ့ၢ်တဝီအံၤဖံးအါအိၣ်ယံၤဧါနၤ. ပှၤဖံးအါတအိၣ်ဘၣ်ဒၣ်မ့ၢ်န့ၣ်တဲဝဲ သနာ်က့ဒုး ပတဝီဒီးအိၣ်ဝဲပမၤဝဲမိၢ်လုၢ်ပၢ်လၢ်ယိယိဖိလီၤမ့ၢ်နီၤ. အိၣ်ဝဲဘါဖီအီၣ်ဃဲၤအီၣ်ကွါဒ်န့ၣ်လီၤတဲဝဲ. အိ မ့ၢ်ဧါနၤ မ့မ့ၢ်ဒ်န့ၣ်ဒီး ကကညးကွၢ်လၢနသုတဝီနီၤ နီၢ်တသီခံသီဖိဘၣ်ကသ့ဧါနၤ. အိ သ့ဝဲသုနၤမ့ၢ်န့ၣ်တဲဝဲ တမံၤတမံၤအံၤဒီး နကဘၣ်လဲၤတဲကျၢၤဘၣ်တဝီသးပှၢ်မ့ၢ်နီၤ. နာ်က့ဒီး နမ့ၢ်တဲကျၢၤတဝီသးပှၢ်မ့ၢ်ဂ့ၤလီၤဒီး ကွၢ်လၢတဝီသးပှၢ်န့ၣ်နီၤ မ့ၢ်ကပာ်နၤဖဲလဲၣ် ကပာ်နၤလၢဟံၣ်တဖျၢၣ်တဖျၢၣ်အံၤန့ၣ် နကညးသ့လီၤမ့ၢ်နီၤ. ခဲန့ၣ်လီၤဒီး ပကတဲမးနီၤ တကးမုၢ်တကးခွါသ့ၣ်တဖၣ်ဒီး လဲၤဆှၢဝဲဒၣ်မ့ၢ်န့ၣ်န့ၣ်ဝဲ မ့ၢ်န့ၣ်ခံပၤန့ၣ်ဝဲ လဲၤဆှၢဝဲဒၣ်လၢအဝဲတဝီသးပှၢ်ဟံၣ်န့ၣ် တဝီသးပှၢ်န့ၣ်ကွၢ်လီၤဝဲဘျးနၤ ပှၤအိၣ်ဆူၣ်အိၣ်ချ့မ့ၢ်န့ၣ် ပှၤသုတၢ်အံၤဒီး ကပၢၤကဝါဒီး သုဟဲဒၣ်ဖးယံၤဧါနၤ. ဘၣ်တသီတမုၢ်ထူယံၤနၤ ပှၤတကးယုၢ်ဧၢ တဲဝဲ ကကညးကွၢ်ဖဲ နဟံၣ်နီၣ်တသဲတတဲတတီမိၢ်နီၤ. အိ သ့လီၤသ့လီၤမ့ၢ်န့ၣ် တဲဝဲ ကဲဒါလီၤချီၣ်ဒါလီၤ ပှၤကဲန့ၣ်နၤ တဝီသးပှၢ်ဒံးနၤဧၢနီၤ ခွဲပျီလီၤဟံၣ်သၣ်လၢ်ပူၤဒါလီၤချီၣ်နၤ ပာ်လီၤထံပာ်လီၤနိပှၤ ပာ်လီၤတကွံသၣ်မံမိၢ်မနီၢ်အံၤလီၤ တဲဝဲ. တဲတကိးတၢ်ဒီးမိၢ်နဲၣ်ခံပၢ်န့ၣ်နီၤ မိၢ်နဲၣ်ခံပၢ်န့ၣ်နၤ ကွၢ်ဃီၤဝဲဒၣ် ပကတဲမးနီၤ အဝဲတဝီသးပှၢ်န့ၣ် ကဲတဝီသးပှၢ်ဧၢ တဲဝဲ တမံၤတမံၤအံၤဒီး ဘၣ်ဒီးဒုးပလဲၤဆူညါဒုးတသ့ဘၣ် နၤတကးကံ အဃိန့ၣ်ဒီး ပကအိၣ်ဘှံးအိၣ်သါကွၢ်ကညးကွၢ်ဖဲ နဟံၣ်န့ၣ်နီၣ်တသီခံသီဖိ ကနၣ်ဒီးတၢ်ဆၢကတီၢ်မ့ၢ်အိၣ်နီၤ ပဂံၢ်ပဘါမ့ၢ်ပှ့ၤအီၤဒီး ပကစဲးလဲၤဆူညါလီၤမ့ၢ်နီၤ. ပဝဲအံၤဒုးတမ့ၢ်ဒံးတၢ်အဂၤဘၣ် နၤတကးဖုပှၢ်ဧၢ တဲဝဲ သနာ်က့ဒီး ပဟဲဒၣ်အံၤဒီး ဃုတၢ်ဂ့ၤတၢ်ဝါလၢသံၣ်ပူၤပှၢ်ပူၤ ဟးအါထိးစံးတယါဒ်အံၤလီၤ တဲဝဲ. အီ မ့ၢ်ဧါနၤ မိၢ်နဲၣ် တဲဝဲ ဘၣ်နီတမံၤဘၣ်နီၤ. ခဲန့ၣ်ဘျီန့ၣ်နီၤ နဲၣ်ခံပၢ်န့ၣ်နၤ အိၣ်ဘှံးအိၣ်သါက့ၤဝဲဖဲ တဝီသးပှၢ်ဟံၣ်န့ၣ်မ့ၢ်နီၤ. ဘၣ်ဃးဒီးပှၤဒူဖိတဝီဖိဒီး ပကတဲမးတီၢ်ပြးလီၤက့ၤလီၤနီၤ. ဘၣ်ဃးလၢမိၢ်နဲၣ်ခံပၢ်န့ၣ်နီၤ တဝီသးပှၢ်န့ၣ် ဟ့ၣ်ဝဲအမူဒါတုၤလီၤတီၤလီၤ တဲဝဲ. အိၣ်ဝဲန့ၣ်တသီဘၣ်တသီ တသီဘၣ်တသီလီၤန့ၣ်နီၤ နဲၣ်ခံပၢ်န့ၣ်နၤ ဘၣ်ဒီးဝံထီၣ်ဝဲတၢ်ဘူၣ်တၢ်စၢၤနီၤ ကတဲာ်ကတီၤသးလီၤန့ၣ် ကထီၣ်လၢမုၢ်ထီၣ်တခီလီၤ. တၢ်န့ၣ်ဟးဃုဝဲတၢ်ဂ့ၤတၢ်ဝါလၢပှၢ်ပူၤန့ၣ်န့ၣ်အသိးနီၤ. စံးဘျုးစံးဖှိၣ်ဝဲတဝီသးပှၢ်န့ၣ် ကဲတကးကံဧၢနီၤ အဝဲဒုးပကဘၣ်ဖျိးဒီးလီၤနီၤ တၢ်ဆၢကတီၢ်ဒုးဘၣ်ထီၣ်လံ တၢ်ဘျုးတၢ်ဖှိၣ်လၢနတူၢ်လိာ်ပှၤတဘျီညါအံၤ ပှဲၤဒီးပကတဲမးနီၤ နတၢ်ဘျုးတၢ်ဖှိၣ်ဒီးတၢ်ဆိၣ်ဂ့ၤဆိၣ်ဝါဒီးဘၣ်ထီၣ်ဝဲနၤမ့ၢ်နီၤ. ဒီးအဝဲနဲၣ်ခံပၢ်န့ၣ် ဆိၣ်ဂ့ၤဆိၣ်ဝါဝဲဒၣ် ပကတဲမး တဝီသးပှၢ်န့ၣ် ခဲန့ၣ်ဘျီန့ၣ်နီၤ ဝံထီၣ်ဝဲထၢဖိမိၢ်ဖိနီၤ ခီၣ်ဖံးတပၣ်ဘၣ်တဲဝဲဒၣ်. ခဲန့ၣ်ဒီးစံၣ်လီၤဝဲလၢတဝီသးပှၢ်ဟံၣ်ပူၤန့ၣ်မ့ၢ်နီၤ ထီၣ်ဝဲလၢမုၢ်ထီၣ်တခီလီၤတဲဝဲ. ထီၣ်လီၤတဲဝဲ နဲၣ်ခံပၢ်န့ၣ် ထီၣ်ထီၣ်လီၤမၢ်နီၤ တုၤဝဲတဝီဃၢၤလီၤနၤ ပှၤတသီဘၣ်တသီ တသီဘၣ်တသီလီၤနၤ. ပှၤမ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ ဖဲတဝီပူၤဒုး ဘၣ်တဲန့ၣ် ပှၤဃုအီၣ်ဃုအီၣ်ဒၣ်အိၣ်ယံၤမ့ၢ်နီၤ ဘၣ်ဃးလၢမိၤဆိ. တမ့ၢ်မိၤဆိဖးဒိၣ်ဘၣ်တဲဝဲ မိၤဆိယိယိဖိဒ်သိးလဲၤတနံၤဟးက့ၤ လဲၤတသီဟးက့ၤဒ်န့ၣ်တဲဝဲ. တၢ်တနံၤဖါတံၢ်အိၣ်တဂၤဒီးယ့နီၤ ကိးထီၣ်သးဒီးသကိးန့ၣ်သၢဂၤတဲဝဲ လဲၤထီၣ်ဃုအီၣ်တၢ်လၢမုၢ်ထီၣ်တက့ၢ်န့ၣ်မ့ၢ်နီၤ လဲၤထီၣ်ဃုအီၣ်တၢ်ဖိတၢ်လံၤ ဟးနီၣ်တၢ်ဖိတၢ်လံၤဒ်န့ၣ်အသိးတဲဝဲ. ဒီးသကိးသၢဂၤန့ၣ် တဲသးဘၣ်နၢ်ဘၣ်နၢ်လီၤန့ၣ် ထီၣ်ဖဲမုၢ်ထီၣ်တခီလီၤတဲဝဲ. တၢ်တနံၤန့ၣ်နၤ ဃုအီၣ်ဃုအီၣ်နီၤ လူၤနီၣ်ဝဲတၢ်ဖိတၢ်လံၤနၤ ပှၤန့ၢ်အီၣ်က့ၤတဒုခံဒုနီၤ. န့ၢ်အီၣ်ဝဲတဒုခံဒုနီၤ ပာ်ဃ့ပာ်ဝဲနီၤ ကၣ်ဃ့ပာ်ဝဲမိၢ်မိၢ်နီၢ်နီၢ်နီၤ အဝဲသ့ၣ်လဲၤတၢ်န့ၣ် မ့ၢ်ဘၣ်တဲန့ၣ်နၤ မုၢ်ဒီးဘၣ်ထီၣ်န့ၣ် အဝဲသ့ၣ်ယဲနီၤ ဖဲကၣ်ဝဲတၢ်ညၣ်အဆၢကတီၢ်န့ၣ်တဲဝဲ. နာ်က့သ့ၣ်န့ၣ်နီၤ ပှၤဖါတံၢ်အိၣ်ဒီးတဂၤဒီးယ့နီၤ ဖဲဃုခးအီၣ်တၢ်ကျါနီၤ သၢဂၤတဂၤကျါန့ၣ်တဲဝဲ. ဘူၣ်သးဟးဖှံလီၤတဲဝဲ. ဘူၣ်သးဟးဖှံလီၤဒုး ပှၤကွၢ်တၢ်ယၢ်ခီ ယၢ်ခီနၤ ပှၤဒိၣ်ဖုတဲဝဲ ကၣ်ဒ်သးတၢ်ညၣ်ယီၤ ကဲအီၤသးတၢ်ညၣ်ဒီးကိၢ်ဃီလီၤ. သးကလဲၤဟးဖှံတစဲးဖိနၤ ပှၤသးဟၢဖၢကၠီၤကဲရးမးတဲဝဲ. အလၤတၢ်ဂ့ၢ်ကီအိၣ်လဲၣ်ဒိၣ်ဖု တမံၤတမံၤဒီးလၢသံၣ်ပူၤပှၢ်ပူၤနီၤ. တၢ်လၢသံၣ်ပူၤပှၢ်ပူၤအံၤဒီး နပာ်ဆံးအီၤတသ့ဘၣ်. ဟးဖှံနာ်က့သ့ၣ်န့ၣ်နီၤ နကဘၣ်အဝဲတဲဒီးကစူၤကစၢ်ယံၤမ့ၢ်နီၤ ဃ့ထီၣ်ဒီးကစူၤကစၢ်ယံၤ တၢ်ဂ့ၢ်ကီအိၣ်ဘၣ်ဒိၣ်ဖုသးနၢ်ပၢၢ်လီၤဒ်န့ၣ်တဲဝဲ. အဝဲထိလီၤခိၣ်လီၤန့ၣ်နီၤ လဲၤဟးဖှံလီၤဝဲတဂၤတဲဝဲ လဲၤဟးဃုန့ၢ်တၢ်လီၢ်တၢ်ကျဲလီၤနၤ ဟးဖှံတပာ်ဖိယ့နီၤ. ပှၤဟးဖှံတပာ်ဖိတၢ်ဝံၤလီၤယ့လီၤတဲဝဲ. အတၢ်ဝံၤလီၤဒီးထိလီၤခိၣ်န့ၣ် ကဟးက့ၤလီၤနီၤ ပှၤတကၠိဖိနၤလၢအလီၢ်ခံန့ၣ်နီၤ တၢ်သီၣ်တခါဒီး တကးဖုပှၢ် တကးဖုပှၢ် ပှၤဝဲကွၢ်လီၢ်ခံန့ၣ် ခိၣ်အဖီရၤရၤရၤ ကွၢ်ဒ်ဝံၣ်ဘၣ်လၢနဲၣ်ခံပၢ်န့ၣ်အကျါတပၤတဲဝဲ. နဲၣ်ခံပၢ်န့ၣ်အကျါတပၤန့ၣ်နီၤ အ့ၣ်ဒီးသံလီၤပှီၤယုၢ် တၢ်ဘီညါမတၤညါနၤဧၢ အဝံၣ်ဝဲဆိးမးလီၢ်ခံရီၤနၤဧၢ ဝဲက့ၤစံၣ်လၢသကိးနၤ က့ၤစံၣ်ညါဃီၤဃာ်ဃီၤဃာ်ဃီၤဃာ်နၤဧၢ သီခါတပၤန့ၣ်နၤ sorry နီၤ နဲၣ်တပၤန့ၣ်ကိးဒံးတဲဝဲ. တကးဖုပှၢ် တကးဖုပှၢ် အိၣ်ခိး အိၣ်ခိး ပှၤအိၣ်ခိးဝဲလဲၣ်နၤ အဝဲက့ၤစံၣ်ညါတဟူတဝၢဒိၣ်ဖု ဒိၣ်ဖု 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 ပှၤဒိၣ်ဖုန့ၣ် က့ၤထီၣ်မးရီၤနၤ ကၠီၤရီၤတတီၢ်ပျိမတၤဝံၣ် ဆိကမိၣ်သးတၢ်ဖိလံၤဖိဃါလၢဒိၣ်ဒိၣ်လူၤဧါ တဲတဘၣ်ဘၣ်နၤ ပှၤတဂၤအံၤ ဒုးဖျီဒိၣ်ဖုတဲဝဲနၤ ဝ့ၢ်တဲတဘၣ်ဘၣ်နၤဧၢ နဲၣ်တပၤနၤဧၢ တၢ်ဘီညါမတၤညါသွံၣ်လီၤပှီၤယံာ်လၢာ်လံတဲဝဲ. နဲၣ်တပၤန့ၣ် လီၤဂာ်ဘၣ်ယၤလၢအိၣ်တဘျီနီၤ ဖဲဟဲထီၣ်ဝဲတဝီသးပှၢ်ဟံၣ်ပူၤန့ၣ်ခံပၤတဲဝဲ. သနာ်က့လၢအကျါန့ၣ်နီၤ အဝဲပၢ်တပၤတဲဝဲ သးကွၢ်နီၣ်ဘၣ်ဝဲတၢ်တပၤန့ၣ်လီၤတဲဝဲ. ဖဲလဲၣ်နလဲၤထံၣ်နီၤသီဘူၣ်သီခါနဲၣ်နီၤမတၤ နလဲၤကွၢ်ကွၢ်တဘျီဝဲဖဲန့ၣ်တဲဝဲ. ပှၤက့ၤလီၤကိးသးသကိးန့ၣ်နၤ ကၠီၤရီၤတီၢ်ပျိနၤဧၢ ဝဲပျံၤတၢ်မၤသးကယီကယီနၤ သကိးတဲအီၤကဲလိာ်ပျံၤတၢ်မၤ ကဲလဲၤဒုးနဲၣ်ပှၤလီၢ်လံတဲဝဲ. ခဲန့ၣ်ပိာ်ထီၣ်ဝဲဒၣ်ပကတဲမးနီၤ ဒီဒိၣ်ဖုသၢန့ၣ် ကၠီၤရီၤဒီးထၢၣ်ဒီးမီၤဒီးကျိဒီးဝၣ်န့ၣ် လဲၤဃီၤဝဲဖဲ နဲၣ်တပၤန့ၣ် ကိးဃီၤကၠိနၤတဲဝဲ. လဲၤဝဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်န့ၣ်နၤ ပှၤခဲန့ၣ်အကျါသကိးတဂၤန့ၣ်နီၤ တၢ်ပှၤတဂၤန့ၣ် အဝဲဟးဖှံနာ်က့သ့ၣ်ဒီး အဝဲပျံၤတၢ်ဖုးဒၣ်ဒ်န့ၣ်နီၤမးနီၤ. တၢ်ဝဲဟးဖှံလီၤ မ့ၢ်ဘၣ်တဲန့ၣ် အဝဲတဲပျးတကိးတယုၢ်ဘၣ်နီၤ တကိးနာ်က့သ့ၣ်ဒီး ပကတဲမးနီၤ ဖဲတၢ်လီၤကမၢကမၣ်ဒ်န့ၣ်လီၤဒုး ပှၤမ့ၢ်တၢ်နၢအုၣ်အတနၢအုၣ်အထံၣ်ယၤတဘၣ်ဝဲတဲဝဲ. အသကိးန့ၣ် လၢညါပှၢ်တဂၤလဲၤတၢ်မဲာ်ညါတဲဝဲ. လဲၤဝဲဘူးထီၣ်ဘူးထီၣ်နၤဧၢ, ယီၢ်လီၤဝဲဖဲအဝဲ ပကတဲမးနီၤ အဝဲဟးဖှံအလီၢ်န့ၣ် ပျၢ်ကလါနၤ, ဝဲကွၢ်လီၤအံၤဒီးခီၣ်ညါသးဘီပာ်နၤဧၢ, အံၤဒီးဒိၣ်ဖုထံချီဒၢနၤတဂၤအံၤ နဟးဖှံဖဲလီၤနီၤ, ဖဲလီၤသီ နဲၣ်တပၤန့ၣ်တဲဝဲ, နဲၣ်တပၤန့ၣ်အိၣ်ဖဲလီၤနၤ, ပှၤလူၤဃုဝဲနဲၣ်တပၤန့ၣ်တဲဝဲ, ပှၤလၢဂၤဒုး ပှၤကဘၣ်မၤကၠီက့ၤဝဲအခီၣ်န့ၣ် ဒိၣ်ဖုပှၤတၢ်ဒုး မ့ၢ်နကူၣ်ဝဲဟီဒဲး ခီၣ်ညါသးဘီပာ်နၤတဲဝဲ, ဘီဘီဘၣ်ဘၣ်တဲဘၣ်ဝဲဒိၣ်ဖုသးပျံၤတၢ်လံနၤ, တၢ်န့ၣ်ဒီးမုၢ်ဘၣ်လီၤပၠးန့ၣ် အဝဲသ့ၣ်ကယီကယီညါ ပှၤထံၣ်ယၤတၢ်တဘၣ်ဒီးယုၢ်ဘၣ်နီၤ လၢဝဲဂၤဒီးမၤကၠီဒီးအခီၣ်န့ၣ်နၤ ပှၤတကၠီနီတယုၢ်ဘၣ်နၤ, လၢဝဲခံဂၤလဲၤဝဲ လၢသီအဝဲနဲၣ်တပၤန့ၣ် ကိးန့ၣ်လဲၤဝဲတဘူးဒီးယုၢ်ဘၣ်တဲဝဲ, ခဲန့ၣ်လီၤဒီးအိၣ်ခိးဝဲပှၤတဂၤဒီးမၤကၠီဝဲခီၣ်မူးမူးနီၢ်နီၢ်မတၤဝံၤလီၤဒီး ထိၣ်လီၤဝဲခိၣ်သၢဂၤန့ၣ်နီၤ, လဲၤဝဲဘူးထီၣ်ဘူးထီၣ်ကွၢ်ဝဲန့ၣ်နၤ အုၣ်နဲၣ်တပၤအံၤန့ၣ်တဲဝဲ မ့ၢ်ဒ်သိးဘၣ်ဒိဘၣ်ထံးဒ်န့ၣ်မး တနီၣ်သူၣ်နီၣ်သးလၢၤဘၣ် တဲဝဲ တနီၣ်သူၣ်နီၣ်သးလီၤဒီးမ့ၢ်ဘၣ်တဲလၢအဖုၣ်န့ၣ်မးနီၤ, မုၢ်ဆိသၢဂၤတဲဝဲကဲ အဝဲအံၤန့ၣ်နီၤ တနီၣ်သူၣ်နီၣ်သးလၢၤဘၣ်နီၤ, အဝဲတသံတသံဘၣ်, အဝဲဒုးပကဘၣ်က့ၤလီၤကၠီလၢတဝီပူၤလီၤမးနီၤ, အဝဲဒီးအိၣ်ဆူၣ်အိၣ်ချ့ဒီးနီၤ ကနၣ်ဝဲကစၢ်န့ၣ် မ့ၢ်နီၣ်သးမူးနီၢ်နီၢ်ဒီးကသံကွၢ်သံဒိးကွၢ်ဒံး, မ့ၢ်တၢ်ကဲထီၣ်သးအီၤဒ်လဲၣ်နီၤ ခဲန့ၣ်တၢ်သနာ်န့ၣ်နီၤ အဝဲသ့ၣ်န့ၣ်မ့ၢ်ဘၣ်တဲလၢအဖုၣ်န့ၣ်မးနီၤ အဝဲသ့ၣ်န့ၣ် တွံၢ်ထီၣ်က့ၤဝဲနဲၣ်တပၤန့ၣ်တဲဝဲ မၤကဆှီဝဲလိၤမူးမူးနီၢ်နီၢ်ဒီးက့ၤလၢတဝီဒုးတတုၤလၢၤဘၣ်. ခဲလီၤဒီးကဘၣ်မံတ့ၢ်ဝဲဖဲတနၤတဲဝဲ မံတ့ၢ်တနၤန့ၣ် အိၣ်ခိးတၢ်ဒီတနၤနီၤ တၢ်လီၤတူၢ်လီၤဆီတအိၣ်နီတမံၤဘၣ်တဲဝဲ. နဲၣ်တပၤန့ၣ်နၤ ကိးတမှံတၢ်နီၤ ပှဲၤကဲလံ ပှဲၤကဲလံ ပှဲၤကဲလံနၤ ပှၤကိးသူဝဲဒ်န့ၣ်လီၤတဲဝဲ. ဝ့ၢ်ဒီးသၢဂၤန့ၣ်နၤ မဲာ်ကျိၣ်နါကျိၣ်နီၤ ကွၢ်လိာ်သးယၢ်ခီယၢ်ခီနၤ ပှၤမၤတၢ်တဘၣ်နီတကၠိၢ်ဘၣ်နီၤ ပျံၤတၢ်ဒုးပျံၤတၢ်ဒိၣ်ဒိၣ်တဲဝဲ ထံၣ်ဘၣ်တယါနီတဘျီနၤ. ပှၤတမ့ၢ်ဘၣ်နၤ လၢကျါန့ၣ်တဲထီၣ်ဝဲဒိၣ်ဖု ပှၤတၢ်လၢနဲၣ်တပၤမ့ၢ်တၢ်ကဲထီၣ်သးဒီးတမံၤဧါ. ပှၤတဲတဘၣ်ဒီး တဲတဘၣ်က့ၤဘၣ်နၤဒိၣ်ဖု သနာ်က့ဒီးထံၣ်လၢမဲာ်ဝဲယါအံၤထံၣ်အတၢ်တဘၣ်နၤ. အဝဲသ့ၣ်သၢဂၤန့ၣ်တမံၤဘၣ်နီၤ အိၣ်ခိးကွၢ်နဲၣ်တပၤန့ၣ်လီၤတဲဝဲ. တုၤလၢမုၢ်ဝါလီၤန့ၣ် ပုၢ်ထီၣ်ဝဲနဲၣ်တပၤန့ၣ်နီၤ က့ၤလီၤဝဲဒၣ်လၢတဝီပူၤန့ၣ်လီၤ. နီၤ က့ၤလီၤတုၤဝဲတဝီလီၤနၤ ဝ့ၢ်တဝီသးပှၢ်န့ၣ် ကွၢ်ကၠူလၢတဝီခိၣ်ထီၣ်န့ၣ်နၤ. ဒီးယလီၤ လဲၤဃုခးအီၣ်တၢ်ဒီးဟဲက့ၤဒီး ဟဲက့ၤပုၢ်ဒီးနဲၣ်တပၤလီၤ ထံၣ်ယၤတဘၣ်လဲၣ်ဝဲ ခးကမၣ်ဘၣ်နဲၣ်ဒုးမ့ၢ်ဝဲလဲၣ်နၤ. ဝ့ၢ်တဝီသးပှၢ်န့ၣ်နၤ ပျံၤတၢ်ဖုးတၢ်နၤ ကနီၤနီၤကစုကစုအီၣ်လံအံၤခွံတလၢ်နၤ. ပှၤသၢဂၤလဲၤဃုအီၣ်ဃုအီၣ်ဒုး ခးကမၣ်နဲၣ်ဒုးမ့ၢ်ဝဲလဲၣ်. ပှၤတဝီသးပှၢ်န့ၣ် ညါအိၣ်လီၤဖဲမုၢ်န့ၣ်လဲၤထီၣ်စံၣ်ဝဲနၤ တအိၣ်တအိၣ်တအိၣ်နၤ. နဖျီဒိၣ်ဖုနၤအံၤ ခးကမၣ်ဘၣ်နဲၣ်ဝဲနၤ. ပှၤခးကမၣ်ဘၣ်တမ့ၢ်ဘၣ် တဝီသးပှၢ်ဧၢ က့ၤတုၤလၢနဟံၣ်မးကတဲပၠးနၤ လီၤဘှံးလီၤတီၤလၢာ်လံန့ၣ်. က့ၤလီၤပုၢ်ဝဲတုၤလၢတဝီသးပှၢ်ဟံၣ်လီၤန့ၣ်နီၤ ပှၤဒူဖိတဝီဖိနၤ ထံၣ်ထီၣ်ဝဲဒၣ်ယါန့ၣ်လီၤကမၢကမၣ်ဝဲသု နၤဂ့ၤယၤဂ့ၤ. ခဲန့ၣ်ဘျီန့ၣ်နီၤ ပှၤနဲၣ်တပၤန့ၣ် ပှၤပာ်လီၤဝဲဒါလီၤချီၣ်တဲဝဲ. ပှၤပၢမံနီၤမူးမူးနီၢ်နီၢ်ဒီး ခဲန့ၣ်နၤ ပှၤအိၣ်ဝဲန့ၣ်နၤ တသီဘၣ်တသီ တသီဘၣ်တသီနီၤ တနီၣ်သူၣ်နီၣ်သးဘၣ် တဲဝဲနာ်က့သ့ၣ်န့ၣ်နီၤ ပှၤတယံာ်တမီၣ်လီၤနၤ. တၢ်လၢတံညၣ်ပျံၤန့ၣ်ဟဲက့ၤလံနီၤ တံညၣ်ပျံၤန့ၣ်ပၢလီၤန့ၣ် ဝံၤတကၠိဝဲဒူဖိတဝီန့ၣ် နၢ်ဟူထီၣ်လၢတံညၣ်ပျံၤဟဲက့ၤလံ တံညၣ်ပျံၤ တံညၣ်ပျံၤနီၤ. တံညၣ်ပျံၤဟဲက့ၤတုၤတတုၤဟံၣ်ဘၣ်န့ၣ်နီၤ တဝီသးပှၢ်န့ၣ် ကၠိစိၤလီၤဘၣ်ခိၣ်လၢကျဲတီၤလိၤန့ၣ်ဝဲ လဲၤလီၤထံၣ်ဝဲတဝီသးပှၢ်န့ၣ်နၤ ဝံၤတံညၣ်ပျံၤကၠီၣ်ထံသးမးယဲၢ်လီၤနၤ ဒီးဖျီတဝီသးပှၢ် ကိးဘျီဒဲးကိးဘျီဒဲး တထံၣ်န့ၣ်ကၠိစိၤယၤယဲၢ်နီတဘျီနၤ. ပှၤတမ့ၢ်ဘၣ်နၤဧၢ, အဝဲဒိၣ်ဖုတဝဲန့ၣ် လဲၤကွၢ်ကွၢ်လၢသးဟံၣ်န့ၣ်နီၤ, တဲပၠးဝဲတၢ်ဂ့ၢ်တၢ်ကျိၤန့ၣ်နီၤ သီခါခံပၤ ဟဲကညးဝဲသးပတဝီသးဟံၣ်မးဒီး တသီခံသီညါ ထိလီၤခိၣ်န့ၣ်နီၤ လဲၤထီၣ်ဝဲဒၣ်လၢမုၢ်ထီၣ်တခီန့ၣ်နီၤ အံၤမိၤဆိသၢဂၤန့ၣ်နီၤ တဲပၠးဝဲထံၣ်န့ၢ်ဝဲနီၤ တဲပၠးဝဲတၢ်ဘၣ်ဒိဘၣ်ထံးမးနီၤ တဲပၠးဝဲတတီၤဘၣ်တတီၤ ဆီဘၣ်တဆီလီၤန့ၣ်နၤ ပှၤတံညၣ်ပျံၤန့ၣ် ကနၣ်လၢယၢ်ခီယၢ်ခီကဲ မ့မ့ၢ်ဒ်ကလဲၤကွၢ်ကွၢ်တဘျီမးနၤ တံညၣ်ပျံၤန့ၣ်လဲၤကွၢ်ဝဲလီၤနီၤ တံညၣ်ပျံၤလဲၤကွၢ်ဒ်ကစၢ်ဧၢနီၤ ဝံၤဒီးကလီၤခီလီၤဝဲတဂၤအံၤ တနီၣ်သူၣ်တနီၣ်သးနၤ ပှၤကဲန့ၣ်တံညၣ်ပျံၤနၤ မၤန့ၢ်ဝဲဒီးထံဒီးနိန့ၣ်မးနီၤ တၢ်အူတၢ်ပီထံန့ၢ်ဝဲ မၤထီၣ်စဲးတမှဲၤဝဲယဲနီၤ လူကၠီဝဲဒၣ်ဖဲအကိာ်ဘိန့ၣ်နီၤ အနီၢ်ကီၢ်န့ၣ်နီၤ ကဘၣ်လူဝဲကၠီဝဲလၢအဃိသၣ်ဃံနီၤ သနာ်က့ဒီးကဲဝဲဒၣ်နဲၣ်ဒဲးန့ၣ် ပှၤဒီးလူဝဲအဃိသၣ်ဃံမးနီၤ လူဝဲဒၣ်လၢကိာ်ဘိန့ၣ်ဝဲ လူကၠီဝဲအမဲာ်သၣ်ဒီးကိာ်ဘိလီၤန့ၣ်နီၤ ပှ့ၤတကၠီလီၤဂာ်ဒ်သိးအကသါက့ၤတဲဝဲ ဝ့ၢ်ဝဲဝဲဂုာ်ကသါနၤဧၢတဲဝဲ ဝဲဂုာ်ကသါဝဲန့ၣ်နၤ မ့ၢ်ခံဖျၢၣ်သၢဖျၢၣ်နၤ ပှၤတဝီသးပှၢ်န့ၣ်ကိးထီၣ်ဝဲနၤ မိၢ်န့ၣ် မိၢ်န့ၣ် နီၢ်သးလံဧါ နီၢ်သးလံဧါ ပှၤတကၠိမိၢ်န့ၣ်ဂၤ မဲာ်သၣ်ချံကျိထီၣ်န့ၣ်တဲဝဲ ဒုးနဲၣ်ကၠိတၢ်စုလိၤကဒါလၢမုၢ်ထီၣ်တခီန့ၣ်တဲဝဲ ဒုးနဲၣ်ကၠိတၢ်စုလိၤလၢမုၢ်ထီၣ်တခီလီၤန့ၣ်နီၤ ပှၤဝဲကွၢ်ထီၣ်ဝဲဖဲဝဲနဲၣ်ဃီၤတၢ်န့ၣ်နၤ တကၠိလၢ ပှၤတပာ်သူၣ်ပာ်သးဝဲန့ၣ်နီၤ တကၠိအကိာ်ဘိန့ၣ်သီၣ်မးပြး အကိာ်ဘိန့ၣ်သီၣ်မးပြးလီၤန့ၣ်နၤ ပှၤဝဲကွၢ်က့ၤလၢနဲၣ်တပၤန့ၣ် ကိာ်ဘိလီၤဘျးလံနီၤ ဝံၤလီၤခိၣ်သၣ်ဃံတန့ၢ်လၢၤဘၣ် တဲဝဲ ပျံၤလံမဲာ်သၣ်မးဘှ့ၣ်ကဒဲးနီၤ တကၠိခီၣ်တဲာ်တဲာ်နၤတဲဝဲ ဝံၤတဝီသးပှၢ်ဒီးပှၤဒူဖိတဝီန့ၣ် ဆိးမးလီၢ်ခံရီၤနၤဧၢ ဒီးဖျီဒိၣ်ဖုညၣ်ပျံၤ မၤက့ၤယါလဲၣ်အံၤ ပှၤတံညၣ်ပျ့ၤနၤ ကနၣ်ဝဲတလူၤညါလၢၤဘၣ်နီၤ, အဝဲဒုးကဘၣ်ဃးလၢနီၤ သီခါဟးဃုသံၣ်လးနီၤ, ဟးဃုဝဲတၢ်ဂ့ၤတၢ်ဝါလၢ ပကတဲမးပှၢ်ပူၤမ့ၢ်ဂ့ၤနီၤ, နဲၣ်နာ်က့ၤသ့ၣ်ဃုသံၣ်လးလၢပှၢ်ပူၤမ့ၢ်ဂ့ၤန့ၣ် အဝဲမ့ၢ်ဝဲကၠိကၢ်ကမီၤကၢ်တဲတဘၣ်ဘၣ်နီၤ, ဘၣ်ဃးလၢသံၣ်လးတကျၢၤမးတကဲထီၣ်သးယါအိၣ်တနီၤလၢၤယ့ၤ. ကဲအဝဲအံၤန့ၣ်နီၤ ကဒွဲၣ်ထီၣ်ပနဲနီၤ ကကွၢ်ကွၢ်တဘျီဝဲနၤ, ပှၤတံညၣ်ပျ့ၤန့ၣ်ဒွဲၣ်ထီၣ်ဝဲပနဲလီၤနီၤ, ဟဲက့ၤတုၤဒီးနအိၣ်ဘှံးအိၣ်သါဝဲတက့ၢ်ဘၣ်နၤ, ဒီးအဖိအလံၤသ့ၣ်တဖၣ်န့ၣ်နၤဧၢ, ဒီးကျိဒီးဝၣ်ကတံၤကနိၣ်ပာ်နၤဖဲတဝီသးပှၢ်ဟံၣ်ပူၤန့ၣ် တံညၣ်ပျ့ၤန့ၣ်တဲထီၣ်ဝဲဒ်လဲၣ်န့ၣ် ကဲဖိသ့ၣ်လံၤသ့ၣ်ဧၢနီၤ, နသုလဲၤတၢ်ဒုးတဘျုးသီညါနီၤ, တအိၣ်ဘှံးအိၣ်သါဘၣ်ဘၣ်နီၤ, အဝဲတၢ်လီၤတူၢ်လီၤဆီတအိၣ်နီတမံၤဘၣ်, က့ၤအိၣ်ဘှံးအိၣ်သါက့ၤအီၤ, က့ၤပာ်က့ၤကျိပာ်က့ၤဝၣ်လၢဟံၣ်လၢဃီန့ၣ်တဲဝဲ, တၢ်ဝဲအံၤသးကွၢ်ကျဲၤဘၣ်လီၤတဲဝဲ. ဘၣ်နီၢ်နီၢ်တက့ၢ်တနီၤနီၤ, ဘၣ်နီၢ်နီၢ်တက့ၢ်ဝဲဘၣ်, ဘၣ်မနုၤဃိလဲၣ်န့ၣ် အဲၣ်ဒိးထံၣ်ဝဲနီၤ, တၢ်လီၤတူၢ်လီၤဆီဘၣ်ဝဲသ့ၣ်တဲဝဲ. ကဲတံညၣ်ပျ့ၤန့ၣ်နၤ ဒွဲၣ်ထီၣ်ဝဲပနဲမတၤဝံၤလၢာ်လီၤနၤ, ပှၤပဒိးပဒ့ၣ်ဝဲဒၣ်လံတဲဝဲ. ရိဝဲဖၠါဝဲအံၤနၤ, ရိရိရိတဖၠါလီၤနၤ, ကွၢ်လီၤဝဲနၤ, ယၢ်ခီ ယၢ်ခီ ယၢ်ခီနၤ ပှၤ အဝဲအံၤဒုး သီခါနၢ်အိၣ်တပၤမုၢ်နီၤ, သီခါနၢ်အိၣ်တပၤနၤတဲဝဲ, နာ်က့သ့ၣ်န့ၣ် တၢ်လၢနဲၣ်ဖိတပၤအံၤနီၤ, ပှၤ သနာ်က့ဟဲက့ၤသံလၢတဝီပူၤနီၤ, သနာ်က့န့ၣ် အတၢ်ဘူၣ်တၢ်ကါဂ့ၤဒံးနီၤ, လၢဝဲတပၤန့ၣ် သနာ်က့န့ၣ်နီၤ ကအိၣ်ဝဲတၢ်တကွံၢ်တကွီၢ်န့ၣ်လီၤတဲဝဲ. သနာ်က့သီခါနၢ်တပၤအံၤနီၤ အိၣ်တၢ်လီၢ်ဒုးတဂၢၢ်တကျၢၤဘၣ်နီၤ, သနာ်က့ပလီၢ်သးတဝီသးပှၢ်နီၤ ဖဲသုတဝီအံၤတဲဝဲ. သနာ်က့တယံာ်တမီၢ်လီၤ ထိလီၤခိၣ်လိၤလၢယၤတဲတဘၣ်ဘၣ်နီၤ. သီခါနၢ်တပၤန့ၣ်နီၤ မ့ၢ်သီခါတဝီဖဲလဲၣ်ဒုးတဲတဘၣ်ဘၣ်. ခဲန့ၣ်ဘျီန့ၣ် ပဘၣ်တဲလၢအဖုၣ်န့ၣ်နီၤ တုၤလၢအဝဲတံညၣ်ပျ့ၤန့ၣ် တဲထီၣ်ဝဲဒ်န့ၣ်န့ၣ် တဝီသးပှၢ်န့ၣ်နၤ ဝံၣ်ကၠီၣ်ထံမၤသးယ့ၢ်လီၤ. ကွၢ်ဃီၤဝဲတံညၣ်ပျ့ၤန့ၣ် အပှၤဒိၣ်မုၢ် မၤကယၤလဲၣ် အဝဲဒုး ကဘၣ်ဒီသဒၢတဝီလီၤနီၤ. အဝဲအံၤန့ၣ်နီၤ ဒီသဒၢဒုးဒီသဒၢတန့ၢ်ဘၣ်, မ့ၢ်ဘၣ်ထံၣ်မးနီၤ, မ့ၢ်တထံၣ်ဘၣ်ဒုးမၤတဘၣ်ဘၣ်တဲဝဲ. အဝဲမ့ၢ်ထံၣ်လၢမဲာ်ဘၣ်နီၤ သနာ်က့န့ၣ် ဟဲလီၤဒၣ်ဝဲ တၢ်ကီတၢ်ခဲတၢ်ကိၢ်တၢ်ဂီၤတအိၣ်ဘၣ်. စးထီၣ်မုၢ်တနံၤတဟါညါအံၤန့ၣ်နီၤ ဘၣ်ဃးလၢပှၤဒူဖိတဝီဖိန့ၣ်မ့ၢ်နီၤ ဘၣ်ဃးလၢတဝီဖျၢၣ်ပူၤ လူၤတဲကျၢၤဘၣ်ကိးနံၤနီၢ်ဂၤဒဲး. မုၢ်မ့ၢ်ဟါလီၤဖဲဆီထီၣ်မံထိၣ်ဘျ့ဘျီၣ်ဝံၤယူၤလၢာ်အဆၢကတီၢ်န့ၣ်နီၤ စံၣ်လီၤကိးလၢဒ်နီၢ်ဂၤတဂ့ၤ ပ့ၤဃာ်ကြဲးကိးဂၤဒဲးပြးနီၤ လၢဃိဒီးဒိၣ်ဆံးပျံၤသွါ ခိးကွၢ်ဝဲဒံး. သနာ်က့န့ၣ် ကလူၤပိာ်ဝဲဒၣ်နဲၣ်တပၤအံၤအခီၣ်လီၢ်လီၤနီၤ ခီဖျိလၢနဲၣ်တပၤအံၤန့ၣ် ဂုၤသးသမူဒီးစံၣ်ပူၤဖျဲးသးချုးဒံးတဲဝဲ. စံၣ်ပူၤဖျဲးသးချုးနာ်က့သ့ၣ်န့ၣ်နီၤ အဝဲမၤဝဲဒီးတၢ်စိတၢ်ကမီၤနီၤ သနာ်က့န့ၣ် ဂဲၤဝဲဒီးတၢ်သံတၢ်ဘၣ်အဃိန့ၣ် အဝဲဘီးအီၣ်က့ၤဝဲဒၣ်နဲၣ်တဂၤအကလၤလံမ့ၢ်နီၤ. ခဲန့ၣ် တံညၣ်ပျ့ၤန့ၣ် တဲပျးဝဲတတီၤဘၣ်တတီၤ တဆီဘၣ်တဆီလီၤန့ၣ်နၤ ပှၤဘၣ်တဲလၢအဖုၣ်န့ၣ်နီၤ တၢ်တနံၤန့ၣ် တဝီသးပှၢ်ဒီးကိးဖိရိဖိဝဲဒူဖိတဝီဖိနီၤ တဲပျးဝဲဒ်န့ၣ်လီၤန့ၣ် ပှၤဒူဖိတဝီန့ၣ် ပျံၤတၢ်ဒီတဝီန့ၣ်လီၤ. ဒီးဝ့ၢ်ပၢလၢပၢလါ ပၢလၢပၢလါ တဝီသးပှၢ်ဧၢ, အိၣ်ဖဲတဝီဘၣ်ကဘိၣ်ဒံးဧါနၤ. ပှၤတကၠိဘၣ်နီၢ်နီၢ်ဒုးတဲနီၣ်ဝဲယံၤနီၤ ဘၣ်ကိၢ်ဘၣ်ဂီၤတဂ့ၤနီၤ တံညၣ်ပျ့ၤအိၣ်ဒီတဂၤညါနၤ သုဆိကမိၣ်ဆံးတံညၣ်ပျ့ၤတဘၢဘၢညါမ့ၢ်ဝဲလဲၣ်. ခဲန့ၣ်ဘျီန့ၣ်နၤ တုၤလၢပကတဲဘၣ်နီၤ တၢ်နဲၣ်တပၤန့ၣ် ကဲထီၣ်သးဒ်န့ၣ်လီၤဒီး ပှၤဒွဲၣ်အူက့ၤလီၤနီၤ ပှၤဒွဲၣ်အူက့ၤဒီးတၢ်တဝီဒီးဖံးအါတအိၣ်ဒီးယဲၢ်ဝဲနီၤ တၢ်လဲၤထီၣ်လဲၤထီဒီးတအိၣ်ဒီးယဲၢ်ဝဲနၤ လံလံမးတအိၣ်ဒံးဘၣ်တဝီလၢန့ၣ်တဲဝဲ. ခဲန့ၣ် အဝဲသ့ၣ်ကူၣ်ထီၣ်က့ၤဝဲနဲၣ်တပၤန့ၣ်နီၤ ဒ်သိးထူကဖၣ်သၣ်ကမဲာ်ဝဲဒ်သိးပှၤကညီလုၢ်လၢ်တၢ်မၤတဘၣ်ဘၣ်နီၤ ခဲန့ၣ်မၤဝဲကဲန့ၣ်ဘျီဒီး တၢ်ဝံၤယဲၢ်တနံၤန့ၣ်တဲဝဲ. တုၤလၢမုၢ်ဆ့ၣ်ဝီလီၤန့ၣ်နီၤ ပှၤတံညၣ်ပျ့ၤန့ၣ် ကတီၤထီၣ်သးလံနီၤ ပှၤထုးထီၣ်ဝဲနီၤ တၢ်သံတၢ်ဘၣ်က့န့ၣ် ပာ်ဝဲတခါတခါတခါနီၤ. သီခါနၢ်တပၤအံၤနီၤ သနာ်က့န့ၣ် မ့ၢ်ကဟဲလီၤလၢတဝီပူၤစ့ၢ်လဲၣ်ဒုးတဲတဘၣ်ဘၣ်. အိၣ်ခိးဝဲလီၤနီၤ တနံၤဘၣ်တနံၤ တသီဘၣ်တသီနီၤ ပှၤဖးယံၤတဲဝဲ. နာ်က့သ့ၣ်တယံာ်တမီၢ်လီၤန့ၣ်နီၤ ပှၤဘူးထီၣ်လၢမုၢ်လီၤယဲၢ်ဘီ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 လီၤန့ၣ် ပှၤတၢ်ပလီၢ်ပဒီလီၤတိၢ်နီၤယဲၢ်တဲဝဲ. တၢ်ပလီၢ်ပဒီလီၤတိၢ်ယါလဲၣ်န့ၣ် တၢ်အနံၤအသီအါအီၣ်လီၤဒီး ပှၤကွၢ်ဒူဖိတဝီဖိသ့ၣ်တဖၣ်ထံၣ်ယၤကွၢ်ဝဲန့ၣ် တၢ်လီၤတူၢ်လီၤဆီတအိၣ်နီတမံၤအီၤလီၤဒီး နၤဂ့ၤယၤဂ့ၤတဘျီတခီၣ်ဒီး ပကတဲမးတတံၤလီၤတိၢ်ညါန့ၣ်အသိးနီၤ. ခဲန့ၣ်ဘျီန့ၣ်နၤ ပှၤဟဲလၢပကတဲမးနီၤ နဲၣ်တပၤ တဲဝဲနဲၣ်တပၤန့ၣ် လီၤဂာ်ဒ်သိးနဲၣ်တပၤဃီဖဲ ပကတဲမးနီၤ ဟဲအိၣ်ဘှံးဝဲတဝီသးပှၢ်ဟံၣ်န့ၣ်လီၤတဲဝဲ. သနာ်က့အဝဲနဲၣ်တပၤန့ၣ် အဝဲပျးဒီးမူၤတပၤန့ၣ်နီၤ. သနာ်က့အိၣ်တ့ၢ်တပၤန့ၣ် တဲဝဲဒၣ်တၢ်လီၤဂာ် လၢပကတဲမးသံတ့ၢ်ဝဲပှၢ်ပူၤတပၤန့ၣ်အသိးနီၤ. ခဲန့ၣ်ဘျီန့ၣ် တဲဝဲဒၣ် အဝဲဟဲလီၤလၢတဝီကတီၢ်ထံးန့ၣ် ဘူးထီၣ်ဘူးထီၣ်ဘူးထီၣ်န့ၣ်နီၤ ဝံၤဒီးပှၤဒူဖိတဝီဖိဂၤန့ၣ်နၤ ကွၢ်ဒ်နၤ ပှၤဘၣ်လၢနဲၣ်တပၤနီၤ. ပှၤနဲၣ်တပၤအံၤဒုး ဒ်သိးတဝီသးပှၢ်တဲဝဲန့ၣ်နီၤ အဝဲဒုးတညီဘၣ်နီၤ အဝဲဖုလီၤလီၤဝဲ. အဝဲဖုလီၤလီၤန့ၣ် အဝဲကလဲၤတဲ အဝဲကလဲၤစံၣ်တဲဝဲတဝီသးပှၢ်ဒ်န့ၣ်ဝဲ. ဖဲအဝဲကလဲၤစံၣ်တဲဝဲတဝီသးပှၢ်အဆၢကတီၢ်န့ၣ် မ့ၢ်ဘၣ်တဲလၢဖုၣ်န့ၣ်မ့ၢ်နီၤ အဝဲကွၢ်က့ၤဝဲလၢလီၢ်ခံန့ၣ် တထံၣ်ဝဲလၢၤဘၣ် တဲဝဲနဲၣ်တပၤန့ၣ်နၤ တထံၣ်ဝဲလၢၤလီၤဒီးဝံၤ တထံၣ်ယၤတဘၣ်လၢၤတဂၤအံၤ မ့ၢ်သးမဲာ်ဝါဒုးမ့ၢ်ဝဲလဲၣ်. အဝဲဒံးဒိးလီၤမဲာ်ဒံးဒိးလီၤနါန့ၣ် တဲဝဲတထံၣ်တၢ်နီတမံၤဘၣ်နၤ အပှၤတၢ်ခါအံၤဒုး တၢ်ဂဲၤယၤလံအသိးနၤ. ခံဘျီဒီးလဲၤလီၤဝဲဖဲတဝီသးပှၢ်ဟံၣ်နီၤ, လဲၤလီၤဖဲတဝီသးပှၢ်ဟံၣ်ဒီးတဲပျးဝဲတဝီသးပှၢ်န့ၣ်, တဝီသးပှၢ်ဧၢနီၤ, မုၢ်လီၤယဘီဘီနၤ, မုၢ်ဘၣ်ဟါလံနီၤ, သးမံသးဟံၣ်တဘူၣ်လၢၤဘၣ်တဲဝဲ. ဒီးဘၣ်လဲၣ် နမံဟံၣ်တဘူၣ်နၤ, တမ့ၢ်ဘၣ်သးထံၣ်ဝဲနဲၣ်တပၤမ့ၢ်နီၤ, လၢညါတဘျီန့ၣ် ဟဲထီၣ်ဝဲခံပၤတဲဝဲ. သနာ်က့န့ၣ် ဖဲသံတ့ၢ်န့ၣ် ဟံၣ်တပၤအံၤဒုတမ့ၢ်ဘၣ်တဲဝဲနီၤ, သနာ်က့န့ၣ် တဲဝဲဒၣ်လၢအဂၤတပၤန့ၣ်တဲဝဲ. အဝဲဒီးဟဲလီၤလၢသဝီကတီၢ်ထံးဒီးသးကွၢ်ဒီး ဆိကမိၣ်သးသးပျံၤတၢ်ဖုးတၢ်ဒီးနၤ, သးကဟဲဒီးတဲကျၢၤဘၣ်နၤဒီး ကွၢ်က့ၤလၢလီၢ်ခံဒီးတထံၣ်လၢၤတဲဝဲ, တၢ်လီၤမၢ်နၤ. ကွၢ်က့ၤလီၤနၤ တဝီသးပှၢ်တဲဘၣ်ကဲ မ့မ့ၢ်ဒ်ပကလဲၤလၢဝဲဖု တံၤညၣ်ပျံၤအိၣ်တဘျီမ့ၢ်နီၤ, အဝဲဒုးတညီဘၣ်နၤ, မ့ၢ်ဟဲလီၤလံဧါ တဲတဘၣ်ဘၣ်. ခဲန့ၣ်တဝီသးပှၢ်န့ၣ် လၢတၢ်ပျံၤတၢ်ဖုးန့ၣ်နီၤ ထိးလီၤခိၣ်လၢတံၤညၣ်ပျံၤဟံၣ်န့ၣ် လဲၤလီၤတဲဝဲ. တဲကျၢၤဘၣ်က့ၤဝဲတံၤညၣ်ပျံၤဒီး ဒ်သိးပကတဲမးနီၤ အဝဲတဝီဖိအထံၣ်ဝဲန့ၣ်နီၤ တံၤညၣ်ပျံၤတဲဝဲ အဝဲတၢ်တဟါညါဒုးဘၣ်သ့ၣ်သ့ၣ်န့ၣ် တၢ်လီၤတူၢ်လီၤဆီအိၣ်လီၤတဲဘၣ်ဝဲနီၤ. တံၤညၣ်ပျံၤန့ၣ် အိၣ်ခိးကနၣ်တၢ်တနၤညါအံၤ တဲဝဲတဝီသးပှၢ်န့ၣ်, သနာ်က့န့ၣ် ဒ်သိးတဲတ့ၢ်သုလီၤမ့ၢ်နီၤ ကဘၣ်စံၣ်လီၤကီးလးဒ်နီၢ်တၢ်တဂ့ၤ မုၢ်မ့ၢ်ဟါန့ၣ်. ခဲန့ၣ်ဘျီန့ၣ်နၤ ပှၤတဲဝဲတုၤလၢမုၢ်လီၤနုာ်ကစၢၢ်ချၢနီၤ မုၢ်ဟါလီၤဘျီန့ၣ်နီၤ, ကလံၤဖိန့ၣ်လၢမုၢ်ထီၣ်တခီန့ၣ် ဟဲလီၤဝဲန့ၣ်လီၤနီၤ. ကလံၤဖိန့ၣ်ဟဲလီၤဝဲကဖီလီကဖီလီတဲဝဲ. ကလံၤဖိဟဲလီၤဝဲကဖီလီဆၢကတီၢ်န့ၣ်နီၤ ပှၤတဲဝဲဒၣ်လီၤဂာ်ဒ်သိးပှၤသ့ၣ်တဖၣ်န့ၣ်နၤ နၢဘၣ်ဝဲကလံၤသဝံ ဘၣ်ဝဲဒီးကလံၤသဝံသ့ၣ်တဖၣ်န့ၣ်နီၤ ပှၤလီၤဂာ်ဒ်သိးတၢ်မံတၢ်ဂဲၤထီၣ်လံ, တကိးထီၣ်တဂၤဖးလဲၢ်န့ၣ်တဲဝဲ, တကိးထီၣ်မးကွၢ် ကွၢ် ကွၢ် ကွၢ်နၤ ဝံၣ်တၢ်မံတၢ်ဂဲၤကါမ့ၢ်အိၣ်ဖျဲၣ်တဲဘၣ်ဝဲလၢဃုာ်ဒီးတဝီသးပှၢ်န့ၣ်တဲဝဲ. ပှၤမ့ၢ်ဘၣ်တဲလၢအဖုၣ်န့ၣ်နီၤ ပှၤမံကမၣ်သးဒီတဝီန့ၣ်လီၤနီၤ. ပှၤတုၤလၢပှၤမံကမၣ်သးဒီတဝီလီၤန့ၣ်နီၤ တံၤညၣ်ပျံၤန့ၣ်သ့ၣ်ညါဝဲလံ, အဝဲအံၤ တမ့ၢ်တၢ်ဂုၤတၢ်ဂၤနီတမံၤဘၣ်, တမ့ၢ်ကလံၤမုၢ်ဆ့ၣ်မုၢ်ဂီၤဘၣ်နီၤ, ကဘၣ်မ့ၢ်ဝဲတၢ်အၢတၢ်သီအစိကမီၤလီၤနၤဧၢ. ခဲလီၤတံၤညၣ်ပျံၤန့ၣ်နီၤ ဒီသဒၢဆိပာ်စၢၤအသးန့ၣ်နီၤ ပှၤခဲလၢာ်အိၣ်ဝဲဟံၣ်ပူၤန့ၣ်နၤ, ဖဲတံၤညၣ်ပျံၤဟံၣ်ပူၤန့ၣ် မံပျီတဲဝဲ. တံၤညၣ်ပျံၤတဂၤမးန့ၣ် ကိးတနီၣ်သးဘၣ်နီၤ, တၢ်လၢသီခါနါတပၤအံၤဒုး ပှၤတၢ်စိတၢ်ကမီၤဖးဆူညါနၤ. တံၤညၣ်ပျံၤန့ၣ်နီၤ ဒွဲၣ်ထီၣ်ဝဲပနဲလီၤန့ၣ် ဝၤကံၣ်လီၤလီၤန့ၣ်နီၤ ရိးထီၣ်ဝဲတၢ်အူတၢ်ပီန့ၣ်လီၤနီၤ. တံၤညၣ်ပျံၤန့ၣ်ရိးလီၤဝဲ, တံၤညၣ်ပျံၤန့ၣ်ရိး ရိး ရိး ရိးနၤ ပှၤရိးတဖျၢၣ်ဝဲယဲတဲဝဲ, ပှၤတကၠိလၢတံၤညၣ်ပျံၤဟံၣ်မဲာ်ညါန့ၣ်နီၤ ထံၣ်ဝဲသီခါဆၢထၢၣ်တပၤတဲဝဲ. သီခါဆၢထၢၣ်တပၤန့ၣ်နၤ အိၣ်မးဝါကျံလီၤဂာ် ပှၤသံၣ်ပှၤသွံတအိၣ်ဘၣ်တဲဝဲ, ပှၤကၤဝဲတၢ်ဘီန့ၣ် လီၤဂာ်တၢ်ဘီန့ၣ် ပဲထီၣ်ဝဲအလိၤတဘၢဘၣ်တဲဝဲ. ကွၢ်ကၠိဒၣ်လၢတံၤညၣ်ပျံၤအဟံၣ်ပူၤန့ၣ်မ့ၢ်နီၤ, တကးဖုပှၢ်, တကးဖုပှၢ်, ဒီးလဲၤထီၣ်ကညးလၢနဟံၣ်ပူၤဘၣ်ကသ့ဧါနၤ တကးဖုပှၢ်နၤ. တံၤညၣ်ပျံၤန့ၣ်တဲဒၣ်နီတမံၤဘၣ်နီၤ, တံၤညၣ်ပျံၤန့ၣ် ဝၤကံၣ်လီၤန့ၣ်ရိးလီၤနီၤ, ရိးမနုၤရိးမနုၤလၢတဲဘၣ်ဝဲ, ရိးရိးရိးလီၤန့ၣ်နၤ ပှၤဝဲတဲထီၣ်နၤဧၢ, အိၣ်မးဂၢၢ်တပၢနီၤ တဟူးတဂဲၤဘၣ်တဲဝဲ. တကးဖုပှၢ်, အဝဲအံၤန့ၣ် ကလဲၤထီၣ်ကညးလၢနဟံၣ်ပူၤနီၤ, မ်နဲၣ်ဒုးပှၤမုၢ်ဘၣ်လါဘၣ်န့ၣ်အီၤလံ, ဟဲလီၤဝဲတဝီပူၤဒီးတထံၣ်ပူၤနၢကျဲလၢၤဘၣ်နၤဧၢ, ဆိကမိၣ်သးကထိလီၤက့ၤခိၣ်လၢမုၢ်နုာ်န့ၣ် ခဲမုၢ်ဆ့ၣ်မးနၤ တကးဖုပှၢ်ဧၢတဲဝဲ. ခဲန့ၣ်ဘျီန့ၣ်နၤ တၢ်လၢတံၤညၣ်ပျံၤန့ၣ်နီၤ တတဲပိၢ်တဲအါတၢ်နီတမံၤဘၣ်နီၤ, ဝၤကံၣ်လီၤန့ၣ်ရိးလီၤ, ရိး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 နၤ ပှၤတကၠိဖိလၢနၤဧၢတဲဝဲဒၣ်. အဝဲကၠီထီၣ်မဲာ်လီၤန့ၣ် အဝဲကွၢ်လီၤက့ၤဝဲဒၣ်သီခါတပၤန့ၣ် တထံၣ်ဝဲလၢၤဘၣ်နီၤ, လၢတထံၣ်ဝဲလၢၤဘၣ်လီၤန့ၣ်နၤ ပှၤတကၠိနၤဧၢတဲဝဲဒၣ်လၢဟံၣ်ခိၣ်ဒီန့ၣ်ဝဲ, ဟံၣ်ခိၣ်ဒီန့ၣ်နီၤ လၢတဒီကၠိန့ၣ်ဝဲဒၣ် ပှ့ၢ်သးမံညီၤသူသူတဒုတပြံဧါ, နကွၢ်လီၤဝဲဒၣ်တံၤညၣ်ပျံၤန့ၣ် မဲာ်သၣ်အိၣ်မးဂီၤအိၣ်နၤတဲဝဲ. တံၤညၣ်ပျံၤလၢထံၣ်ထီၣ်ဝဲဒ်န့ၣ်လီၤန့ၣ်နီၤ ပျဲၢ်ဧၢ, တိတိနၤ လၢပျဲၢ်ဧၢတိတိလီၤန့ၣ်နီၤ တံၤညၣ်ပျံၤန့ၣ် တဲဝဲဒၣ်ဖဲဟံၣ်ပူၤန့ၣ်နီၤ ဘၣ်လီၤဝဲဘုၣ်ပာ်ဝဲနီၤ ကိးကွဲပာ်ဝဲ, ပကတဲမးဒ်သိးတၢ်မ့ၢ်ဘၣ်အီၤတမံၤဂ့ၤတမံၤဂ့ၤန့ၣ်နီၤ ဒ်သိးတၢ်ဒီသဒၢ security အိၣ်အံၤတဲဝဲ, သးမံညီၤဒုန့ၣ် ညီလီၤတုၤတဘၣ်န့ၣ်, နပှၤတကၠိတၢ်သီၣ်မးပူၤပာ် ပူၤပာ် ပူၤပာ်နၤဧၢ ဝံသးမံညီၤဒုဟိးထီၣ်ချုးနီတံၢ်ဘၣ်နၤဧၢတဲဝဲ. သးမံညီၤဒုဘၣ်ဝဲထံၣ်အါလီၤန့ၣ် ကနၣ်ဝဲတၢ်ဆူးတၢ်ဆါလီၤန့ၣ် အဝဲညီလီၤဖဲဟံၣ်ပူၤန့ၣ် ကိးပသူထီၣ်လၢအကလုၢ်ဖးဒိၣ်န့ၣ်တဲဝဲ. မ့ၢ်တထံၣ်အခံထံၣ်အါလီၤန့ၣ် ညီထီၣ်က့ၤဝဲလၢ ပကတဲမးနီၤ ပှၢ်ကတီၢ်ထံးတဝီကတီၢ်ထံးန့ၣ် လီၤမၢ်ဝဲန့ၣ်လီၤ. ပှၤတုၤလၢလီၤမၢ်လီၤ ပှၤဒူဖိတဝီဖိသ့ၣ်တဖၣ်န့ၣ် နီၢ်သးယံလီၤနၤ ဝံနီၢ်သးကျီကျါကျီကျါကျီကျါနၤဧၢ ဝံ, ဒီးကလီၤဝဲလီၤဒ်အံၤ, ဒီးမံကမၣ်သးဒီးပှဲၤနၣ်ရံၣ်ပှဲၤနၣ်ဖီန့ၣ် တနီၢ်သးမုၢ်နၤ, ပှၢ်တမ့ၢ်ဘၣ် သုနၢ်ဟူယၤနၤ လီၤဂာ်တၢ်မံမီၢ်န့ၣ်နၤ သးမံညီၤကိးပသူတဒုနၤတဲဝဲ. အခိၣ်လိၤတၢ်လၢတံၤညၣ်ပျံၤဟံၣ်န့ၣ်တဲဝဲ, ပှၤပှၤဒူဖိတဝီဖိဒီးတဲထီၣ်သးနီၤ တဂၤဘၣ်တဂၤ တဂၤတဘၣ်တဂၤလီၤဒီး ပှၤ နၤလဲၤယၤလဲၤဝဲန့ၣ်တဲဝဲ. ကွၢ်လီၤကၠိတၢ်လၢတံၤညၣ်ပျံၤဟံၣ်ပူၤန့ၣ်နၤ, ဒီးဖျီတဝီသးပှၢ်န့ၣ်တဲထီၣ်ဝဲဒိၣ်ဖုတဲဝဲ. ပှၤတဲတဘၣ်ဘၣ်ဒိၣ်ဖုဧၢ, ပှၤဝဲအစိကမီၤဆူၣ်မးနီၤ, ပှၤသးဟဲထီၣ်လၢသးဟံၣ်ပူၤဒီးဟဲထီၣ်တဘူၣ်ဘၣ်နၤတဲဝဲ. နာ်က့ဒီးဝဲမၤဖဲဃီထံးခိၣ်လီၤနီၤ, ပှၤပှၤဒုးတၢ်စိတၢ်ကမီၤတၢ်သံတၢ်ဘၣ်ဆူၣ်မးပှၤ ခဲန့ၣ်ဘျီန့ၣ်နၤ တဝီသးပှၢ်န့ၣ်နၤ လဲၤထီၣ်ဝဲဒၣ်ဖဲတံညၣ်ပျံၤဟံၣ်ပူၤန့ၣ်နီၤ, လဲၤထီၣ်တုၤနီၢ်ဆ့ၣ်နီၤဝဲဃဲနၤ, သံကွၢ်သံဒိးထီၣ်ဝဲတံညၣ်ပျံၤန့ၣ်, ကဲ နတၢ်အံၤဒုး ကလဲၤခီလဲၣ် ဒိၣ်ဖုတဲပျးဝဲတဘျီဖိနၤ, တံညၣ်ပျံၤန့ၣ်တဲပျးဝဲနီၤ ဖဲ ကလံၤဟဲလီၤဝဲကဖီလီၤဖိနီၤ သုနၢဘၣ်ဝဲတၢ်တဂ့ၤတဝီအစိကမီၤခါန့ၣ် သုမံကမၣ်သးဒီတဝီလီၤနီၤ, သးသ့ၣ်ညါလီၤ သးဝဲအံၤတချုး ဘၣ်သးဒံးဘၣ်န့ၣ်နီၤ သးဒီသဒၢဆိပာ်စၢၤသးမးနီၤ, နာ်က့န့ၣ် တဲဝဲဒၣ် အဝဲဂဲၤသးတန့ၢ်ဘၣ်နီၤ အဲၣ်ဒိးဟဲဂဲၤသးတဲဝဲ, အနီၢ်ကီၢ်န့ၣ် သးမ့ၢ်တအိၣ်ဘၣ်ဒီး ကအီၣ်ဝဲဒူဖိတဝီလၢကျါတဂၤလီၤတံၢ်တဲဝဲ, ခီဖျိလၢသးန့ၣ်သးတမံဘၣ်အဃိန့ၣ် ဟဲဘျီဃီလၢသးဟံၣ်လီၤတဲဝဲ ဟဲဘျီဃီလၢသးဟံၣ်န့ၣ်နီၤ သံကွၢ်သံဒိးထီၣ်ဝဲနီၤ, ကဲတံညၣ်ပျံၤန့ၣ် တဲပျးဝဲတဝီသးပှၢ်ဒ်သိး တိဘၣ်ဝဲန့ၣ်မးနီၤ, တတီၤတီၤလီၤဒီး တဲပျးဝဲလၢသးမံညီၤသူသူတဒုန့ၣ်မးနီၤ, ပှၢ်ဝဲဒူဖိတဝီသ့ၣ်တဖၣ်န့ၣ်နၤ ကိာ်ပူၤအီၣ်ဘၣ်တဂၤ တဂၤတဂၤဘၣ်နီၤနီၤဒုး က့ၤက့ၤလၢဟံၣ်တဘူၣ်ဘၣ်တဲဝဲ, အိၣ်တ့ၢ်ဝဲသရၣ်ဖးညၣ်ပျံၤဟံၣ်န့ၣ်မးနီၤ, သရၣ်ဖးညၣ်ပျံၤအပျဲၢ်အဘီၣ်သ့ၣ်တဖၣ်နၤ တကၠိအိၣ်ဂဲၤထၢၣ်မးယလီၤနၤ ကျီကျါကျီကျါကျီကျါ နၤလီၤရၣ်တဲဝဲ, လီၤဂာ်ဒ်သိးတၢ်မံမီၣ်ပူၤသးမံညီၤကိးတဒုနၤတဲဝဲ သနာ်က့မၤတဘၣ်ဘၣ်တၢ်အံၤနီၤ, တၢ်လၢတၢ်တဂ့ၤတဝီအစိကမီၤန့ၣ်နီၤ, နုာ်လီၤဖဲတဝီဝံၤ ပလီၢ်သူၣ်ပလီၢ်သးနီၤ, ပှၤတံညၣ်ပျံၤတဲဝဲညါထံလီၤတဲဝဲ တဲဒၣ်နီၤ တတဲအါထီၣ်ဘၣ်ဝဲန့ၣ်, ခဲန့ၣ်ဘျီန့ၣ်နီၤ လဲၤပူၤက့ၤသးတနံၤဘၣ်တနံၤ တသီဘၣ်တသီလီၤန့ၣ်နီၤ တထံၣ်လၢတၢ်လီၤတူၢ်လီၤဆီနီတမံၤလၢၤဘၣ်တဲဝဲ, နာ်က့န့ၣ်တဘၣ်ဒီးဒုး အဝဲပျံၤဘၣ်ဝဲတံညၣ်ပျံၤမးနီၤ အဝဲပျံၤဘၣ်ဝဲတံညၣ်ပျံၤဒ်လဲၣ်န့ၣ် အဝဲမၤကဲထီၣ်သးလၢသးမံညီၤသူမးနီၤ, တၢ်န့ၣ်ကတဖိဝဲတံညၣ်ပျံၤအဆၢကတီၢ်န့ၣ် တံညၣ်ပျံၤန့ၣ်ဘၣ်ဃးလၢတၢ်သံတၢ်ဘၣ်န့ၣ်နီၤ, တၢ်စိကမီၤန့ၣ်ဆူၣ်န့ၢ်အီၤအဃိန့ၣ် တဲဝဲမၤဝဲတန့ၢ်ဘၣ်မးနီၤ, မၤဝဲတန့ၢ်လီၤန့ၣ် တၢ်အံၤမ့ၢ်မၤဝဲလဲၤလိၤလီၤန့ၣ်နၤ တံညၣ်ပျံၤန့ၣ်မ့ၢ်ဂ့ၤလီၤန့ၣ် ကစၢ်န့ၣ်ဘၣ်ဒီးကဘၣ်ဒိယံၤနီၤ, သ့ၣ်ညါလိာ်သးယံၤသီခါနၤတပၤန့ၣ်တဲဝဲ, ခဲန့ၣ်လီၤမၢ်စၢၢ်လိၤလီၤတဲဝဲ အိၣ်ဝဲယံာ်ထီၣ်ယံာ်ထီၣ်ယံာ်ထီၣ်လီၤန့ၣ်နၤ ပှၤကနၣ်ဒီးတၢ်လီၤတူၢ်လီၤဆီတအိၣ်နီတမံၤလၢၤဘၣ်တဲဝဲ, သနာ်က့န့ၣ်နၤ အိၣ်ဝဲဒ်သိးတဝီနီၢ်မၢပူၤကွံာ်လၢညါန့ၣ်တဲဝဲ, ခဲန့ၣ်ဘျီဒီးအနံၤအသီအလါအါထီၣ်ဘျီန့ၣ်နီၤ ပှၤဒူဖိတဝီသ့ၣ်တဖၣ်န့ၣ် ပျံၤတၢ်ဖုးတၢ်လီၤစှၤလံနီၤ, ဆိကမိၣ်ဒုး စးထီၣ်ဖဲတံညၣ်ပျံၤနီၤ မၤဘၣ်ဒိဝဲသးမံညီၤသူသူတဒုန့ၣ်ဝံၤလီၤန့ၣ်နီၤ, တထံၣ်လၢတၢ်လီၤတူၢ်လီၤဆီကဲထီၣ်သးနီတမံၤယဲၢ်လၢၤဘၣ်နီၤ, အိၣ်က့ၤဝဲနီၢ်မၢအပူၤကွံာ်လၢညါန့ၣ်တဲဝဲ ခဲလီၤတံညၣ်ပျံၤန့ၣ် တဲထီၣ်က့ၤဝဲအဖိအလံၤယဲနီၤ, အဝဲဒုးဘၣ်ဒီးဒုးဆိကမိၣ်ဒုးတဘၣ်နီတမံၤလၢၤဘၣ်မးနီၤ, သနာ်က့ဘၣ်မနုၤအဃိလဲၣ်န့ၣ် သးသူၣ်အီၤသီဝံၤလံမးနီၤ, စးထီၣ်ဖဲအဝဲကဲထီၣ်ဝဲသးမံညီၤန့ၣ်တဲဝဲ, တဲထီၣ်ယလီၤဒီး ပှၤဒူဖိတဝီသ့ၣ်တဖၣ်စးထီၣ်ဖဲန့ၣ်ဘျီန့ၣ်နီၤ လဲၤက့ၤလၢဃုာ်လၢသံၣ်နီၤတဲဝဲ, လီၤဂာ်ဒ်သိးတၢ်သူၣ်ဒူသးဒူဒီးအိၣ်ယံၤကယီကယီနီၤ, ဘၣ်နီၤနီၤလၢပျံၤတၢ်သံသ့ၣ်တဖၣ်ဒီး မၤအါဝဲတမူတကိးန့ၣ်န့ၣ်ဝဲ ပှၤတယံာ်တမီၢ်လီၤန့ၣ်နၤ လၢတဝီခိၣ်ထီၣ်တဖျၢၣ်န့ၣ်နီၤ ပှၤတဲဝဲဒၣ်ပှၤဟဲလီၤတဒူၣ်တဲဝဲ, ပှၤဟဲလီၤတဒူၣ်န့ၣ် ဆ့ကၤပျိလဲၤလဲၤနၤ ပှၤခိၣ်ဘိၣ်ထီၣ်ခိၣ်သၣ်ဃံဆူၣ်လၢခိၣ်သၣ်ဃံလိၤန့ၣ် တဘိတဘိတဘိနီၤ, ဘၣ်လီၤမ့ၢ်ပှၤကစၢၢ်ခိၣ်ဧါဒုး မ့ၢ်တလၤကူၣ်ဧါဒုးတဲတဘၣ်မးနီၤ, ခဲန့ၣ်ဘျီန့ၣ်နၤ ဟဲလီၤဝဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်န့ၣ်နၤ ပှၤသံကွၢ်သံဒိးထီၣ်ဝဲနၤ ပှၤတမ့ၢ်ဘၣ်နၤ ပှၤဒူဖိတဝီဝဲသ့ၣ်တဲဝဲ, ဖဲနသုတဝီအံၤနီၤ မ့ၢ်သရၣ်ဒိၣ်သမါထီအိၣ်တဂၤဂၤက့ဧါဒီးနီၤ ပတဝီဒုးခါဒုးဘၣ်ကိၢ်ဘၣ်ဂီၤနီၤ, ပှၤဒူဖိတဝီဝဲသ့ၣ်တဖၣ်န့ၣ်နၤ ပှၤသံမးတနံၤတဂၤ ခံနံၤတဂၤ တနံၤတဂၤ ခံနံၤတဂၤနၤ, မၤဂ့ၤတဘၣ်လၢၤဘၣ်နီၤ ကဘၣ်လဲၤဆါမၤသၣ်ခူၣ်လီၤကိးနံၤဒဲးလီၤတဲဝဲ အဝဲဒုးလိၣ်ဘၣ်ဒီး ပကတဲမးနီၤ သရၣ်မ့ၢ်ဂ့ၤနီၤ ပှၤကညီလၢအသံတၢ်အူတၢ်ပီမူးနီၢ်နီၢ်မးနီၤ ပှၤကညီလၢ ပကတဲမးနီၤ သံဝဲမူးနီၢ်နီၢ်သ့ၣ်တဖၣ်ဒီး ပကအါကိးအါထါဂီၢ်ထံၣ်တဲဝဲ, ပှၤက့ၤလီၤဒီး ဒိၣ်မုၢ်ပှၢ်ဒိၣ်မုၢ်ပှၢ်သ့ၣ်တဖၣ်န့ၣ်နၤ ပှၤဆဲးထီၣ်နၢ်ကုတဂၤ တဂၤတဂၤနီၤ, အဝဲအံၤန့ၣ်နီၤ တၢ်လီၤတူၢ်လီၤဆီဒုးဃၣ်ဃၢၤတအိၣ်နီတမံၤဘၣ် ကဘၣ်မ့ၢ်သီခါနါတပၤဒုး အတၢ်ဖံးတၢ်မၤဒုးလီၤတံၢ်လံ အဝဲအံၤန့ၣ်နီၤ ပှၤဒူဖိတဝီသ့ၣ်တဖၣ်တဲထီၣ်ဝဲန့ၣ် ကဲဒိၣ်ဖုတဲဝဲ အဝဲဒီးပကလဲၤဆှၢနၤလၢသရၣ်န့ၣ်ဟံၣ်နီၤ, သရၣ်ဒုးမ့ၢ်ဒိၣ်ဧါဆံးဧါဒုးတဲတဘၣ်ဘၣ်နီၤ, နာ်က့ဒီးနလဲၤတဲပျးအီၤဘၣ်ဃးလၢတၢ်ဂ့ၢ်တၢ်ကျိၤကဲထီၣ်သးဒီးနတဝီန့ၣ်, မ့ၢ်ကမၤစၢၤနၤကျဲသံတဘိဘိဒီး ဒီးတၢ်ဘျုးတၢ်ဖှိၣ်လီၤဒိၣ်ဖု လဲၤဆှၢကွၢ်ပှၤတဘျီဖိနီၤ, လီၤဂာ်တဲတၢ်နာ်က့သ့ၣ်န့ၣ် သူၣ်တမုာ်သးတမုာ်ဘၣ် ပှၤသ့ၣ်တဖၣ်န့ၣ်တဲဝဲ, ခဲန့ၣ်လီၤမၤတဘၣ်နီၤ အဝဲသ့ၣ်န့ၣ်ထိးလီၤခိၣ်န့ၣ် လဲၤဃီၤဝဲဒၣ်ဖဲသရၣ် ဟးညၣ်ပျံၤန့ၣ်မးနီၤ လဲၤတုၤလီၤနီၤ ကိးကၠိဝဲန့ၣ်နၤ, ဒီးဘျီရၣ်ရၣ်အိၣ်ဝဲတဲဝဲ, ပှၤတံညၣ်ပျံၤန့ၣ် ကွၢ်လီၤကၠိတၢ်ဘျီနၤ အိၣ်လီၤဖု အိ ဒီးပှၤတမှံၤတပျီၤဟဲဒီဒူၣ်ဒီထၢနၤ လိၣ်ဘၣ်နၤရၣ်တဲဝဲ, အိ ဟဲထီၣ်ဟဲထီၣ်နၤဒိၣ်ဖုတဲဝဲ, ပှၤတမှံၤတပျီၤသ့ၣ်တဖၣ်န့ၣ်နၤ ပှၤကိးထီၣ်လိာ်သးမၤသး မဲာ်သၣ်ဒီး မုာ်ထီၣ်ကယီယီမးနီၤ, ခဲန့ၣ်လဲၤထီၣ်ဝဲဟံၣ်ပူၤန့ၣ်နၤ ဆ့ၣ်နီၤဝဲတဂၤ တဂၤတဂၤလီၤန့ၣ်နၤ တံညၣ်ပျံၤန့ၣ် ကွၢ်လီၤဝဲနီၤ သံကွၢ်သံဒိးထီၣ်ဝဲန့ၣ်, အဝဲဘၣ်တမံၤမံၤဧါဒီး ဘၣ်ဒုးဘၣ်နၤဒိၣ်ဖုနီၤ အဝဲဒုးမၤတဘၣ်ဘၣ်နီၤ, ခဲအံၤဒုးပဃုဝဲဒၣ်တၢ်အူတၢ်ပီသရၣ်မ့ၢ်နီၤ လၢအသ့သ့နီၤ ပှၤကညီလၢနၢ်ပၢၢ်ဝဲတၢ်တက့ၤတဝါဝဲ အစိကမီၤအစုၣ်အပျၢ်သ့ၣ်တဖၣ်မ့ၢ်နီၤ ပတဝီဒုးကဲထီၣ်သးဒ်လဲၣ်နီၤ တယံာ်တမီၢ်ဘၣ်န့ၣ်နီၤ နဲၣ်အိၣ်တပၤတဲဝဲ နဲၣ်တပၤန့ၣ်နီၤ ဟဲလီၤဖဲတဝီကတီၢ်ထံးန့ၣ်နီၤ သနာ်က့တယံာ်တမီၢ်လီၤဒီး ပှၤဒူဖိတဝီအိၣ်လဲၤလၢသံလၢဃုာ်ဒီးထံၣ်အီၤန့ၣ် တူၢ်ကီၢ်တူၢ်လိာ်အီၤမ့ၢ်နီၤ ကီၢ်တူၢ်လိာ်န့ၣ် မုၢ်ဆါခီလီၤတဲဝဲ တဟဲလီၤတဝီပူၤနၤ တဲဝဲ တဟဲလီၤတဝီပူၤ မုၢ်ဆါခီန့ၣ် ဟဲလီၤတဝီပူၤလၢမုၢ်နၤခီ မုၢ်နၤခီဟဲလီၤတဝီပူၤန့ၣ် တဲဝဲထွံၣ်န့ၣ်အူယူၤထီၣ်လံ ထွံၣ်ဒီးအူယူၤထီၣ်လီၤဒီး ပကတဲမုၢ်ဝီဒီးပှၤသံဝဲတဂၤ ပှၤသံသ့ၣ်တဖၣ်န့ၣ်နီၤ ပျံၤလ့ၣ်မဲာ်ဘှဲ လီၤဂာ်တၢ်ကဲဝဲကီၢ်န့ၣ်တဲဝဲ လီၤဂာ်ဒ်သိးပကတဲမ့ၢ်နီၤ တၢ်ထုးအကလၤ တဲဝဲ ပျံၤတၢ်ဖုးတၢ်နီၤ ပှၤသံသ့ၣ်တဖၣ်န့ၣ် လီၤဂာ်ဒ်သိး တချုးသံဘၣ်ခါဒီးကပျံၤတၢ်ဖုးတၢ်ဖးဒိၣ်တဲဝဲ ပိၢ်စၢ်ဒ်န့ၣ် ခဲအံၤန့ၣ် သးဝဲသးမ့ၢ်ဝဲဒၣ်တဝီသးပှၢ်လီၤနီၤ လၢသးတဝီန့ၣ် တၢ်ကဲထီၣ်သးဒ်န့ၣ်တဲဝဲ ခဲန့ၣ်ဘျီန့ၣ်နၤ ပှၤတံၤညါပျံၤန့ၣ် ကနၣ်တၢ်ယၢ်ခီ ယၢ်ခီ ယၢ်ခီနီၤ အဝဲဘၣ်ကျီသီခါနါတဖၣ်န့ၣ် တၢ်ဖံးတၢ်မၤလီၤနီၤ ကဲ ဒိၣ်ဖုဧၢ နသုတၢ်အံၤဒုးဘၣ်လၢပလီၢ်ခံန့ၣ်မ့ၢ်နီၤ ပတဝီအံၤလၢပူၤကွံာ်လၢညါန့ၣ် ဘၣ်ဘျဲလံ သနာ်က့န့ၣ်နီၤ အဲၣ်ဒိးဂဲၤသးဒုးဂဲၤသးဖးဒိၣ်ညါနီၤ ဂဲၤသးတန့ၢ်ဒီးယဲၢ်ဘၣ် နာ်က့ဒီးသးကဘၣ်လဲၤထီၣ်နီၤ သးကလူၤအီၤတလၢချုးလီၤ ပှၤအံၤဒီးမ့ၢ်ကအိၣ်ဒူတဝီဖဲလဲၣ်ဒုးတဲတဘၣ်ဘၣ်မ့ၢ်နီၤ နာ်က့န့ၣ်နၤ သးမ့ၢ်ထံၣ်အီၤလၢမုၢ်ဆါခီနီတဘျီက့လီၤတဲဝဲ မုၢ်နၤခီဒုးတၢ်စိတၢ်ကမီၤဆူၣ်မးပှၤအံၤတဲဝဲ အိ မ့ၢ်ဧါ ဒီးလဲၤတိစၢၤမၤစၢၤဝဲပှၤတဘျီဖိတဲဝဲ မ့မ့ၢ်ပတဝီန့ၣ် ဒိၣ်ဖုတဲဝဲ ပှၤထံၣ်ဝဲလၢမုၢ်ဆါခီလီၤနီၤ ပှၤဒူဖိတဝီသ့ၣ်တဖၣ်တဲအီၤယ့ၤ မ့ၢ်နဲၣ်ဧၢ နကလဲၤဖဲလဲၣ်နီၤ ဟဲကညးလၢတဝီဝံၤတဲဝဲ အဝဲတလဲၤဘၣ် ဟဲလီၤလၢမုၢ်နၤခီန့ၣ်တဲဝဲ ဟဲလီၤတဘျီဒီး တသီခံသီပှၤသံတဂၤ တသီခံသီပှၤသံတဂၤတဲဝဲ အိ နတၢ်ဒုးဘၣ်လဲၤဘၣ် ဘၣ်လဲၤဘၣ်လဲၤနီၤ တလဲၤဝဲဒုးတညီဘၣ် တညီဘၣ် တညီဘၣ်နီၤ ခဲန့ၣ်ဘျီန့ၣ်နၤ ပကတဲမ့ၢ်နီၤ တၢ်အူတၢ်ပီသရၣ် ပကတဲမ့ၢ်နီၤ တံၤညါပျံၤန့ၣ် တဲထီၣ်က့ၤဝဲပျဲၢ်ဘီၣ်န့ၣ် ကဲလဲၤပိာ်ယခံနီတဂၤတဂ့ၤအီၤ အိၣ်ခိးဖဲဒူအိၣ်ဖဲတဝီကဲလံနီၤ အံၤ စးကဒိၣ် တကဒိၣ်ခံကဒိၣ်န့ၣ်သုထံၣ်ဧါအံၤ အိၣ်ဖဲလီခီသ့ၣ်ပူၤအံၤ သနာ်က့န့ၣ် တၢ်မ့ၢ်ကဲထီၣ်သးဒီး ပှၤဒူဖိတဝီဖဲသးတဝီအံၤတဂၤဂ့ၤတဂၤဂ့ၤန့ၣ် ထုးထီၣ်ဒီးစးကဒိၣ်န့ၣ်နီၤ အိၣ်ဒီးထံန့ၣ်နီၤ ပၢၤဆံၣ်လီၤအီၤနီၤ ဘၣ်ဃးလၢတၢ်တဂ့ၤတဝါဘၣ်စိကမီၤန့ၣ် ကဟးထီၣ်ဝဲလီၤ. အဝဲအံၤသးမၢလီၤသုဒ်န့ၣ်လီၤနီၤ အဃၣ်ဃၢၤဒုတအိၣ်နီတမံၤဘၣ်နၤ ပှၤကၠိနၤဧၢ ဒီးပှၤတဝီသးပှၢ်လၢတဝီဆၢခိၣ်န့ၣ်ဒီး ပှၤဒူဖိတဝီန့ၣ်နၤ ပှၤကွၢ်ဃီသးမဲာ်တဂၤတဂၤတဂၤနၤ ပှၤတဂၤဒုးဘၣ်ဒီးဒုးသရၣ်ဖးဒိၣ်နၤဧၢ ဒိၣ်ဖု တကမၣ်ဘၣ်နၤ ပှၤအဝဲဒုး ပတဝီဒုး ကနၤကနၤဒိၣ်ဖုတဲဝဲ ပှၤတဲသးဘၣ်နၢ်ဘၣ်နၢ်လီၤလၢစံးဘျုးစံးဖှိၣ်ဝဲဒၣ်အဝဲတံၤညၣ်ပျံၤန့ၣ်နီၤ လၢတၢ်ကလဲၤမၤစၢၤအီၤတဝီန့ၣ်တဲဝဲ ခံဘျီဒီး မ့ၢ်ဘၣ်တဲလၢဖုန့ၣ်နီၤ တံၤညၣ်ပျံၤတဲထီၣ်ကဲအဝဲန့ၣ် တပမၤယံာ်မၤနီၢ်လီၤသ့ဘၣ်နီၤ သးကဘၣ်လဲၤလီၤတဲဝဲ တံၤညၣ်ပျံၤန့ၣ်ဝံၤထီၣ်ဝဲထၢမီၤလီၤန့ၣ်နီၤ လဲၤဝဲတဂၤလီၤ တဲဝဲပိာ်ထီၣ်ဝဲတဝီသးပှၢ်ခိၣ်လၢမုၢ်ထီၣ်တပၤန့ၣ်နီၤ တချုးလဲၤတဘၣ်ခါဒီး လဲၤတဲကျၢၤဘၣ်ဝဲတဝီသးပှၢ်မုၣ်နီၢ်နီၢ်လီၤ တဝီသးပှၢ်ဧၢ တဲဝဲသးပာ်တ့ၢ်ဃာ်စးကဒိၣ်အူဖဲနီၤ ဖဲသးဟံၣ်န့ၣ် တဘျုးကဒိၣ်ညါနီၤ နပှၤဒူဖိတဝီမ့ၢ်ဂ့ၤတဂၤဂ့ၤတဂၤဂ့ၤ တၢ်မ့ၢ်ကဲထီၣ်သးမ့ၢ်လီၤတူၢ်လီၤဆီန့ၣ် တီၢ်ဒီးစးကဒိၣ်န့ၣ်အီၤ သးကလဲၤလီၤ ဒိးနကလဲၤထီၣ်ဖဲလဲၣ်နၤ ဒိၣ်ဖု ဒီးသးကလဲၤထီၣ်မၤစၢၤပှၤညီလၢတဝီခိၣ်ထီၣ်ဒံးတဲဝဲ ခဲန့ၣ်ဘျီန့ၣ် မ့ၢ်ဘၣ်တဲလၢဖုန့ၣ်နီၤ တံၤညၣ်ပျံၤန့ၣ် ထိးလီၤခိၣ်န့ၣ် လဲၤဝဲန့ၣ်လီၤနီၤ ပိာ်ထီၣ်ဝဲတဝီသးပှၢ်လၢတဝီခိၣ်ထီၣ်အခံန့ၣ်တဲဝဲ လဲၤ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 နၤ ပှၤမ့ၢ်ဘၣ်တဲလၢအဖုန့ၣ်နီၤ မ့ၢ်တ့ၢ်ဝဲကျဲတနၤ တဲဝဲ မ့ၢ်တ့ၢ်ဝဲကျဲတနၤ တုၤလၢမုၢ်ဆ့ၣ်ဝီလီၤန့ၣ် တချုးမုၢ်ထူၣ်အီၤန့ၣ် ခိးလီၤဝဲဖဲပှၤကစၢၢ်ခိၣ်တဝီလီၤန့ၣ်တဲဝဲ ခိးလီၤဝဲဖဲပှၤကစၢၢ်ခိၣ်တဝီလီၤန့ၣ် ပှၤဒူဖိတဝီသ့ၣ်တဖၣ်န့ၣ် အိၣ်မးဘှ့ၣ်ယုၢ်နၤ တဂၤမးတသီၣ်ဘၣ်တဲဝဲ ပှၤက့ၤလီၤနၤ တံၤညၣ်ပျံၤလဲၤလီၤဝဲကယီ ကယီကယီ ကွၢ်ခိၣ်ကွၢ်ဃၢၤဝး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 နၤ ပှၤနဲၣ်တပၤဒုး မၤဘၣ်ညီလီၤမ့ၢ်နီၤ အဝဲအိၣ်ဒီးသီခါတပၤဒံးနၤ သီခါတပၤဒုးဘၣ်နီၤ ကမၢလီၤဝဲနဲၣ်ဖိတပၤယၤ တဲတဘၣ်ဘၣ်နၤ အဝဲအံၤန့ၣ် သီခါတပၤအံၤဒုး မ့ၢ်အိၣ်ဖဲလဲၣ်အိၣ်ဖျဲၣ်လီၤတဲတဘၣ်ဘၣ် သနာ်က့နဲၣ်တပၤဒုး တနၤညါဒုးဘၣ်သ့ၣ်န့ၣ်နီၤ သးကအိၣ်ဆိးတံၢ်ဃာ်လီၤနၤ တံၤညၣ်ပျံၤန့ၣ်နၤ အဝဲတၢ်တနံၤလီၤတုၤလၢတဝီသးပှၢ်ဟံၣ်လီၤန့ၣ်နၤ တဝီသးပှၢ်တဲလီၤဝဲယ့ၤ ကဲဒိၣ်ဖုဧၢနီၤ အဝဲအံၤန့ၣ် ဟဲလီၤတုၤလၢပတဝီန့ၣ်လီၤ သူၣ်အိၣ်သးအိၣ်မၤစၢၤဝဲပဒူပတဝီနီၢ်နီၢ်ဒံးနီၤ ဘၣ်မနုၤဃိလဲၣ် တဝီလၢဒုးပအိၣ်ထူလံၤဖးယံာ်လံ ဘၣ်ဃးလၢတၢ်ကဲထီၣ်သးယါဒုးအိၣ်နီတဘျီဘၣ်မ့ၢ်နီၤ ဘၣ်ဃးလၢတၢ်အူတၢ်ပီသရၣ်ဒုးအိၣ်ယဲၢ်နီၤ တဒိၣ်တဆံးဖဲတဝီဝံၤနီၤ ဘၣ်ဃးလၢမၤထံအူထံပီလုၢ်ဖိနဲၣ်ဖိ ဘၣ်ဃးလၢပကတဲမ့ၢ်နီၤ နၢၤဝဲတရဲၣ်တခးသ့ၣ်တဖၣ်န့ၣ်အိၣ်လီၤနီၤ ဘၣ်ဃးလၢတၢ်ဒ်အံၤတကလုာ်ဒုးပှၤတမၤဘၣ်နီတဘျီဘၣ်နီၤ ဒိၣ်ဖုဖဲတဝီအံၤတဲဝဲ အိၣ်ဒ်သိးမုၢ်လုၢ်ပၢ်လၢ်ယိယိလီၤတဲဝဲ အါလၢဘၣ်ကိၢ်ဘၣ်ဂီၤတဂ့ၤနီၤ ကဲထုးထီၣ်နလုၢ်ဘဲနီတခိၣ်တဲဝဲ ခဲန့ၣ်ဘျီန့ၣ်နၤ တဝီသးပှၢ်န့ၣ်နီၤ လူၤဃုဝဲလၢတၢ်ကဆိးကတ့ၢ်န့ၣ်နီၤ မၤပာ်ဝဲလုၢ်ဘဲဝါဝါအိၣ်တခိၣ်ဒီးယ့ၢ်တဲဝဲ ဟ ဟ့ၣ်လီၤဝဲဒၣ် ပကတဲမးနီၤ တံညၣ်ပျံၤလီၤန့ၣ် တံညၣ်ပျံၤန့ၣ် ဖျ့ဝဲလံနီၤ, ဖျ့ဖျ့တဖျ့အအိၣ်နၤ ပှၤကနၣ်ဝဲလိၤညါလံ အလိၤညါလီၤန့ၣ်နီၤ, တ့ထီၣ်ဝဲကဲအဝဲအံၤန့ၣ်နီၤ ဟံးန့ၢ်ယၤသွဲၣ်လးဖးဒိၣ်နီၢ်သၢလိၣ်နီၤ. ပှၤဟံးနီၤသွဲၣ်လးဖးဒိၣ်သၢလိၣ်တဲဝဲ ခဲလီၤန့ၣ်နၤ အဝဲရိးထီၣ်ဝဲတၢ်အူတၢ်ပီဖဲ သွဲၣ်လးသၢလိၣ်န့ၣ်အလိၤန့ၣ်မးနီၤ. ရိးဝဲတၢ်အူတၢ်ပီန့ၣ် ရိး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 နၤ ဖျ့အအိၣ်လီၤနၤ တဲဝဲတဝီသးပှၢ်န့ၣ်ကဲအံၤ နလဲၤတိၢ်ဘျဲးလၢဆၢပူၤန့ၣ်နီၤ. တိၢ်ဘျဲးမ့ၢ်ဝံၤလီၤန့ၣ် တဲဝဲဒၣ်ယီဒီးထံန့ၣ်တဲဝဲ ပှၤကဲလီၤတဝီသးပှၢ်န့ၣ် တိၢ်လီၤယံၤလီၤ တိၢ်တိၢ်တဖျ့အအိၣ်လီၤနၤ ကမူၣ်လံအီၤတဲဝဲ ကမူၣ်လံဟဲက့ၤကၠီလံတဲဝဲ ဟဲက့ၤကၠီလီၤန့ၣ်နၤ လူကၠီဝဲဒီးထံနီၤ ယီဝဲဒီးထံနီၤန့ၣ်နီၤ ပှၤတဲဝဲဒၣ်မၤသူထီၣ်ဝဲလုၢ်တခိၣ်န့ၣ်တဲဝဲ မၤသူထီၣ်ဝဲလုၢ်တခိၣ်ဒီးသွဲၣ်လးထံန့ၣ်မးနီၤ မၤဝဲမူးနီၢ်နီၢ်လီၤန့ၣ်နၤ ခဲန့ၣ်တဲထီၣ်ဝဲတဝီသးပှၢ်န့ၣ် အံၤ ကဝီၤတအံၤဃာ်နတဝီန့ၣ်ဝးဝးမးနီၤ နတဝီတမံၤလၢတဝီဒိၣ်ဝးနီၤ သနာ်က့န့ၣ် ကဝီၤတံၢ်ဃာ်မ့ၢ်ဝးလီၤန့ၣ် မ့ၢ်ပှၤဒူဖိတဝီဖိတနၤညါအံၤမးနီၤ အိၣ်ဖဲဟံၣ်ပူၤကိးဂၤဒဲး တဘၣ်စံၣ်လီၤကီးလၢဒ်နီၢ်ဂၤတဂ့ၤ အဝဲဒုးမ့ၢ်ဟဲလီၤဒုးဘၢတၢ်လီၤတဲဝဲ ခဲန့ၣ်တဝီသးပှၢ်န့ၣ်နၤ သူၣ်ခုသးခုယ့ၤနီၤ တိၢ်နီၣ်လၢပှၤမၤစၢၤအီၤတဝီဒ်န့ၣ်တဲဝဲ ကိးထီၣ်သးဒီးအဖိအလံၤန့ၣ် အိၣ်ဘှံးအိၣ်သါချုးဒီးယုၢ်ဘၣ်နီၤ လဲၤထီၣ်လၢတဝီဃၢၤန့ၣ်တဲဝဲ ကဝီၤတံၢ်ဃာ်ဝဲလုၢ်တခိၣ်န့ၣ်မးနီၤ ကဝီၤတံၢ်ဃာ်ဝဲတဝီဝးဝးလီၤန့ၣ် အတၢ်ဒုးတလၢာ်ဝဲဒံးဘၣ်တဲဝဲ အတၢ်တလၢာ်ဘၣ်လီၤန့ၣ်နီၤ ဟဲက့ၤကၠီဝဲဒၣ်ဖဲ ပကတဲမးတၢ်အူတၢ်ပီတံညၣ်ပျံၤအိၣ်န့ၣ်တဲဝဲ ပှၤတဲဝဲ သရၣ်ဧၢတဲဝဲ ဝံၤဒံးဘၣ်တဲဝဲ sorry နီၤ ဝံၤလံ သနာ်က့လုၢ်တလၢာ်ဘၣ်တဲဝဲ အိ လုၢ်မ့ၢ်တလၢာ်ဘၣ်န့ၣ်နီၤ ဟံၣ်တဖျၢၣ်ဘၣ်တဖျၢၣ်န့ၣ် ကဝီၤတံၢ်ဃာ်နီၤ ဖဲဟံၣ်ဖဲလၢ်န့ၣ်တဲဝဲ ဒ်သိးသုကဝီၤတံၢ်ဃာ်တဝီန့ၣ် တဝီသးပှၢ်န့ၣ် ဟးကဝီၤတံၢ်ဃာ်ဝဲလုၢ်တခိၣ်န့ၣ်နီၤ ဒီးပှၤဟံၣ်ပှၤဃီပှၤဒူဖိတဝီဖိဟံၣ်န့ၣ်တဲဝဲ တဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်လီၤန့ၣ်နီၤ တၢ်ဝးဆှါနၤတဲဝဲ တၢ်ဝးဒီးတၢ်လၢာ်ညီက့ၤနၤ ပှၤ ဒိၣ်ဖုတဲဝဲ ဒိၣ်ဖုသရၣ်တဲဝဲဝံၤလံ ကဝီၤတံၢ်ဃာ်တဝီဒီးဝံၤလံ ကဝီၤတံၢ်ဃာ်ပှၤဒူဖိတဝီဖိဟံၣ်ဒီးဝံၤလံတဲဝဲ အဝဲအံၤန့ၣ် မၤက့ၤယါလဲၣ် တဘၣ်မၤနီတမံၤဘၣ် အိၣ်ခိးကနၣ်ဝဲနီၤ တနၤညါဒုးသုကထံၣ်ဘၣ်လီၤတဲဝဲ ခဲန့ၣ်လီၤန့ၣ် ပဘၣ်တဲလၢဖုၣ်န့ၣ်နီၤ တၢ်တနံၤန့ၣ်နီၤ တဝီသးပှၢ်ဒီးပှၤဒူဖိတဝီသ့ၣ်တဖၣ်ဂ့ၤအီၣ်ဂ့ၤအီ တၢ်ဖဲဟံၣ်ပူၤန့ၣ်ဒၣ် ပၢလူပၢလါ ပၢလူပၢလါနီၤ အီၣ်မ့ၤအီထံမတၤဝံၤလီၤဆ့နီၤ အိၣ်ဘှံးအိၣ်သါဝဲတဲဝဲ မုၢ်လီၤယဘီ ဘီဘီဘီလီၤန့ၣ်နီၤ ခဲန့ၣ်တဝီသးပှၢ်န့ၣ် ဟးတဲကျၢၤဘၣ်က့ၤဝဲပှၤဒူဖိတဝီဖိန့ၣ် ကဲဖိသ့ၣ်လံၤသ့ၣ်ဧၢ မုၢ်လီၤနုာ်လံအီၤ တဘၣ်စံၣ်လီၤကီးလၢဒ်နီၢ်ဂၤတဂ့ၤနီၤ ခိးကနၣ်ကွၢ်နီၤ တၢ်လီၤတူၢ်လီၤဆီကဲထီၣ်သးနီၤ မ့ၢ်ကထံၣ်မနုၤလဲၣ်နီၤ မ့ၢ်ကနၢ်ဟူမနုၤလဲၣ်ဒုးတဲတဘၣ်ဘၣ် သနာ်က့ပှၤတဝီဒုး ပှၤဒူဖိတဝီဖိဒုးလီၤစးထီၣ်ကွ့ၢ်ကွ့ၢ်လီၤ ပလီၢ်သုသးအီၤ တဝီသးပှၢ်န့ၣ် ဟးတဲထီၣ်ဝဲဒ်န့ၣ်လီၤန့ၣ်နၤ ပှၤမုၢ်ဟါတုၤဒီးယံၤနီၤ တဝီသးပှၢ်န့ၣ် ဟးက့ၤအိၣ်ဘှံးအိၣ်သါက့ၤလီၤတဲဝဲ အိၣ်ဘှံးအိၣ်သါဝဲတဖျၢၣ်ဖိလီၤနၤဧၢနီၤ ပှၤကလံၤန့ၣ် အိၣ်ဖဲလဲၣ်အိၣ်ဖဲလီၤတဲတဘၣ်ဘၣ်နီၤ ကလံၤန့ၣ် အိၣ်လၢပှၢ်ကတီၢ်ထံးန့ၣ်နၤ ဆဲးတဖှံလီၤနၤ သီၣ်မးဟး တလီၤဆီလီၤမူခိၣ်စူၤဘၣ်တဲဝဲ ကလံၤန့ၣ်ဟဲန့ၣ်ဘၣ်ဝဲသ့ၣ်လၣ်ဝၣ်လၣ်န့ၣ်နၤ လီၤဂာ်သ့ၣ်ခိၣ်ကၠီသ့ၣ်တဖၣ်န့ၣ် ဘူၣ်ကကကၢ် ဘူၣ်ကကၢ်တဲဝဲ နာ်က့သ့ၣ်န့ၣ် သ့သ့ဘၣ်ဘၣ်ဖိက့ၤဒီး တဲဝဲဒၣ် ကလံၤသ့ၣ်တဖၣ်န့ၣ် တနုာ်လီၤဖဲတဝီဝၤစ့နၤ ပှၤတကၠိနၤဧၢ တံညၣ်ထံန့ၣ်မ့ၢ် တံညၣ်ပျံၤတဲဝဲကဲတဝီသးပှၢ်ဧၢ အဝဲအံၤဒီးနဖိနလံၤကိးနံၤနီၢ်ဂၤဒဲးဒီး ပှၤဒူဖိတဝီအိၣ်ဟံၣ်ပူၤန့ၣ် သီၣ်သဲနီၢ်ဂၤတဂ့ၤအီၤ ပှၤတံညၣ်ပျံၤန့ၣ် ထုးထီၣ်ဝဲဒီးလီခီလၢပျၢၤတဘ့ၣ်တဲဝဲ ထုးထီၣ်ဝဲလီခီလၢပျၢၤတဘ့ၣ်န့ၣ် ကၠီလီၤဝဲပနဲဖဲလီခီတဘ့ၣ်န့ၣ်ပူၤန့ၣ်ဃဲနီၤ ကၠီလီၤဝဲလီၤန့ၣ်နီၤ စးထီၣ်ရိးဝဲတၢ်အူတၢ်ပီလီၤနီၤ ရိးလီၤ တဲဝဲရိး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 နီၤ နီၢ်ကီၢ်န့ၣ် တမ့ၢ်ရိးတၢ်ဂုၤတၢ်ဂၤနီတမံၤဘၣ်နီၤ ရိးဆူၣ်ထီၣ်ဝဲအလုၢ်ဖဲကဝီၤတံၢ်ဃာ်တဝီဃၢၤန့ၣ်နီၤ ဒ်သိးကၠိဆူၣ်ထီၣ်အဂီၢ်န့ၣ်မ့ၢ်နီၤ ရိးဝဲတဖျၢၣ်လီၤနၤ ပှၤတကၠိလီၤနၤဧၢ ကလံၤန့ၣ်နၤ ဟဲဒ်ယံာ်ဒ်ဆူၣ်ထီၣ် ဒ်ယံာ်ဒ်ဆူၣ်ထီၣ်နီၤ ပှၤတဝီသးပှၢ်န့ၣ် ဒီးပှၤဒူဖိတဝီသ့ၣ်တဖၣ်န့ၣ်နၤ ကွၢ်လိာ်သးန့ၣ် မဲာ်သၣ်ချံအိၣ်မးခံတိၢ်တိၢ်သၢတိၢ်တိၢ်နၤ ပှၤမတၤဒုးကဲထီၣ်လဲၣ် ကလံၤဒုးနၢ်ဟူ သနာ်က့တနုာ်လီၤတဝီဂၤလီၤတူၢ်လီၤဆီယံၤနၤဒိၣ်ဖု အလၤဘၣ်နီၤနီၤတဲထီၣ်ဝဲသဲတဂ့ၤသုနၤ သရၣ်လံသရၣ်တဲသဲတဂ့ၤ ကဘၣ်အိၣ်ဃဲလီၤတဲဝဲ ပှၤတဖျၢၣ်ဖိနီၤ ပှၤကလံၤန့ၣ် ဘၣ်ဒီးဘူးထီၣ်လၢ ဟဲလီၤကယၤလီၤကယီ ကယီကယီလီၤန့ၣ်နီၤ တကၠိဖိလၢကဝီၤတံၢ်ဃာ်လုၢ်တဝီကတီၢ်ထံးန့ၣ် တၢ်ကိးပသူထီၣ်ဝဲတခါနၤ ပှၤတၢ်ကိးပသူထီၣ်ဝဲတခါန့ၣ် အကလုၢ်န့ၣ်သီၣ်မးခံကထၢသၢကထၢ ခံကထၢသၢကထၢနၤတဲဝဲ ကလုၢ်သီၣ်မးလီၤနီၤ သီၣ်သီၣ်သီၣ်နၤ ပှၤလီၤကလၢာ်ဖဲတဝီပူၤန့ၣ် ဒီးပှၤဒူဖိတဝီဖိသ့ၣ်တဖၣ်န့ၣ် ပျံၤတၢ်ဖုးတၢ်ထွံၣ်အိၣ်ယူၤမဲာ်က့ၢ်ကွီၤမးယံာ်လီၤတဲဝဲ ပှၤမ့မ့ၢ်လၢတၢ်အူတၢ်ပီသရၣ်တံညၣ်ပျံၤဒုးဝၤကံၣ်လီၤဒုးရိးယံာ်လီၤ တဲဝဲရိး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 နၤ ပှၤတဖျၢၣ်ဖိလီၤနၤ ကနၣ်ဝဲတၢ်ကိးပသူငါကလုၢ်သီၣ်လီၤန့ၣ်နီၤ တၢ်အူတၢ်ပီသရၣ်တံညၣ်ပျံၤနၤ နံၤလီၤဝဲကမူၣ်ကမူၣ်ကမူၣ်နီၤ အဝဲဒုး ဝံၤလံ တဝီသးပှၢ်နီၤ ခဲမုၢ်ဆ့ၣ်ဒုးနကထံၣ်လၢအကၠိၣ်လီၤနီၤ နာ်က့န့ၣ်နၤ လဲၤကွၢ်ကွၢ်တဘျီမိၢ်နီၤ, အဝဲဒုးက့ၤမံလၢတဂၤကစၢ်လီၢ်ကစၢ်ကျဲသံလံ, နသုဒိးဝဲသုနၢ်န့ၣ် ကလံၤဟဲဒံးဧါနၤ ပှၢ်တဝီသးပှၢ်တဝီဒူတဝီဝဲန့ၣ် ကဒိးဝဲနၢ်တဂၤဘၣ်တဂၤလီၤန့ၣ် တဲဝဲတၢ်ကလံၤန့ၣ်တဟဲလၢၤဘၣ်. ပှၢ်မံဒီးဒိၣ်ဖုတဝဲကလံၤတဘ့ၣ်တဟဲလၢၤဘၣ်နၤ. အဝဲက့ၤအိၣ်လၢတဂၤကစၢ်လီၢ်ကစၢ်ကျဲသံလံနၤ. ပှၢ်အိၣ်ဘူးဧါနၤ အိၣ်ဘူးအိၣ်ဘူးအတဘၣ်နီတမံၤဘၣ်တဲဝဲ. ခဲန့ၣ်ဘျီန့ၣ် မ့ၢ်ဘၣ်တဲလၢဖုန့ၣ်နီၤ ပှၤဒူဖိတဝီသ့ၣ်တဖၣ်န့ၣ်နီၤ အဝဲဘၣ်နီၤနီၤဒီးနးအီၣ်ဝဲ ပကတဲမးနီၤ တံညၣ်ပျံၤယံၤတဲဝဲ ထိလီၤခိၣ်လီၤဒီးက့ၤလီၤ တဘၣ်နီတမံၤလီၤယံၤဘၣ်. လၢက့ၤဝဲတဘူၣ်ဘၣ်ပျံၤနၢ်သ့ၣ်တဖၣ်ဒီးအိၣ်တ့ၢ်ဝဲဖဲလီၤနီၤ. ခဲန့ၣ်လဲၤပူၤကွံာ်သးတနၤနီၤ တုၤလၢမုၢ်ဆ့ၣ်ဝါလီၤန့ၣ် တဲဝဲ ပှၤဒူဖိတဝီသ့ၣ်တဖၣ်န့ၣ်နၤ ပိာ်သးခံဒီးတံညၣ်ပျံၤဒီးတဝီသးပှၢ်န့ၣ်တဲဝဲ လဲၤထီၣ်ဝဲလၢပနၤကတၢ်ကိးပသူအလီၢ်န့ၣ်မ့ၢ်နီၤ ကွၢ်လီၤဝဲန့ၣ်ကိးပူၤအီၤ တဲဝဲ ဝ့ၢ်ထံၣ်ဝဲန့ၣ်တပၤနီၤ ထံၣ်ဝဲန့ၣ်တပၤန့ၣ် တဲဝဲအၢၣ်ပာ်အိၣ်ထီၣ်လၢာ်လံ နၢမုာ်နီတစဲးဘၣ်တဲဝဲ. လီၤဂာ်အလိၤန့ၣ် တၢ်ဘီတအိၣ်ဘၣ်နီၤ အိၣ်ဝဲတၢ်ဘီကူဝဲတဘ့ၣ်လီၤတဲဝဲ ခးချံထီၣ်သးမိၢ်နီၢ်နီၢ်လီၤတဲဝဲ. ကွၢ်တံညၣ်ပျံၤကွၢ်လီၤန့ၣ် သူၣ်ဘၣ်ဒိသးဘၣ်ဒိနၤ ဂ့ၤဂုၤမးကိၢ်ယံာ်လီၤနၤ အ့ဟ့ၣ် တၢ်ဝဲတမ့ၢ်အကစၢ်ဒံးမုၢ်ဒၣ်အံၤ ပှၢ်တံညၣ်ပျံၤန့ၣ်မၤထီၣ်ဝဲ ပှၤ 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 တၢ်ယမၤတန့ၢ်ဒံးမုၢ်နီၤ ဝံၣ်တဝီသးပှၢ်န့ၣ် ဆိကမၤလီၢ်ခံရီၤနၤ ပှၢ်ဒိၣ်ဖုယါလီၤဒၣ်အံၤ ရၣ်တဲဝဲ တၢ်ဂ့ၢ်တၢ်ကျိၤဒ်အံၤနီၤ အဝဲအံၤ မ့ၢ်ဝဲနဲၣ်ဖိတပၤလၢ ပကတဲမးနီၤ အဝဲ ဟဲထီၣ်ကညးဝဲဖဲသးတဝီသးပှၢ်ဟံၣ်န့ၣ်မ့ၢ်နီၤ ကဘၣ်နဲၣ်ဖိတပၤလီၤ. အံၤဒုးအကၠိၣ်ဒုးတလီၤဂာ်ဘၣ် ကၠိၣ်လီၤမ့ၢ်နီၤ သနာ်က့ဒီးကဘၣ်ကုထီၣ်လီၤ. သနာ်က့န့ၣ် အဝဲသူဝဲဒၣ်နဲၣ်ဖိတဂၤကၠိၣ်မ့ၢ်နီၤ အဝဲအိၣ်ဝဲလၢကိးပူၤန့ၣ်တဲဝဲ သနာ်က့ကစၢ်ဒုးမ့ၢ်အိၣ်ဖဲလဲၣ်အိၣ်ဖဲလဲၣ်ဒုးတဲတဘၣ်ဘၣ်. အဝဲဒုးကဘၣ်အိၣ်ခိးကနၣ်တဲတဲတီတီဖိနီၤ ဆိကမိၣ်သးဝံၤတဲာ်လံ နတဝံၤဝဲနၤ ပှၤမၤတဘၣ်ဘၣ်နီၤ ခဲန့ၣ်ပှၤကနၣ်ဝဲဒၣ်တံညၣ်ပျံၤကလုၢ်လီၤနီၤ. ပှၤကၠီထီၣ်က့ၤဝဲဒၣ် အဝဲနဲၣ်တပၤန့ၣ် ကၠိၣ်လီၤန့ၣ်နၤ ပှၤဃုန့ၢ်သ့မုၢ်ဃိဝါနီၤ ပှၤဒွဲၣ်ထီၣ်က့ၤဝဲလီၤတဲဝဲ ဒွဲၣ်ထီၣ်က့ၤဝဲမိၢ်မိၢ်နီၢ်နီၢ်လီၤန့ၣ် ဘၣ်တဲလၢအဖုန့ၣ်နီၤ ဝံၤနီၤ တနံၤဘၣ်တနံၤ တသီဘၣ်တသီလီၤန့ၣ်နီၤ တၢ်လီၤတူၢ်လီၤဆီတအိၣ်နီတမံၤလၢၤဘၣ်တဲဝဲ. တၢ်လီၤတူၢ်လီၤဆီတအိၣ်နီတမံၤလီၤန့ၣ်နၤ ပှၤကတဲလီၤလၢ ပကတဲမးနီၤ တံညၣ်ပျံၤတဝီလီၤတဲဝဲ. တံညၣ်ပျံၤတဝီန့ၣ် တဲဝဲဒၣ်နီၤ တၢ်ကဲထီၣ်သးဒ်လဲၣ်န့ၣ် ဘၣ်တနၤနီၤ ဘၣ်တနၤတၢ်မုၣ်ပှၢ်တဂၤန့ၣ် တဲဝဲအဖိအဝၤမံလၢာ်လံ. အဖိအဝၤမံလီၤဒီးလၢမုၢ်နၤဂီၤတဘျီတခီၣ်ဒီး ဘၣ်တဲနီၤ ပှၤအဲၣ်ဒိးဟးဖှံအိၣ်ယံၤမ့ၢ်နီၤ. အဲၣ်ဒိးဟးဖှံလီၤဒီး ဘၣ်တဲလၢအဖုၣ်န့ၣ်နီၤ အကစၢ်န့ၣ်နၤ ဂဲၤထီၣ်ဝဲကယီ ကယီ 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 တပာ်သူၣ်ပာ်သးဘၣ်နီၤ. မၤသးလါကပီၤကပူၤက့ၤပူၤခီယ့ၣ်တဲဝဲပိၢ်န့ၣ် ကွၢ်ကၠိဝဲလၢမုၢ်ထီၣ်တခီန့ၣ်နၤ ပှၤဟးက့ၤလီၤတဂၤတဲဝဲ. ပှၤဟးက့ၤလီၤတဂၤဖျါမးသူ သူ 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 သူနီၤ ဟးက့ၤဝဲဘူးထီၣ် ဘူးထီၣ် ဘူးထီၣ်လီၤန့ၣ်နီၤ ပှၤတုၤလၢတၢ်မုၣ်ပှၢ်တဂၤန့ၣ် ထံၣ်ထီၣ်ဝဲဒ်န့ၣ်လီၤန့ၣ် ကစၢ်ဧၢ လီၤဃံၤဝဲဒၣ်ဖဲဟံၣ်မဲာ်ညါန့ၣ် တနီၣ်သူၣ်နီၣ်သးလၢၤဘၣ်တဲဝဲ. ကွၢ်ဝဲထံၣ်မနုၤလဲၣ်န့ၣ် ထံၣ်ဝဲသီခါတပၤတဲဝဲ. ထံၣ်ဝဲသီခါတပၤန့ၣ် တဲဒၣ်န့ၣ် အမဲတအိၣ်ဘၣ် ပျံၤတအိၣ်ဘၣ် မဲာ်ချံတအိၣ်ဘၣ်နီၤ. သနာ်က့န့ၣ် အိၣ်ဝဲ ပကတဲမးနီၤ အမဲာ်သၣ်ဒုးမဲာ်သၣ်ဒီဘ့ၣ်လီၤနီၤ ဖျါဝါကျ့နီၤ ဒဲးလါကပီၤပၠးပူၤက့ၤပူၤခီဒ်န့ၣ်တဲဝဲ. မဲာ်သၣ်ချံတအိၣ်ဝဲ မဲတအိၣ်ဝဲ လီၤဂာ်ကိာ်ပူၤန့ၣ် သူယဲန့ၣ်မ့ၢ်နီၤ ပှၤနၤကယၤက့ၤပျံၤဝဲသုနၤ အဝဲလီၤဃံၤလီၤန့ၣ်နီၤ အဝၤန့ၣ်နီၣ်လီၤသ့လီၤတဲဝဲ. အဝၤန့ၣ်နီၣ်လီၤနၤ ဒီးဘျီမုၢ်ဂၤလဲၣ်နၤ ဒီးသးလၢပူၤဒီးယလဲၣ်နၤ အဝဲဂဲၤထၢၣ်ဝဲန့ၣ်တဲဝဲ အဝၤန့ၣ်ဂဲၤထၢၣ်လီၤန့ၣ် ကွၢ်လီၤဝဲဒ်အံၤ ကစၢ်ဧၢ တၢ်ဝၢ်ဃီၤစုလၢအိၣ်တဲဝဲ. အဝဲသီခါတပၤန့ၣ် မၢတၢ်အဝဲလဲၤစံၣ်လီၤမ့ၢ်နီၤ. အဝဲထံၣ်ဝဲဒ်န့ၣ်သ့ၣ်ညါဝဲလံနီၤ အဝဲမ့ၢ်သီခါနၢ်လီၤနီၤ ပှၤအဝၤန့ၣ်မၤသးကၠိဆူၣ်ယ့တဲဝဲ ကိးပသူထီၣ်လၢကလုၢ်ဖးဒိၣ်န့ၣ်နၤ သီခါနၢ်ဟဲလီၤလံ သီခါနၢ်ဟဲလီၤလံနၤ ပှၤကိးပသူထီၣ်မ့ၢ်ခံထံၣ်ဧါသၢထံၣ်ဧါနၤ ဝ့ၢ် ဖဲတဝီပူၤန့ၣ်နၤ ကလၢာ်ကမၢလံနၤ အၢ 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 နၤ ဖဲဝဲကိးပသူဒၣ်ဝဲပျံၤဒၣ်ဒိၣ်ဒိၣ်နီၤ ကွၢ်လီၤပၠးဒီးအမါတခီခီန့ၣ် တပာ်သူၣ်ပာ်သးဘၣ်နီၤ ကွၢ်က့ၤဝဲဒၣ်လၢသီခါနၢ်ဝၢ်ဃီၤစုန့ၣ် တဲဝဲ သီခါနၢ်တပၤန့ၣ်ထံၣ်လၢၤဘၣ်နၤ ဝ့ၢ် ဝဲလူၤကွၢ်တၢ်လီၤကမၢကမၣ်မးယ့ၢ်လီၤတဲဝဲ လူၤကွၢ်တၢ်ယၢ်ခီ ယၢ်ခီ ယၢ်ခီ အ့ၣ်ဟ့ၣ်လဲၤဝဲလဲၣ် ပှၤစံၣ်လီၤဘူးနၤ ပှၤစံၣ်လီၤမ့ၢ်ဃီတသွါ ခံသွါနၤဧၢတဲဝဲ တကၠိတၢ်တဝံၤခီလံနၤဧၢ နဝံတၢ်တဝံၤခီန့ၣ် လီၤကရၤမးဖဲ ဃီတ့ၢ်ခိၣ်န့ၣ်ကရၤ ဝံတကၠိဝဲဒူဖိတဝီန့ၣ် တီပျိၢ်န့ၣ် ပာ်အိၣ်ထီၣ်လံ တီပျိၢ်ပာ်အိၣ်ထီၣ်လီၤန့ၣ် တဲဝဲနၤ ပှၤတမ့ၢ်လၢသီခါလၢၤဘၣ် တဲဝဲက့ၤထီၣ်က့ၤလၢ သးမံညီၤသူတဒုတဲဝဲ မ့ၢ်သးအိၣ်မးဂီၤအိၣ်နၤတဲဝဲ ညါအိၣ်လီၤဖဲ တဝီကတီၢ်ထံး ကညီဝဲရူၤရူၤလီၤမၢ်ဝဲန့ၣ်လီၤ. ဝ့ၢ်တၢ်ဖုဘိၣ်တဂၤန့ၣ် ခါတဘှဲထံပၢၤမတၤပၢၤစုကံၢ်ထီၣ်ခီၣ်ကံၢ်ဒီး တဲဝဲနၤ ပှ့ၢ်ပှၤဒူဖိတဝီဖိနၤ ကၠီဝဲဟဲဝဲဟံၣ်န့ၣ် ပှဲၤပှဲၤန့ၣ်နၤ, ပှၤတရူးဝဲန့ၣ် ဒိၣ်ဖု ဒိၣ်ဖု နီၢ်သးလံဧါ ဒိၣ်ဖု ဒိၣ်ဖုနၤ, အိၣ်ဝဲန့ၣ် လဲၤထီၣ်ကွၢ်ဝဲလၢဟံၣ်ပူၤဒ် မ့ၢ်တၢ်ကဲထီၣ်ဒ်လဲၣ်နၤ, ပှၤလဲၤထီၣ်ကွၢ်န့ၣ် အမါတဂၤန့ၣ် တလီၤဆီဒီးဝၤယဲၢ်ဘၣ်နီၤ, လဲၤကွၢ်က့ၤလၢအဖိန့ၣ် အဖိတဂၤန့ၣ် တၢ်မံလၢအကျိၤအကျဲလီၤတဲဝဲ အတၢ်တဘၣ်နီတမံၤနီၤယဲၢ်ဘၣ်နၤ. ပှၤကၠိဒီးဝဲလဲၤကိးဝဲတဝီသးပှၢ်န့ၣ်နီၤ, ဝဲလဲၤကိးဝဲတဝီသးပှၢ် တဝီသးပှၢ်ဟဲတုၤလီၤဒီး ပှၤနၤဘ့ယၤဘ့နၤဧၢ, တဲဝဲနီၤ နၤဝံၣ်ကသူၣ်ယၤဝံၣ်ကသူၣ်နၤ, နၤစံၣ်ယၤစံၣ်ကၠိဝဲနီၢ်သးယဲၢ်လီၤတဲဝဲ. တဝီသးပှၢ်န့ၣ်သံကွၢ်သံဒိးထီၣ်န့ၣ် ကဲနီၤ, အဝဲဖိဒိၣ်မုၣ်ဖိဒိၣ်ခွါတဲဝဲ နတၢ်အံၤတၢ်ကဲထီၣ်သးဒ်လဲၣ်နီၤ, တဲပျးကွၢ်တဘျီဖိနၤ, တဲပျးဝဲတတီၤဘၣ်တတီၤ တဆီဘၣ်တဆီလီၤန့ၣ်နၤ, ဝံၣ်ကိာ်ပူၤအီၤနၤ, ဒီးတံၤညၣ်ပျံၤတဂၤလဲၤထီၣ်လၢ တဝီခိၣ်ထီၣ်တပၤဒီးတဟးက့ၤဒ်လဲၣ်. ပှၤဝဲဝၢ်လီၤမၤပံၤကပိာ်တၢ်လၢတဝီဖျၢၣ်အံၤဒီးနၤ တဲဝဲသီခါနၤတပၤန့ၣ် ခဲန့ၣ်မ့ၢ်ဘၣ်တဲလၢဖုၣ်န့ၣ်နီၤ, တဝီသးပှၢ်တဲထီၣ်အဲ အဝဲအံၤန့ၣ်နီၤ မၤတဘၣ်ဘၣ်နီၤ, ကဲက့ၤထီၣ်တွံၢ်က့ၤနီၤ တၢ်ဒီမုၢ်ဝၤခံဂၤလၢဟံၣ်ပူၤတဲဝဲ. ပှၤက့ၤထီၣ်တွံၢ်လၢဟံၣ်ပူၤလီၤန့ၣ်နၤ, ပှၤပျံၤတၢ်ဖုးတၢ်, တဲဝဲဒၣ် သနာ်က့အဖိတဂၤဒုးတဘၣ်နီတမံၤဘၣ်. ခဲန့ၣ်တဝီသးပှၢ်တဲဝဲ ကဲမ့မ့ၢ်န့ၣ်နီၤ သုအိၣ်ဟံၣ်အိၣ်ဃီမ့ၢ်တဘူၣ်ဘၣ်န့ၣ်နီၤ လဲၤလီၤအိၣ်လၢသးဟံၣ်န့ၣ်. ခဲန့ၣ်ဘျီဒီး ထံၣ်ထီၣ်ဝဲဒ်န့ၣ်လီၤဒီး မၤတဘၣ်ဘၣ်နီၤ ပျံၤဒၣ်ဝဲသု တဲဝဲအိၣ်ဝဲဟံၣ်တဘူၣ်ဘၣ်နီၤ, ကၠီထီၣ်ဝဲဒီးအဖိလီၤန့ၣ် ထိးလီၤခိၣ်လၢတဝီသးပှၢ်ဟံၣ်န့ၣ်ဝဲ. အဟံၣ်လၢန့ၣ် အိၣ်ကလီဝဲဒ်န့ၣ်လီၤမးနီၤ, က့ၤအိၣ်ဝဲတဝီသးပှၢ်ဟံၣ်လီၤနၤ တဲပျးဝဲတၢ်ဂ့ၢ်တၢ်ကျိၤနီၤ, သီခါဝံနၢ်တပၢ်အံၤ မ့ၢ်သီခါဝံနၢ်ယိယိဘၣ်နၤဧၢ. အတၢ်အံၤဒီးပှၤခးဒီးတီၢ်ပလိၣ်ဒီး တမ့ၢ်လၢသီခါလၢၤနီၤ, ကဲထီၣ်က့ၤလၢသးမံညီၤတဒုတဝဲ. မ့ၢ်သးအိၣ်မးဂီၤအိၣ်ယၤဒုးကဲထီၣ်ဝဲလဲၣ်နၤ. ပှၤပျံၤတၢ်ဖုးတၢ်ဒီးလံနီၤ, စးထီၣ်ဖဲလီၤဒုး ပှၤမၤက့ၤယၤလဲၣ်နၤ, တံညၣ်ပျံၤတဂၤပၢၢ်ထီၣ်ဒံးဘၣ်နၤ. အိၣ်ခိးဝဲတံညၣ်ပျံၤန့ၣ်နီၤ, တသီဘၣ်တသီ, တသီဘၣ်တသီလီၤနၤ, ပှၤယံာ်ထီၣ်ယံာ်ထီၣ်နၤ, ပှၤတံညၣ်ပျံၤလီၤမၢ်ကၢၢ်လိာ်တဲဝဲဒီဒီနွံ, ဘူးထီၣ်လၢတနွံတနွံဘျဲၣ်ယံၤမးနီၤ, လီၤမၢ်ဖးယံၤညါတဲဝဲ. လီၤမၢ်ဖးယံၤလီၤန့ၣ် ပှၤတဝီသးပှၢ်ဒုးအိၣ်လီၢ်ခံဒုး တၢ်တကဲထီၣ်သးနီတမံၤယံၤလၢၤဘၣ်တဲဝဲ. တၢ်တကဲထီၣ်သးနီတမံၤလီၤန့ၣ်နီၤ, တံညၣ်ပျံၤတမၤဝဲဒ်လဲၣ်န့ၣ် တဲဝဲ အိၣ်ခိးအိၣ်ဆိးတံၢ်ဃာ်ဝဲဒၣ်သီခါဝံနၢ်တပၢ်န့ၣ် ဖဲတဝီဖျၢၣ်အံၤမးနီၤ. မ့ၢ်အဝဲကအိၣ်တ့ၢ်ယၤတအိၣ်တ့ၢ်ယၤယဲန့ၣ်မးနီၤ, အဝဲမ့ၢ်အိၣ်တ့ၢ်ဒုး အဝဲကကွၢ်ကျဲၤဝဲခဲန့ၣ်ဘျီဃီလီၤမးနီၤ. အိၣ်ဆိးတံၢ်ဃာ်ဝဲန့ၣ် တနံၤဘၣ်တနံၤသီဘၣ်သီနီၤ, တၢ်သနာ်က့လၢအဝဲတဝီပကတဲမးနီၤ, တံညၣ်ပျံၤတဝီတၢ်ကဲထီၣ်သးနီတမံၤဘၣ်. ဘၣ်တနၤ တဲဝဲဘၣ်တနၤန့ၣ်နီၤ, ပကတဲမးကလံၤဖိန့ၣ်လီၤဝဲဆိမး, တဲဝဲဒၣ်ဖဲမုၢ်လီၤယဲၢ်ဘီဘီန့ၣ်နီၤ. ကလံၤဖိန့ၣ်လီၤဝဲန့ၣ်နၤ, ပှၤမၤသးနၢဆံကယီ ကယီကယီကလံၤဖိသ့ၣ်တဖၣ်န့ၣ်တဲဝဲ. ကလံၤဖိန့ၣ်လီၤဝဲကယီကယီ ပှၤဒူဖိတဝီသ့ၣ်တဖၣ်န့ၣ် တတူၢ်ဘၣ်တၢ်နီတမံၤဘၣ်နီၤ. သနာ်က့တံညၣ်ပျံၤန့ၣ် နၢဘၣ်ဝဲကလံၤန့ၣ်နီၤ. ခဲန့ၣ်ဝဲဘံၣ်လီၤမဲာ်ဝဲရိးထီၣ်တၢ်အူတၢ်ပီတဖျၢၣ်လီၤနၤ, ပှၤတၢ်လၢကလံၤတကလုာ်အံၤနီၤ, မ့ၢ်ဝဲကလံၤလၢဟဲဝဲတၢ်တဂ့ၤတဝါဘၣ် စိကမီၤကဟဲလၢၤ စိကမီၤကဟဲနၤဧၢ, ဒီးကလံၤန့ၣ်တဲပျးဘၣ်ဝံၤဝဲပှၤဒူဖိတဝီတဝီသးပှၢ်န့ၣ်, တနၤညါအံၤဒုးနီၤ လီၢ်ခံကတၢၢ်လီၤနီၤ, သးမၤမ့ၢ်န့ၢ်န့ၢ်, သးမၤမ့ၢ်တန့ၢ်ဘၣ်န့ၣ်နီၤ, အဝဲဒုးလၢခံဒုးသးတမၤဃုာ်အီၤယဲၢ်လၢၤဘၣ် ပှၤတဂၤအံၤတဲဝဲ, တၢ်တပၢ်အံၤမးနီၤ သီခါတပၢ်အံၤတဲဝဲ. ဟဲန့ၣ်တံညၣ်ပျံၤန့ၣ်နီၤ တၢ်တနံၤန့ၣ်နၤ, အိၣ်ခိးအိၣ်ခိးတုၤလၢမုၢ်အဟါလီၤန့ၣ် မ့ၢ်ဘၣ်တဲနၤ အဝဲပၢၢ်ထီၣ်လံနီၤ. အဝဲပၢၢ်ထီၣ်န့ၣ် တဲဝဲဒ်လဲၣ်န့ၣ်နီၤ, ပှၤသးအံၤသးမၤတၢ်လၢ ဖယါတယါနီၤ, သးမၤတၢ်ဂ့ၤတၢ်ဝါနီၤ, ပှၤဒူဖိတဝီဖိသ့ၣ်တဖၣ် တဝီတဖျၢၣ်ဘၣ်တဖျၢၣ်န့ၣ်နီၤ, တထံၣ်သးလၢအဂ့ၤအဝါဘၣ်နီၤ, ဆိကမိၣ်ကမၣ်သးလၢသီခါဝံနါသီခါနါနီၤ, လၢသီခါတဂ့ၤတဝါဘၣ်နၤ, တဲထီၣ်ဝဲဒ်န့ၣ်ပှ့ၤ ပှၤဒူဖိတဝီသ့ၣ်တဖၣ်န့ၣ် ပျံၤတၢ်ဖုးတၢ်ကနီၤနီၤကစုစုနီၤ, ကွၢ်ဟုၣ်ဒီးတၢ်လၢဖံဒါကဆိးန့ၣ်တဂၤ တဂၤတဂၤနီၤ, အဝဲဒုး ကွၢ်ဒုးကွၢ်မဲာ်တဘူၣ်ဘၣ်နၤ, မ့ၢ်အမဲာ်သၣ်ဒုးကလီၤဂာ်ဒ်လဲၣ် တဲတဘၣ်ဘၣ်နီၤ, ကွၢ်ဒီးထံၣ်ဝဲ မဲာ်သၣ်လီၤပျံၤဒုးမၤဘူးဘူးလဲၣ်နၤ. ပှၤဒူဖိတဝီလၢကွၢ်ဝဲဘူၣ်သ့ၣ်တဖၣ်န့ၣ် တဲဝဲနီၤ, သနာ်က့ကွၢ်ဟုၣ်ဝဲန့ၣ်ဒီးတၢ်ဖျါဒ်သိးသီခါယိယိလီၤတဲဝဲ. ဝ့ၢ်ခွဲးတံၢ်ဝဲအမါန့ၣ် ဘၣ်နီၤနီၤခွဲးတံၢ်ဝဲအဝၤန့ၣ်နၤ, တမ့ၢ်ဘၣ်တဲဝဲ, နကွၢ်ဝဲဒ်နၤ, ဒီးအဝဲတလီၤဂာ်တလီၤပျံၤလီၤဖုးလဲၣ်နၤ, ပှၢ်နၤကွၢ်ယၤကွၢ်နၤ ဝ့ၢ်ကဲဃဲဒီးတလီၤပျံၤလီၤဖုးဘၣ်တဲဝဲ. ခဲန့ၣ်နၤ လီၤဂာ်ဝဲသ့ၣ်ညါတၢ်နီၤ, အဝဲထိးလီၤခိၣ်န့ၣ်လၢတဝီသးပှၢ်ဟံၣ်န့ၣ်လီၤနီၤ, တဝီသးပှၢ်ဒီးမါဒီးပှၤဒူဖိတဝီသ့ၣ်တဖၣ်န့ၣ် ကိးပူၤအီၤမးတဂၤတဂၤနၤ. ခဲန့ၣ်ဘျီန့ၣ်နၤ, တၢ်လၢတံညၣ်ပျံၤန့ၣ်နီၤ ဝၤကံၣ်လီၤန့ၣ် ဝဲကၠီထီၣ်မဲာ်ကယီကယီကယီနၤ. ကဲ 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 ကဲနီၤ, တဝဲသီခါဖးဒိၣ်ဧၢ, တဲဝဲနီၤ, ဘၣ်ဃးလၢတၢ်တဂ့ၤတဝါဘၣ်နီၤ, ဘၣ်ဃးလၢနဟးမၤတၢ်ဒ်န့ၣ်နီၤ, မ့ၢ်ကျဲလၢကဲထီၣ်တၢ်ဒဲးအူတၢ်ဒဲးဘးနီၤ, အံၤနကူနကၤဝဲနီၤတၢ်ဘီ, သနာ်က့နကြၢးမၤတၢ်ဒံးဘၣ်နီၤ, ပီၢ်ယၢ်လီၤက့ၤနသးနီၤ, ဘၣ်ဃးလၢနတၢ်သ့တၢ်ဘၣ်နီၤ, တၢ်အူတၢ်ပီအိၣ်ဒီးနၤသ့ၣ်တဖၣ်န့ၣ်နီၤ, ဟ့ၣ်လီၤသးလၢအံၤ သးကအိၣ်ဆိးတံၢ်ဃာ်အီၤဒီး မၤဘူၣ်လီၤသးလၢအံၤနီၤ, နမ့ၢ်ဃုတၢ်ဂ့ၤတၢ်ဝါန့ၣ် ဃုတၢ်ဂ့ၤတၢ်ဝါယိယိနီၤ, သနာ်က့န့ၣ် တလိၣ်မၤတၢ်အူတၢ်ပီလၢအသူ ကၠူၣ်မဲာ်ကဲၤမဲာ်နီၤ, မၤပျံၤမၤဖုးမၤသံမၤပှၢ်တၢ်ဒံးဘၣ်နၤ. ပှၤတကၠိဝဲကွၢ်ထီၣ်ဝဲဒၣ်ပကတဲမးနီၤ, တံၤ ညၣ်ပျံၤအမဲာ်န့ၣ် ကစၢ်ဧၢ ကိးပူၤဖးလဲၢ် တဲဝဲ အ့ဒီးအပျံၤန့ၣ်ဖးထီနီၤ, ကဲဂုၢ်ပျံၤတဲဝဲ, ဟဲဝဲဆီဆီဆီနီၤ, ညိထီၣ်ဝဲဟံၣ်ပူၤန့ၣ် တတုၤဝဲနၤ, တံၤညၣ်ပျံၤတဲထီၣ်ဝဲနၤဧၢနၤ, တိၤ တိၤ ဖိသ့ၣ်လံၤသ့ၣ်ဧၢ တိၤနီၤ, တိၤလီၤန့ၣ်နၤ, ပှၤမ့ၢ်မတၤလဲၣ်မတၤလဲၣ် တဲတဘၣ်ဝဲတဲဝဲဒၣ်, ညိလီၤဖဲသးလၢ်ပူၤန့ၣ်နီၤ, ကၢၤလိာ်သးဒီးသီခါဝံနါန့ၣ်လီၤနီၤ, ပှ့ၤထိလီၤသီခါဝံနါန့ၣ် ပံၤပိာ်ပာ်နၤဧၢ, တဲဝဲနၤထိယၤထိနၤထိယၤထိနၤ, ပှၤဒူဖိတဝီသ့ၣ်န့ၣ် ကွၢ်ဝဲန့ၣ်ဖျါသူသူသူ အ့ၣ်ခံဒုတဒုနၤဧၢ တဲဝဲ, သနာ်က့ဝဲ နဲၣ်ဝဲသီခါတပၤန့ၣ် အိၣ်တပၤလီၤနီၤ, သနာ်က့တၢ်ဖးဒိၣ်သူသူခံဒုဒု မ့ၢ်မတၤလဲၣ်မတၤလဲၣ် တဲတဘၣ်ဝဲတဲဝဲ, သနာ်က့ထိလီၤသီခါဝံနါတဲဝဲ, ပှၤသီခါဝံနါထိထိ တၢ်ခံဒုန့ၣ်ထိထိနၤဧၢ, တၢ်ခံဒုန့ၣ်ထိထိ သီခါဝံနါထိထိနၤ, ပှၤထိတဖျၢၣ်လီၤနၤ, ကနၣ်ဝဲတလိၤညါလီၤန့ၣ်နီၤ, သီခါတပၤန့ၣ် တဲဝဲဒၣ်, တၢ်သူသူခံဒုန့ၣ် ဖီၣ်တအံၣ်ဃာ်လီၤန့ၣ်နီၤ, ဘ့းသံအီၤန့ၣ်လီၤနီၤ. ဘ့းသံအီၤလီၤန့ၣ် ကိးပသူလံနၤဧၢနီၤ, ကိးပသူဒီးကိးပသူ, ကိးပသူဒီးကိးပသူနၤ, ကိးပသူဝဲတဖျၢၣ်လီၤနၤ, ပှၤတကၠိနၤဧၢ, တံၤညၣ်ပျံၤန့ၣ် ဂဲၤထၢၣ်မၤရီနၤ, ပှၤဝဲညိလီၤဆီနၤဧၢ, ဝဲညိလီၤန့ၣ် အဝဲတဲဝဲတၢ်သူသူခံဒုန့ၣ် ကဲပျဲၢ်ဧၢ ပျၢ်ပျၢ်တဲဝဲ, လၢပှၤပျၢ်လီၤန့ၣ်နၤ, ပှ့ၤဝဲဘ့တအံၤဝဲဒီးလုၢ်သူသူတဲဝဲ, ဘ့တအံၤဝဲဒီးလုၢ်သူသူလီၤန့ၣ် တဲဝဲနီၤ, သီခါတပၤန့ၣ် ဟူးဝဲဂဲၤဝဲတန့ၢ်လၢၤဘၣ်နီၤ. သီခါတပၤန့ၣ် ဟူးဝဲဂဲၤဝဲတန့ၢ်လီၤန့ၣ်နၤ, ပှၤတံၤညၣ်ပျံၤန့ၣ် တဲထီၣ်ဝဲတဝီသးပှၢ်ဒီးပှၤဒူဖိတဝီန့ၣ် ကဲဒိၣ်ဖုဧၢ, ဟဲလီၤကၠီၤလီၤတဲဝဲ, ကၠီၤထီၣ်လၢဟံၣ်ပူၤဒံးတဲဝဲ, ပှၤဝဲဟဲလီၤဒီးဝဲကၠီၤထီၣ် ဝဲက့ၤထီၣ်ကၠီၤထီၣ်လၢဟံၣ်ပူၤလီၤနၤ, ဝံၤပှၤသ့ၣ်တဖၣ်န့ၣ် ကွၢ်ဝဲအမဲာ်တဘူၣ်ဘၣ်တဲဝဲ. တံၤညၣ်ပျံၤန့ၣ်နၤ, ဟံးန့ၢ်ဝဲထံလၢမၤပာ်ဝဲတၢ်အူတၢ်ပီန့ၣ်နၤ, လီၤဝဲဟီၣ်ကလးလီၤန့ၣ်နၤ, တဲဝဲန့ၣ် တဲဝဲအကလုၢ်န့ၣ် တသီၣ်လီၤလၢသီခါကလုၢ်လၢၤဘၣ်နီၤ, သီၣ်ကလုၢ်ဂၤကလုၢ်နၤလဲၣ်, တဲတဘၣ်ဘၣ်တဲဝဲဒၣ်, သီၣ်မးသၢကထၢလွံၢ်ကထၢ, သၢကထၢလွံၢ်ကထၢနီၤ, တဲထီၣ်ဝဲဒ်လဲၣ်န့ၣ်, ကဲ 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 တၢ်လံၤဧၢ, ပှဲၤဘၣ်လံ ပှဲၤဘၣ်လံနီၤ, ဖုတၢ်စိတၢ်ကမီၤ ဖုတၢ်သံတၢ်ဘၣ်န့ၣ် တဒ်သိးဒ်သိးနၤဘၣ်နီၤ, ဖုတၢ်သံတၢ်ဘၣ်တၢ်စိတၢ်ကမီၤန့ၣ် ကၢ်န့ၢ်နၤဒံးနီၤ, အဝဲဒုးပျၢ်က့ၤဖုမးနီၤ, ဖုကက့ၤလၢဖုကစၢ်လီၢ်ကစၢ်ကျဲနီၤ, ဖုက့ၤအိၣ်က့ၤလၢကစၢ်လီၢ်ကစၢ်ကျဲလၢမုၢ်ထီၣ်တခီလီၤ တဲဝဲ. ဝံၤတံၤညၣ်ပျံၤန့ၣ် ကိးပူၤအီၤမးယ့ၢ်လီၤနီၤ, ကွၢ်လီၤဝဲသီခါတပၤန့ၣ်နၤ, တဲထီၣ်ဝဲန့ၣ်နၤ, နမ့ၢ်မတၤတဂၤလဲၣ်, နမ့ၢ်သီခါနါတမ့ၢ်ယၤတဲဝဲ. သးဝဲဒုးမ့ၢ်တဲနၤလိၤလိၤန့ၣ်နီၤ, သီခါတပၤအံၤဒုး မ့ၢ်ဝဲဒၣ်သီခါယိယိလီၤနီၤ, အဝဲဘံၣ်အဒိးမူဒုးဖးယံာ်လံ, ဘၣ်မနုၤဃိလဲၣ်နီၤ, အဝဲလဲၤအါထိးစံးတယါလၢသးတၢ်လီၢ်တၢ်ကျဲန့ၣ်မးနီၤ, သနာ်က့အိၣ်တ့ၢ်က့ၤလၢအကၠိၣ်လီၤမးနီၤ, အိၣ်တ့ၢ်က့ၤလၢအကၠိၣ်န့ၣ် သးကွၢ်ဒီးသးနုာ်လီၤလၢအကၠိၣ်ပူၤန့ၣ်မးနီၤ, သးနုာ်လီၤလၢအကၠိၣ်ပူၤလီၤန့ၣ် သးဝဲအံၤ သးဟးအီၣ်ကသူအီၣ်ကလီၤတၢ်မးနီၤ, သးမၤပျံၤမၤဖုးပှၤဒူဖိတဝီဖိ သးအီၣ်ဝဲပှၤကဝံပှၤကလၤမးနီၤ, သးမၤပျံၤမၤဖုးတၢ်ဒ်လီၤနီၤ, နာ်က့ဒီးဆိကမိၣ်သးလၢပှၤနၢၤသးတအိၣ်ဘၣ်မးနီၤ, သနာ်က့န့ၣ်နၤ, ပှၤနၢၤသးဒုး ထံၣ်နၤတဂၤလီၤနၤဖုလံ, ဖုဒုးကက့ၤလီၤနီၤ. ပှၤတကၠိနၤဧၢ, တၢ်အူတၢ်ပီသရၣ်တံၤညၣ်ပျံၤတဲထီၣ်ဝဲ, အဝဲဒုးတသ့ဘၣ်နီၤ, တသ့ဘၣ်နီၤ, သးကဘၣ်အိၣ်ဆိးတံၢ်ဃာ်နၤလီၤမးနီၤ, အဝဲနကဘၣ်က့ၤအိၣ်ဒီးသးလီၤ, နကဘၣ်က့ၤပိာ်သးခံ, နမ့ၢ်အိၣ်ဒီးသး နမ့ၢ်က့ၤပိာ်သးခံန့ၣ်နီၤ, သးကထုးထီၣ်က့ၤနၤနီၤ, နမ့ၢ်တအိၣ်ဒီးသး နမ့ၢ်တက့ၤပိာ်သးခံဘၣ်န့ၣ် သးတထုးထီၣ်နၤဘၣ်, အဝဲဒုး သနာ်က့န့ၣ် သးကမၤနၤလၢ ပကတဲမးနီၤ တပၢၤဟီၣ်ခိၣ်လီၤန့ၣ် သးကခူၣ်လီၤနၤလီၤန့ၣ် နကဘၣ်အိၣ်ဝဲဟီၣ်ခိၣ်ဖဲလာ်လီၤနၤ. ဝ့ၢ်လီၤဂာ်ဒ်သိးဝဲပျံၤတၢ်ဖုးတၢ်နၤဧၢ တဲဝဲ, သီခါတဖၣ်န့ၣ်တနီၤလံနၤဧၢ, တဲဝဲတနီၤ တနီၤ တနီၤ, ဒီးဘၣ်တနီၤတဂ့ၤနီၤ, အဝဲအံၤသးတဲနၤ တဲမ့ၢ်တတဲဘၣ်လဲၣ်နၤ. ပှၤဝဲကနၣ်ဝဲတလိၤညါဘၣ်နၤဧၢနီၤ, အဝဲအံၤသး ယမ့ၢ်က့ၤအိၣ်ဒီးအဝဲတံၤညၣ်ပျံၤနီၤ, ယမ့ၢ်က့ၤအိၣ်ဝဲဒုး ယကအိၣ်မူဝဲဒံးနၤ, ပှၤယကအိၣ်ဘၣ် free free ဖိဒ်န့ၣ်မးနီၤ. ခံမံၤတမံၤဒီးန့ၣ်နီၤ, ယမ့ၢ် ပကတဲမး ယမ့ၢ်တက့ၤအိၣ်ဒီးတံၤညၣ်ပျံၤဘၣ်, ယမ့ၢ်က့ၤလၢယကစၢ်လီၢ်ကစၢ်ကျဲန့ၣ် အဝဲကအိၣ်ဆိးတံၢ်ဃာ်လၢတပၢၤဟီၣ်ခိၣ်ပူၤ ကခူၣ်လီၤယၤလီၤဒုးညီဝဲလဲၣ်နီၤ, ယကဘၣ်အိၣ်ဖဲဟီၣ်ခိၣ်ဖဲလာ်လဲၣ်လီၤဒုးကဲထီၣ်ဝဲနၤ. တဘျီန့ၣ်ဒုးနီၤ လၢတၢ်ကနီၤနီၤကစုစုပူၤန့ၣ် တဲထီၣ်ဝဲဒ်လဲၣ်န့ၣ်, ကဲ ကဲဖုလံၤဧၢနီၤ, ဖုမ့ၢ်ဘၣ်က့ၤအိၣ်ဒီးနၤ ဖုကအိၣ်ဒၣ်ဝဲ, ဖုဘၣ်ကဲနပျဲၢ်န့ၣ် ဖုကဲဒၣ်ဝဲနီၤ, ဘၣ်ဃးလၢဟံးန့ၢ်ဝဲဖုနီၤ, အဝဲ ဖုအဝဲတၢ်သ့တၢ်ဘၣ်လီၤဒီးက့ၤပၢနုာ်လီၤလၢတပၢၤဟီၣ်ခိၣ်ပူၤခူၣ်လီၤန့ၣ် မၤဒ်န့ၣ်တဂ့ၤနီၤ. ကဲ မ့မ့ၢ်ဒ်န့ၣ်ဂ့ၤလံဖုဧၢ, ကဲ မ့မ့ၢ်ဒ်န့ၣ် ဘံၣ်လီၤမဲာ်နီၤ. ပှၤကၠိဝဲဘံၣ်လီၤမဲာ်န့ၣ် တဲဝဲဒၣ်, သီခါတဖၣ်န့ၣ် ဘံၣ်လီၤမဲာ်လီၤန့ၣ်နၤ, ပှၤခဲန့ၣ် ပကတဲမးနီၤ တၢ်အူတၢ်ပီသရၣ်နီၤ တံၤညါပျ့ၤန့ၣ် စးထီၣ်ရိးလံတဲဝဲ, ရိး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 နၤ ရိးဝဲဖံးအီၤလီၤန့ၣ်နၤ ဝံမတၤဒုးသူသူလဲၣ် တဲတဘၣ်ဘၣ်, ကိးဖုရူနၢ်ဖးရၣ်နၤတဲဝဲ ဟးထီၣ်ဖဲသီခါတဖၣ်န့ၣ်အလိၤတဲဝဲ, ဟးထီၣ် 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 ပှၤတလၢလူကလၢၤန့ၣ်တမီၢ်ဘၣ်နီၤ လီၤဝဲဒၣ်ဖဲတၢ်ကံးညာ်လိၤန့ၣ် လီၤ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  တုၤလၢတၢ်သူသူဟးထီၣ်လီၤပျံၤလီၤဖုးနီၤ ခိၣ်ဖုရူနၢ်ဖးရၣ်ကလီၤမၢ်လီၤန့ၣ်, တံၤညါပျ့ၤန့ၣ် ဘိၣ်ထီၣ်မူးမူးနီၢ်နီၢ်လီၤန့ၣ်နီၤ ဆူၣ်လီၤဖဲထၢၣ်ပူၤဃဲနီၤ ကွၢ်က့ၤဝဲသီခါတဖၣ်န့ၣ် ကစၢ်ဧၢနီၤ, သီခါတဖၣ်န့ၣ် အကၠိၣ်န့ၣ်နၤဧၢ တဲဝဲအုၣ်ကဲအုၣ်ကီလီၤဝဲန့ၣ် အိၣ်တ့ၢ်က့ၤလၢကကျၣ်က့ၤလီၤတဲဝဲ ကဲနီၤဟီၣ်ခိၣ်ကမူၣ်လီၤဆိလံနၤ ဝ့ၢ်တံၤညါပျ့ၤဒီးပှၤဒူဖိတဝီတဝီသးပှၢ်န့ၣ် ကိးပူၤအီၤမးယ့ၢ်လီၤနီၤ တၢ်န့ၣ်ဘၣ်ဒီးဒုး, ဘၣ်ဒီးအနံၣ် အနံၣ်ဒုးဘၣ်ဒီးတဘျုးနံၣ်ညါနၤ သနာ်က့န့ၣ်နီၤ, သီခါတဖၣ်န့ၣ် အကၠိၣ်န့ၣ် တဲဝဲနီၤ နကွၢ်နီၣ်က့ၤဘၣ်လၢတၢ်ဘီလီၤ, တၢ်ဘီဒုးလီၤလံၤဖီဃးညါပြူၢ်ညါပြဲၤလၢာ်လံ တဲဝဲ ကွၢ်က့ၤဝဲဖဲသီခါတဖၣ်န့ၣ်နီၤ, တၢ်ကဲထီၣ်က့ၤဒ်သိး တၢ်ခိၣ်သၣ်ဃံကိလၢာ်လံမ့ၢ်နီၤ, အစုဒ့ခီၣ်ဒ့သ့ၣ်တဖၣ်န့ၣ် အညၣ်ဒီးဘ့ၣ်တအိၣ်လၢၤဘၣ် ကဲထီၣ်က့ၤအဃံနီၤ အိၣ်တ့ၢ်က့ၤဝဲအဘုးအဘီဒ်သိးဃ့ထူဃ့ထးသ့ၣ်တဖၣ်န့ၣ်တဲဝဲ, နာ်က့သ့ၣ်န့ၣ် အတၢ်နၢပှၤတဲဝဲ နၢအုၣ်ဘၣ် တနၢအုၣ်ဘၣ်မ့ၢ်နီၤ တၢ်နၢပှၤတဲဝဲ, ခဲန့ၣ်တံၤညါပျ့ၤန့ၣ် ပှၤဂ့ၤဂုာ်မၤကိၢ်ယ့ၢ်လီၤနၤ ပှၤတၢ်လၢဖုသးပှၢ်နီၤ အိၣ်ဖဲတၢ်လီၢ်တၢ်ကျဲတီၤဒုး တၢ်စိတၢ်ကမီၤဖးဆူညါနၤ ဘၣ်မနုၤဃိလဲၣ်န့ၣ်နီၤ ပှၤသီဘူၣ်သီခါလဲၤအါထိးစံးတယါဃုတၢ်ဂ့ၤတၢ်ဝါဘၣ်န့ၣ် ဂဲၤဝဲန့ၣ်ဒံးနီၤ, ဂဲၤဝဲန့ၣ်ဒံးကဘၣ်မ့ၢ်သီခါလၢစံးဝဲသံလးတကျၢၤဘၣ်မ့ၢ်နီၤ ဘၣ်နီၢ်နီၢ်ဒီးပကတဲမး တၢ်မ့ၢ်ဆီပျံၤကဒံကဒါဒီးဝဲပျံၤတၢ်လီၤယဲန့ၣ် တၢ်သ့ၣ်တဖၣ်န့ၣ်နီၤ အဝဲတၢ်ကစူၤကစၢ်ဂဲၤအီၤညီလီၤနီၤ သီခါသ့ၣ်တဖၣ်န့ၣ်မ့ၢ် တဲဝဲဒ်န့ၣ် ခဲလီၤလံနၤ မၤတဘၣ်လၢၤဘၣ်နီၤ တဝီသးပှၢ်ဒုးနီၤ ကိးပူၤအီၤ သီၣ်သဲတမုာ်လၢၤဘၣ်နၤ ကဲတံၤညါပျ့ၤန့ၣ် ကွၢ်လီၤက့ၤတဝီသးပှၢ်န့ၣ် ကဲဒိၣ်ဖုနကမၤယဲလဲၣ်အံၤ, ပှၤမၤတဘၣ်ဘၣ်ဒိၣ်ဖု ဝဲဒုးကွၢ်လၢနၤလီၤနီၤ အံၤအဝဲအံၤန့ၣ် မ့ၢ်ဝဲသီဘူၣ်သီခါမ့ၢ်နီၤ အလိၤန့ၣ်အိၣ်ဒီးတၢ်ဘီနီၤ မ့ၢ်ဝဲထူဘ့ၣ်ယွၤဘ့ၣ်လီၤ အဃိန့ၣ် ပကဘၣ်ကူၣ်ထီၣ်နီၤ တၢ်သ့ၣ်တဖၣ်န့ၣ် ခူၣ်လီၤတဂ့ၤဘၣ်နီၤ ခဲန့ၣ်မ့ၢ်ဘၣ်တဲလၢအဖုန့ၣ်နီၤ ခဲန့ၣ်နၤ တုၤလၢမုၢ်ဆ့ၣ်ဝီတနံၤလီၤန့ၣ် ပှၤဃုန့ၢ်ဝဲသ့ၣ်မုၢ်ဃိၣ်ဝၣ်မ့ၢ်နီၤ ခဲန့ၣ်ပှၤဒွဲၣ်ထီၣ်က့ၤဝဲသီခါတဖၣ်န့ၣ်ကၠိၣ်န့ၣ်လီၤနီၤ ပှၤဒွဲၣ်ထီၣ်က့ၤဝဲသီခါတဖၣ်န့ၣ်ကၠိၣ်မူးမူးနီၢ်နီၢ်နီၤ ကနၣ်ဒီးတၢ်လီၤတူၢ်လီၤဆီအိၣ်နီတမံၤလီၤနီၤ အိၣ်က့ၤဝဲဖဲန့ၣ်တသီဘၣ်တသီ တသီဘၣ်တသီလီၤန့ၣ်နီၤ ခဲန့ၣ်ဘၣ်တဲလၢဖုန့ၣ်နီၤ တံၤညါပျ့ၤန့ၣ် တဝီသးပှၢ်ဒီးပှၤဒူဖိတဝီဝဲန့ၣ်နီၤ က့ၤဆၢက့ၤအီၤလၢအကစၢ်တဝီန့ၣ်လီၤ. က့ၤဆၢက့ၤလၢအကစၢ်တဝီလီၤန့ၣ် က့ၤလီၤတဲကျၢၤဘၣ်က့ၤဝဲတဝီသးပှၢ်ဒီးပှၤဒူဖိတဝီဝဲန့ၣ်နီၤ တၢ်လီၤတူၢ်လီၤဆီကဲထီၣ်သးနီၤ တတီၤတတီၤနီၤ. ခဲန့ၣ်ဘျီန့ၣ်နၤ တဝီသးပှၢ်ဒီးပှၤဒူဖိတဝီဝဲဒီးတဲထီၣ်ဝဲယံၤ ပှၤတမ့ၢ်ဘၣ် ဒိၣ်ဖုဧၢ ဘၣ်နီၢ်နီၢ်ဒုးဖါတံၢ် ဘၣ်နီၢ်နီၢ်ဒုးလိၤလၢကၠီနီၤ တဲထီၣ်တမ့ၢ်ဘၣ်နၤ ပှၤစးထီၣ်နလဲၤတလၢတၢ်အံၤနၤ တၢ်သီခံသီအံၤ တဲလၢတဂ့ၤနၤ ပှၤတၢ်မုၣ်ပှၢ်ဒီးဖုပှၢ်ခံဂၤအံၤ မ့ၢ်တၢ်ဒီမါဝၤခံဂၤဒီးအဖိန့ၣ် က့ၤက့ၤဟံၣ်တဘူၣ်လၢၤဘၣ်တဲဝဲ အိၣ်ဖဲလဲၣ် အိၣ်ဖဲပှၤဟံၣ်န့ၣ်နၤ ခဲန့ၣ်လီၤဒီးအဝဲတံၤညၣ်ပျ့ၤတဲကျၢၤဘၣ်က့ၤဝဲနီၤ အဝဲတၢ်ခဲလၢာ်ခဲဆ့န့ၣ်ဝံၤလံမ့ၢ်နီၤ သနာ်က့ဘၣ်ဃးလၢတၢ်မုၢ်ဃၢ်ဖုသးပှၢ်တဂၤမ့ၢ်နီၤ တၢ်စိတၢ်ကမီၤဆူၣ်ဆူၣ်တဂၤန့ၣ် တံၤညၣ်ပျ့ၤန့ၣ် အိၣ်ဆိးတံၢ်ဃာ်အီၤလံလၢခိၣ်ဖၢၣ်ပူၤန့ၣ်တဲဝဲ တပျၢ်ထီၣ်အီၤဘၣ်နီၤ သနာ်က့တတဲပၠးဝဲတဝီသးပှၢ်ဘၣ်တဲဝဲ တတဲပၠးဝဲဒူဖိတဝီပူၤဒီးယဲၢ်ဘၣ်မ့ၢ်နီၤ အတၢ်န့ၣ်တံၤညၣ်ပျ့ၤန့ၣ်နၤ အဝဲစးထီၣ်ဖဲအဝဲမၤဟးဂီၤက့ၤဝဲနီၤ အဝဲပကတဲမးမၤဝဲန့ၢ်လီၤန့ၣ်နၤ တၢ်တကဲထီၣ်သးနီတမံၤယဲၢ်လၢၤဘၣ်တဲဝဲ တနံၤဘၣ်တနံၤ တသီဘၣ်တသီလီၤန့ၣ်နီၤ ပှၤတံၤညၣ်ပျ့ၤန့ၣ် အိၣ်ဝဲယကါန့ၣ်လီၤတဲဝဲ တၢ်တကဲထီၣ်သးနီတမံၤလၢၤဘၣ်ယဲၢ်ဘၣ် ပှၤတံၤညၣ်ပျ့ၤန့ၣ် အိၣ်ဝဲတနံၣ်ဘၣ်တနံၣ် တနံၣ်ဘၣ်တနံၣ်လီၤန့ၣ်နၤ အဝဲကိးကွဲၢ်ဝဲဒီးတၢ်မုၢ်ဃၢ်တဒုန့ၣ်လီၤမ့ၢ်နီၤ ဖဲအဝဲဂဲၤဝဲသီခါကၠိၣ်န့ၣ်တဲဝဲ အဝဲကိးကွဲၢ်ဝဲယံာ်လီၤယံာ်လီၤနီၤ တံၤညၣ်ပျ့ၤတၢ်ညၣ်ပှၢ်ထီၣ်တဲဝဲ အညၣ်ပှၢ်လီၤအကစၢ်န့ၣ် မ့ၢ်ဘၣ်တဲန့ၣ်နီၤ တၢ်တနံၤန့ၣ် အဝဲသးပ့ၤနီၣ်တဲကျၢၤဘၣ်အဖိလံၤက့ၤ နီၤ တၢ်လၢတၢ်တခါအံၤန့ၣ်နီၤ နကဘၣ်ဘူၣ်လီၤဆၣ်ယါယါန့ၣ်မ့ၢ်နီၤ နကဘၣ်ကိးကွဲၢ်အီၤယါယါန့ၣ် အဝဲကမၤစၢၤနၤလီၤမ့ၢ်နီၤ သနာ်က့နမၤမ့ၢ်တဘၣ်အီၤဒုးဂဲၤနၤဖးဒိၣ် ခဲန့ၣ်ဘျီန့ၣ်နၤ ပှၤတံၤညၣ်ပျ့ၤတယံာ်တမီၢ်ဘျီန့ၣ် အဝဲသံလီၤတဲဝဲတံၤညၣ်ပျ့ၤန့ၣ် အဝဲသံလီၤဒီးပှၤဝဲဒူဖိတဝီသ့ၣ်တဖၣ်သးဘၣ်ဖှီၣ်ဝဲန့ၣ်နီၤ တဝီဒီးဒိၣ်ထီၣ်တဲဝဲ ကျဲမုၢ်ကျဲဘိဒီးဂ့ၤထီၣ်ကယီယီနီၤ ခဲန့ၣ်ဒီးမ့ၢ်ဘၣ်တဲလၢအဖုၣ်န့ၣ်နီၤ ပှၤမၤဂ့ၤမၤဝါက့ၤဝဲတံၤညၣ်ပျ့ၤဝံၤတဲဝဲ တယံာ်တမီၢ်န့ၣ် တံၤညၣ်ပျ့ၤန့ၣ် အဟံၣ်န့ၣ်တဖျၢၣ်န့ၣ် ယလဲၤခီလဲၣ် တဲတဘၣ်ဝဲတဲဝဲဒၣ် ပှၤတၢ်လၢဖုသးပှၢ်ပှၢ်ကစၢ်နီၤ တၢ်စိတၢ်ကမီၤဆူၣ်ဆူၣ်ကိၢ်ကိၢ်တဂၤန့ၣ်တဲဝဲ ဟးဒၢးဝဲပှၤဒူဖိတဝီဖိန့ၣ် တနၤတဂၤ တနၤတဂၤနီၤ ပှၤတၢ်န့ၣ်ဒုးယလဲၤခီလဲၣ်တဲဘၣ်ဝဲတဲဝဲ ဝ့ၢ်တဝီသးပှၢ်ဒီးပှၤဒူဖိတဝီသ့ၣ်တဖၣ်န့ၣ် လီၤကမၢကမၣ်မးယ့ၢ်လီၤနီၤ တဲဝဲဒၣ်ပှၤထိၣ်သံပှၤဆီသံတဲဝဲ ဘၣ်ဃးလၢပှၤဘုၣ်ဝဲတၢ်ဖိတၢ်လံၤန့ၣ် လၢဃုာ်ဒီးကျီဒီးပနၢ်န့ၣ် သံလီၤတူၢ်လီၤဆီရးမးနီၤ. သံလီၤတူၢ်လီၤဆီရးလီၤဒီး ပှၤဒူဖိတဝီခဲန့ၣ် အိၣ်ဝဲတဝီတဘူၣ်လီၤဘၣ်တဲဝဲ ပျံၤတၢ်ဖုးတၢ်နီၤ. ဟးလူၤပကတဲမးနီၤ ဟးလူၤလိၣ်ဘၣ်တၢ်မၤစၢၤ လိၣ်ဝဲတၢ်အူတၢ်ပီသရၣ်လၢအဒိၣ်ဒိၣ်နာ်က့သ့ၣ်န့ၣ် တဲဝဲဒၣ်ဃုဝဲတဘၣ်ဘၣ်. ဃုဝဲတဘၣ်လီၤန့ၣ် ပကတဲဒီးလၢတံၤညၣ်ပျံၤဒီး တံၤညၣ်ပျံၤနၤနၤ ပှၤမ့ၢ်ဘၣ်တဲန့ၣ်နီၤ အဝဲန့ၣ်ကလဲၤခီလဲၤတဲတဘၣ်ဘၣ်တဲဝဲဒၣ် အကလၤလၢအကလၤန့ၣ်တဲဝဲ အဝဲလဲၤလီၤဒၢးဝဲတဝီလၢခိၣ်ထီၣ်န့ၣ်တဲဝဲ အဝဲအိၣ်ဝဲတဝီပူၤန့ၣ်နီၤ တၢ်လၢတံၤညၣ်ပျံၤန့ၣ် အဝဲ အကလၤန့ၣ် ကဒၢးလီၤဝဲပှၤတဂၤဂၤန့ၣ်နီၤ ဖဲအတဝီန့ၣ် ဟးဒၢးဝဲ ပှၤတဘၣ်နီတဂၤဘၣ်တဲဝဲ. ဘၣ်မနုၤအဃိလဲၣ်နီၤ ဖုသးပှၢ်အဝဲ တၢ်စိတၢ်ကမီၤဆူၣ်ဆူၣ်ကိၤကိၤတဂၤန့ၣ်မ့ၢ်နီၤ အိၣ်ဆိးတံၢ်ဃာ်ဝဲလံ. တံၤညၣ်ပျံၤန့ၣ် အကလၤနာ်က့သ့ၣ်န့ၣ် နုာ်လီၤဝဲပှၤလိၤတန့ၢ်ဘၣ်. လဲၤထီၣ်နုာ်လီၤဝဲတဝီသးပှၢ်လိၤတဲဝဲ တဝီသးပှၢ်လၢပှၤကစၢၢ်ခိၣ်တဝီလၢန့ၣ်တဲဝဲ. တဝီသးပှၢ်ကစၢၢ်ခိၣ်တဝီလၢန့ၣ်နၤ မၤသးဖဲမုၢ်ဝါထီၣ်ပံလ့ပံလ့တဲဝဲ. တၢ်ကၠိဝဲဂဲၤထၢၣ်မးရီၤနၤ ဝံၣ်ဝဲဂဲၤထၢၣ်ရီၤလီၤ အမါန့ၣ်ဖုးမးဆၢဖုးဒီးယံလီၤနၤ. အမါန့ၣ်သံကွၢ်သံဒိးယဲ ကဲပှၤဖုပှၢ်ဖဲလဲၣ်နၤအံၤ ကိးယၤပှၤဖုပှၢ်တဂ့ၤနီၤ ယမ့ၢ်ဟဲက့ၤမး ကးထံကးကိၢ်တၢ်တဂ့ၤအီၤ ယကျဲၤလီၤမၤစၢၤယပှၤဒူဖိတဝီလၢတဝီဖးဒိၣ်လၢန့ၣ်တဲဝဲ. ဒီးနကျဲၤမၤစၢၤနပှၤဒူဖိတဝီဖဲလဲၣ် တၢ်ဖျၢၣ်နတဝီတမ့ၢ်အီၤ သးတဝီတမ့ၢ်ဘၣ် တၢ်ဖျၢၣ်အံၤ ကးထံကးကိၢ်တၢ်တဂ့ၤနၤ ပှၤဝဲညိလီၤဝဲဖျီလီၤဝဲ. အမါန့ၣ်လူၤကိးယံၤနၤ ပှၤဖုပှၢ် ပှၤဖုပှၢ်နၤ ပှၤမၤကိးနာ်က့သ့ၣ်န့ၣ်နၤ အဝဲတကနၣ်ဝဲဖျီတဲဝဲ. ဝဲစံၣ်ပၠးပူၤကပူၤကတဲဝဲ. အဝဲစံၣ်ပၠးပူၤကပူၤကအဆၢကတီၢ်န့ၣ်နီၤ ပှၤတၢ်န့ၣ်ဒုးချ့ထီၣ်က့ၤ တဲဝဲဘၣ်နီၤ ကရီကဒါထီၣ်တဲဘၣ်ဝဲလၢမုၢ်လီၤယၢၤ ပကတဲမးနီၤ ဘီဘီဘီန့ၣ် က့ၤလီၤတုၤဖဲတဝီကတီၢ်ထံးနၤ. က့ၤလီၤတုၤဖဲတဝီကတီၢ်ထံးလီၤန့ၣ်နၤ တဲဝဲနီၤ ဖဲတဝီဖျၢၣ်န့ၣ် တၢ်အိၣ်မးဘှ့ၣ်ယုၢ်နီၤ ပှၤတၢ်ဖိတၢ်လံၤမးန့ၣ် ပှၤပျၢ်လီၤတဘူၣ်လီၤဘၣ်တဲဝဲ ပှၤအိၣ်ကစူၢ်ကစီၤက့ၤတၢ်ကဲလီၤမးနီၤ တဂၤတဂၤတဂၤ. ခဲန့ၣ်တံၤညၣ်ပျံၤန့ၣ် ကွၢ်တၢ်ယၢ်ခီ ယၢ်ခီယၢ်ခီနီၤ တဝီခိၣ်ထီၣ်မ့ၢ်ဂ့ၤ တဝီကတီၢ်ထံးမ့ၢ်ဂ့ၤနီၤ ဖဲတဝီခၢၣ်သးမ့ၢ်ဂ့ၤတဲဝဲ တၢ်အိၣ်မးဘှ့ၣ်ယုၢ်လီၤနီၤ. တံၤညၣ်ပျံၤန့ၣ်က့ၤလီၤဖဲတဝီပူၤန့ၣ်တဲဝဲ မၤခီၣ်ချ့မး ဆွါဆွါဆွါနၤ. ဝံၣ်ပှၤဒူဖိတဝီသ့ၣ်တဖၣ်နၤဧၢ ဒီးလၢဃုာ်ဒီးတဝီသးပှၢ်န့ၣ်နီၤ ကွၢ်လီၤဝဲအံၤဒီးပှၤတဂၤဒီး ဟးထီၣ်ဟးလီၤလီၤဂာ်တံၤညၣ်ပျံၤလဲၣ်. နာ်က့သ့ၣ်န့ၣ်နီၤ တမ့ၢ်ဝဲတံၤညၣ်ပျံၤဘၣ် တဲဝဲဒၣ်မ့ၢ်ဝဲတဝီသးပှၢ်လၢအခိၣ်ထီၣ်န့ၣ်. နာ်က့သ့ၣ်န့ၣ်နီၤ တံၤညၣ်ပျံၤအကလၤန့ၣ်ဒၢးလီၤမးနီၤ. ခံနီၤက့ၤဘျီဃီလၢအဟံၣ်န့ၣ်နီၤ ကွၢ်ထီၣ်ဝဲဟံၣ်န့ၣ် တဲဝဲတၢ်တမံၤမးတအိၣ်ဘၣ် တၢ်အိၣ်မးဘှ့ၣ်ညီတဲဝဲ. နာ်သက့န့ၣ်နီၤ တသီၣ်တသဲဘၣ် တဲဝဲက့ၤဝဲလၢအလီၢ်မံၤန့ၣ်နီၤ တၢ်ကစၢ်ဒုး ကစၢ်ဟံၣ်ကစၢ်ဃီဒုး ကစၢ်ကွၢ်နီၣ်ဝဲဘၣ်လီၤတဲဝဲ. က့ၤထုးထီၣ်ဝဲလုၢ်သူသူတခိၣ်နၤဧၢ တဲဝဲ မိၢ်လိၣ်ကိၣ်နီၤ ထဲသိးစုခိၣ်သၣ်န့ၣ်တဲဝဲ. ကၠိတ့ဃာ်ဝဲဖဲထဲကူကဆိးန့ၣ်ဃဲနီၤ ဖုလီၤလီၤန့ၣ် တဲဝဲဒၣ်လူၤဃုဝဲဒၣ်မတၤလဲၣ်န့ၣ် လူၤဃုဝဲပှၢ်ကစၢ်အၢသံလိၣ်သံဖဲ ဒၢးဝဲသီခါနီၤ သီခါပၠးဒီးမူးလီၤဝဲဒၢးဝဲသီခါကၠိန့ၣ်ဝဲ. ပှၢ်တၢ်စိတၢ်ကမီၤဖးဆူညါဝဲန့ၣ် ပှၢ်က့န့ၣ်လူၤဃုလံနၤဧၢ, ပှၢ်ဒီးတဝီသးပှၢ်ပှၤဒူဖိတဝီသ့ၣ်တဖၣ်န့ၣ် ကွၢ်မးကိးပူၤအီၣ်မးတဂၤတဂၤယဲလီၤနၤ. အံၤဟံးနၤ ပှၤတဂၤလူၤကွၢ်တၢ်နၤ အိၣ်မးမၢဃၢနၤ ပှၢ်နကွၢ်ဒ် ဟးကွၢ်စုတၢ်ဟံၣ်တဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်နၤ. ပှၢ်တကၠိဖိဟံၣ်လၢကျါတဖျၢၣ်နၤဧၢ, ပှၢ်တဂၤန့ၣ်ဒုးဘၣ်ဒီး ဖုသးပှၢ်တဂၤဒၢးအီၤတဲတဘၣ်ဘၣ်တဲဝဲ. အဝဲညိလီၤဟံၣ်ပူၤန့ၣ် တံၤညၣ်ပျံၤန့ၣ် တုၤလၢထံၣ်ထီၣ်ဝဲပှၤတဂၤန့ၣ်နီၤ ညိလီၤဟံၣ်ပူၤစံၣ်လီၤန့ၣ်နီၤ တံၤညၣ်ပျံၤန့ၣ်လိၤယလီၤနီၤ ဝဲစံၣ်စံၣ်ဝဲက့ၤထီၣ်စံၣ်ခိၣ်လိၤတၢ်သးခိၣ်နၤဧၢ. တံၤညၣ်ပျံၤန့ၣ် အိၣ်ခိး အိၣ်ခိး တဘၣ်စံၣ်တဂ့ၤနီၤ အိၣ်ခိး အိၣ်ခိး. ပှၤသးအံၤဒီးသးဆိကမိၣ်သးလၢနကမ့ၢ်ပှၤဂ့ၤပှၤဝါ နကပီၢ်ယၢ်ဂ့ၤလီၤသးနၤ ပှၤနတပီၢ်ယၢ်လီၤသးမးနၤ. သးအိၣ်ဝဲလီၢ်ခံဒီး ပှၤန့ၣ်နမၤတၢ် အၢသံလိၣ်သံနၤဧၢ နၤန့ၣ်အလီၢ်ဒံးနီၤ ယကဘၣ်လူၤအိၣ်ဆိးတံၢ်ဃာ်နၤလီၤ စံၣ်တဂ့ၤ စံၣ်တဂ့ၤနၤ. ပှၤဝဲစံၣ်တဲာ်သး တဲဝဲဒီးပျံၤဝဲတံၤညၣ်ပျံၤဖးဒိၣ်ယါနီၤ ပှၤတံၤညၣ်ပျံၤန့ၣ် လိၤဝဲဖံယါလီၤချုးလီၤယလီၤန့ၣ် တံၤတံၤဝဲဖဲကိာ်ဘိန့ၣ် နဝံၣ် ပှၤဒူဖိတဝီတဝီသးပှၢ်သ့ၣ်တဖၣ်ကွၢ်န့ၣ်ကိာ်ပူၤအီၣ်ဘၣ်တဂၤတဂၤတဂၤနၤ. အ့ဟ့နၤ တဝီသးပှၢ်လၢခိၣ်ထီၣ်တဂၤန့ၣ် ဟဲလီၤမၤဒၢၣ်ပပှၤဒူဖိတဝီတဘၢဘၢညါဒီး ဝ့ၢ် ပှၤဒူဖိတဝီဖိ တဝီသးပှၢ်တဲန့ၢ်ဝဲစံၣ်လီၤပြဲ စံၣ်လီၤပြဲ စံၣ်လီၤပြဲနၤ. ပှၤနၤစံၣ်လီၤပြဲ ယၤစံၣ်လီၤပြဲလီၤန့ၣ်နၤ ဝ့ၢ် တကၠိဖိနၤဧၢ အဝဲ တံၤညၣ်ပျံၤန့ၣ်မ့ၢ်နီၤ အဝဲနုာ်လီၤဝဲဒၣ်ဖဲတဝီသးပှၢ်ခိၣ်ထီၣ်တဂၤန့ၣ် အလိၤန့ၣ်နၤ တကၠိထုးထီၣ်ဝဲလုၢ်တခိၣ်တဝဲ ဘံတအံၤဝဲပှၤတဂၤန့ၣ် ကၠိန့ၣ်ကိးပသူလံနၤဧၢ ကိးပသူလီၤကိးပသူ ကိးပသူလီၤကိးပသူနၤ. ပှၤကၠိပှၤဒူဖိတဝီဟဲဘူးကတုၤလံနီၤ တဝီသးပှၢ်လၢခိၣ်ထီၣ်န့ၣ်နၤ ဂဲၤထၢၣ်မးရီနၤ. ဟ့ တဘၣ်ဟဲနီတဂၤတဂ့ၤနီၤ ဟဲနီတဂၤတဂ့ၤ ဟဲနီတဂၤတဂ့ၤ တဲပျးသုနီၤ တၢ်ဂ့ၢ်တၢ်ကျိၤဝဲအံၤ အဝဲအံၤန့ၣ်နီၤ ကဘၣ်ဖုသးပှၢ်တဂၤအံၤနီၤ အၢသံလိၣ်သံလၢ အဝဲတချုးယသံတဂၤန့ၣ် သးပ့ၤနီၣ်တဲပာ်သုမ့ၢ်နီၤ. အဝဲဒၢးဝဲသီခါကၠိၣ်န့ၣ်နီၤ အနီၢ်ကီၢ်န့ၣ် တမ့ၢ်သီခါဝံနါဘၣ်နီၤ နကွၢ်လီၤဂာ်သီခါဝံနါယ့ၤ. ပှၤတဂၤအံၤလီၤနီၤ အိၣ်ဖဲတၢ်ဖုပှၢ်အလိၤအံၤ သးဝဲအံၤသးကတဲပျးသုနီၤ သးဝဲအံၤသးမ့ၢ်ဝဲ တံညၣ်ပျံၤလီၤနီၤ. အဃိန့ၣ်နီၤ သးဒုးသး တဲနီၣ်က့ၤတဘၣ်မ့ၢ်နီၤ, နီၢ်ကီၢ်န့ၣ်နၤ သးမူသးဒါတဝံၤတဘၣ်. အနီၢ်ကီၢ်န့ၣ် သးဝဲသးကဘၣ်က့ၤလၢပျုၤကီၢ်လံမ့ၢ် သးထံၣ်ပူၤနၢကျဲလံ. ခီဖျိလၢသးက့ၤတသ့ဘၣ် ဘၣ်မနုၤအဃိလဲၣ်နီၤ, အိၣ်တ့ၢ်ဝဲဒီးပှၤတဂၤအံၤနီၤ အၢသံလိၣ်သံလီၤ. နသုထိၣ်လီၤမၢ် ဆီလီၤမၢ် ကျီၢ်ပနၢ်သံတမ့ၢ်ယၤနၤ. ဝံၤ ပှၤဒူဖိတဝီတဝီသးပှၢ်န့ၣ်နၤ ကိာ်ပူၤအီ ကနၣ်ထံတၢ်တဂၤ တဂၤတဂၤ, ဘၣ်နီၢ်နီၢ်ဒုးနၤ သံကွၢ်သံဒိးအီၣ်ဝဲန့ၣ်နီၤ မ့ၢ်ကလီၤတံၢ်ယၤတလီၤတံၢ်ယၤယဲန့ၣ်မ့ၢ်နီၤ. နၤန့ၣ်မတၤလဲၣ်, နၤန့ၣ်တံညၣ်ပျံၤဧါ. အၢ သးအံၤတံညၣ်ပျံၤလီၤ. နီၢ်ကီၢ်န့ၣ် သးအိၣ်လၢသဝီသးပှၢ်ခိၣ်ထီၣ်အလိၤန့ၣ်, ခီဖျိလၢသးကက့ၤနုာ်လီၤဖဲသုတဝီဖိကျါတဂၤဂၤန့ၣ် သးနုာ်လီၤတန့ၢ်ဘၣ်, သးဝီလီၤန့ၣ် ကျဲတဘိမးတအိၣ်ဘၣ်တဲဝဲ. ခီဖျိလၢဖုသးပှၢ်အၢသံလိၣ်သံတဂၤအံၤန့ၣ်နီၤ အိၣ်ဆိးတံၢ်ဃာ်ဝဲသးကျဲတဲဝဲ. သးကဘၣ်ထီၣ်နုာ်လီၤက့ၤဝဲလၢသဝီခိၣ်ထီၣ် လၢသဝီခိၣ်ထီၣ်န့ၣ်နီၤ သဝီသးပှၢ်လီၤတဲဝဲ. အံၤဖုသးပှၢ်တဂၤအိၣ်ကဲလီၤနီၤ က့ၤထီၣ်ဟံးန့ၢ်လၢသးထၢၣ်ပူၤန့ၣ်တဲဝဲ. အိၣ်ဒီးခိၣ်ဖီၣ်ဝါတဘ့ၣ်တဲဝဲ, သဝီသးပှၢ် နက့ၤစံၣ်ဝဲကျဲတဲဝဲ. ပှၤသဝီသးပှၢ်န့ၣ်နၤ က့ၤစံၣ်ဝဲဆီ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 နီၤလၢ ပဝဲ တံညၣ်ပျံၤအဒၢးပူၤန့ၣ်နီၤ. ခဲန့ၣ်ဘျီန့ၣ် ဟံးန့ၢ်ခိၣ်ဖီၣ်ဝါတဘ့ၣ်နီၤ ဟဲကၠီဝဲဃဲနီၤ. တံညၣ်ပျံၤန့ၣ် ဟံးန့ၢ်ခိၣ်ဖီၣ်ဝါလီၤဒါလီၤဝဲဃဲနီၤ ပဒိးပဒ့ၣ်ဝဲဒၣ်ဖံးအပူၤနၤ. တကၠိဖိလီၤ တဲဝဲဒၣ်လၢပှၤတဝီဖိတဂၤအလိၤန့ၣ် တၢ်သူသူဟးထီၣ်လံ. ဝံၤ သဝီသးပှၢ်ပှၤဒူဖိတဝီသ့ၣ်တဖၣ်ကိာ်ပူၤအီၤမး တဂၤ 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 တဂၤနီၤ. ဝံၤကိးပသူမးယ့ၢ်လီၤ ဖုသးပှၢ်န့ၣ် ကိးပသူ ကိးပသူ ကိးပသူနီၤ တဖံးအပူၤလီၤနၤ လီၤတဲာ်ဝဲဒၣ်ဖဲခိၣ်ဖီၣ်ဝါဝါတဘ့ၣ်န့ၣ်အလိၤန့ၣ် လၢညီယံၤတဲဝဲ. ခဲန့ၣ်ဘျီန့ၣ်နၤ တံညၣ်ပျံၤန့ၣ် ဘိၣ်ထီၣ်ဝဲမူးမူးနီၢ်နီၢ်လီၤနၤ ပှၤတကၠိပှၤဒူဖိတဝီန့ၣ် သးပ့ၤနီၣ်သးတဲဝဲ. သးပ့ၤနီၣ်သးဘျီန့ၣ်နီၤ တံညၣ်ပျံၤန့ၣ် ရိးပဒိးပဒ့ၣ်ဝဲတဖံးအပူၤလီၤနၤ ဖုလဲၤလီၤခိၣ်သၣ်ခံယၢ်ဃီ ယၢ်ဃီန့ၣ် အကစၢ်န့ၣ်က့ၤနီၣ်လိာ်သးယ့ၢ်လီၤနီၤ. အကစၢ်န့ၣ်က့ၤနီၣ်သးလီၤန့ၣ်နီၤ သံကွၢ်သံဒိးဝဲဒၣ်သဝီသးပှၢ်လၢခိၣ်ထီၣ်န့ၣ် ဝ့ၤဒီးလီၤဒၣ်အံၤ, ဒီးနဟဲတုၤလံဒီးကၢ်လီၤခိၣ်လီၤဒၣ်အံၤ တၢ်ကဲထီၣ်န့ၣ်ယၤယၤလဲၣ်နၤ. ခဲန့ၣ်ဘျီဒီးတံညၣ်ပျံၤတဲပျးဝဲနီၤ တတီၤဘၣ်တတီၤ တဆီဘၣ်တဆီနီၤ ဘၣ်သဂၢၢ်တၢ်ဘၣ်ဃးလၢတၢ်ကဲထီၣ်သးဒ်အံၤမ့ၢ်နီၤ. ပှၤတုၤလၢပှၤသ့ၣ်ညါဝဲတံညၣ်ပျံၤန့ၣ်နီၤ သံနာ်က့သ့ၣ်န့ၣ် အကလၤန့ၣ် ဟဲက့ၤမၤစၢၤတၢ်လၢတဝီပူၤဒံးမုၢ်နီၤ. တံညၣ်ပျံၤတဲဝဲကဲ အဝဲအံၤန့ၣ်နီၤ တၢ်ဆၢကတီၢ်လၢယဂီၢ်ဒုးဘၣ်လံ. အနီၢ်ကီၢ်န့ၣ် ယဃ့ခွဲးမူးမူးနီၢ်နီၢ်နီၤ အနီၢ်ကီၢ်န့ၣ် ယဟဲက့ၤတၢ်တန့ၢ်ဘၣ် ယကဘၣ်က့ၤဆူညါလီၤမ့ၢ်နီၤ. အဝဲခီဖျိလၢယဘၣ်ယိၣ်ဘၣ်ဘှီတၢ်, ခီဖျိလၢယသူၣ်ကိၢ်သးဂီၤတၢ်, ခီဖျိလၢယသူၣ်အိၣ်သးအိၣ်ဝဲ ယပှၤဒူဖိတဝီဖိတၢ်ထုးဃၢယၤအိၣ်အဃိန့ၣ် သးတက့ၤဘၣ်နီၤ. သးက့ၤမၤပူၤဖျဲးက့ၤသးပှၤဒူဖိတဝီခဲဒုးတဝီဒီးဝံၤဒီးလံ. သးကဘၣ်က့ၤလီၤ တဝီသးပှၢ်ဧၢနီၤ တဲကျၢၤဘၣ်ပှၤဒူဖိတဝီဒီး သးပျဲၢ်သးဘီၣ်န့ၣ်နီၤ ဘၣ်ယိၣ်ဘၣ်ဘှီနီတမံၤတဂ့ၤ. အဝဲအံၤစ့တဲာ်ဝံၤလၢာ်လံနီၤ သးက့ၤထီၣ်လီၤနီၤ. တဝီသးပှၢ်လၢခိၣ်ထီၣ်တပၤန့ၣ် ကၠီထီၣ်ဝဲဒၣ်ဒီး ပကတဲမ့ၢ်နီၤ တၢ်ဘိၣ်တဘိၣ်တဝဲ, ဒီးခိၣ်ဖီၣ်ဝါဝဲဘိၣ်တံၢ်ဝဲတၢ်တဂ့ၤတဝါန့ၣ်မ့ၢ်နီၤ. ခဲန့ၣ်က့ၤထီၣ်က့ၤဝဲလၢတဝီခိၣ်ထီၣ်န့ၣ်လီၤ. က့ၤထီၣ်က့ၤဝဲလၢတဝီခိၣ်ထီၣ်လီၤနၤ, တဝီသးပှၢ်ဒီးပှၤဒူဖိတဝီဖိသ့ၣ်တဖၣ်န့ၣ်နၤ ခိးကနၣ်ကထံကဒါတဲဝဲ. တနံၤဘၣ်တနံၤ တသီဘၣ်တသီလီၤန့ၣ်နီၤ ကနၣ်ဝဲတၢ်လီၤတူၢ်လီၤဆီတအိၣ်နီတမံၤလီၤဒီး ယံာ်နီၣ်ယံာ်လီၤဒီး ပှၤကျီၢ်ပှၤပနၢ်သံလၢ ပှၤထိၣ်ပှၤဆီသံလၢဒီး ဘၣ်ဃးလၢပှၤတၢ်ဖိတၢ်လံၤနၤ ဒိၣ်ဒိၣ်နီၤ ကျီၢ်ပနၢ်သ့ၣ်တဖၣ်န့ၣ်နီၤ ပှၤတထံၣ်လၢသံလီၤတူၢ်လီၤဆီယဲၢ်လီၤတဲဝဲ. ခဲန့ၣ်ဘျီန့ၣ်နီၤ တဝီသးပှၢ်န့ၣ်နၤ ပှၤကနၣ်တၢ်ယၢ်ခီ ယၢ်ခီယၢ်ခီနၤ အဝဲဒုးမုာ်နီၢ်လီၤနီၤ တံညၣ်ပျံၤ တံညၣ်ပျံၤနီၤ သံလံဘၣ်ဆၣ်နာ်က့န့ၣ် အကလၤန့ၣ် ဟဲက့ၤမၤစၢၤတၢ်ဒံးမုၢ်နီၤ ပှၤခဲန့ၣ်အဟံၣ်န့ၣ်နီၤ ပှၤကတဲာ်ကတီၤမူးမူးနီၢ်နီၢ်နီၤ ယံာ်ထီၣ်ယံာ်ထီၣ်ဖဲတဝီဖျၢၣ်န့ၣ်အပူၤန့ၣ်တဲဝဲ အဝဲဖိသၣ်ဟဲထီၣ်ဝဲတဂၤနီၤ ဖိသၣ်ဟဲထီၣ်ဝဲတဂၤန့ၣ်တဲဝဲဒၣ် တၢ်န့ၣ်ဆၢကတီၢ်န့ၣ် ပူၤက့ၤသးဒုးဘၣ်နီၤလၢ 4 နံၣ် 5 နံၣ် ဘူးထီၣ်လၢ 6 နံၣ် 7 နံၣ်တဲဝဲ ဘူးထီၣ်န့ၣ်ညါတဲဝဲ ဖိသၣ်တဂၤန့ၣ်နီၤ န့ၢ်ဝဲဖဲ 6 နံၣ်တဘျဲၣ် 7 နံၣ်နီၤယဲၢ်လီၤတဲဝဲ နာ်က့န့ၣ်နၤ ဟဲထီၣ်ဝဲန့ၣ် ဝံၤဒီးထၢၣ်ကညီလၢာ်နီၤ သနာ်က့အမိၢ်အပၢ်န့ၣ် ပိာ်အခံယဲၢ်လီၤဖိသၣ်န့ၣ်တဲဝဲ အမိၢ်အပၢ်ပိာ်အခံလီၤဒီး ဟဲထီၣ်တုၤဝဲတဝီလီၤန့ၣ်နီၤ သံကွၢ်သံဒိးထီၣ်ဝဲနီၤ တဝီသးပှၢ်ဟံၣ်ဖိသၣ်န့ၣ်ဝဲ ပှၤလဲၤဒုးနဲၣ်တဝီသးပှၢ်ဟံၣ်န့ၣ် ပှၤလဲၤဒုးနဲၣ်တဝီသးပှၢ်ဟံၣ်လီၤန့ၣ် ဝဲကွၢ်ဝဲတဝီသးပှၢ်န့ၣ်နၤ ဝဲနံၤနီၣ်ဝဲတဝီသးပှၢ်ကမူၣ်ကမူၣ်ကမူၣ်နၤ တဘျီဒိၣ်ဖုအီၣ်ဝံၤလံဧါနၤ ဝံၤတဝီသးပှၢ်ဆိကမိၣ်လီၢ်ခံရီၤနီၤ တဝီသးပှၢ်န့ၣ်ဝဲသးညၣ်ပှဲၤဂၤဒီးဖးဒိၣ်လံတဲဝဲ ဒီးဖဲလဲၣ်ဖုလံ ကိးဖုလၢ အဝဲဒိၣ်ဖုဒီးတဲဝဲ အိ တၢ်ဂ့ၢ်တၢ်ကျိၤဒ်အံၤလီၤနီၤ သးကတဲပျးနၤတဲဝဲ ပှၤလဲၤဆ့ၣ်နီၤဝဲလၢတၢ်မဲာ်ညါန့ၣ်တဲဝဲ ပှၤလီၤဂာ်ဒ်သိးပှၤသူၣ်က့သးပှၢ်န့ၣ် ဖိသၣ်တဂၤတဲဝဲ အိၣ် 7 နံၣ်လီၤနီၤ ဆ့ၣ်နီၤဝဲဃဲနီၤ အမိၢ်အပၢ်န့ၣ် တတဲအါအီၤနီတမံၤဘၣ်နီၤ ဘၣ်ဒီးအမိၢ်အပၢ်ကသ့ၣ်ညါပာ်လၢ အိၣ်ဖျဲၣ်လီၤလံမ့ၢ်နီၤ ခဲန့ၣ်ဘျီန့ၣ်နၤ ပှၤတဲထီၣ်ဝဲဒ်လဲၣ်န့ၣ် ကဲတဝီသးပှၢ်ဧၢ နမၤနီၣ်ယၤဘၣ်ဒ်ယၤတဲဝဲ ဒီးဘျီဖုလံ ဖုမၤနီၣ်နၤဘၣ်ဝဲလဲၣ် နၤတဂၤမ့ၢ်နအိၣ်က့ၣ်ဒူတဝီဝဲလဲၣ် တဲပျးသးအိၣ်တဝီဖဲဖဲနီၤ ခ ခဲန့ၣ်ဘျီန့ၣ်နၤ ဝဲနံၤထီၣ်ဝဲဖးဒိၣ်ဒီးဝဲ ကး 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 ကးဒီး သးဝဲအံၤန့ၣ် မ့ၢ်ဝဲဒၣ် ပကတဲမ့ၢ်နီၤ တံညၣ်ပျံၤလီၤနီၤ သးသံကတၢၢ်ထီၣ်လံ တဲဝဲ, သးသံဘျီန့ၣ် တဲဝဲ သးကတၢၢ်လီၤ တဲဝဲ တဲပျးဝဲနၤ, ခဲန့ၣ်ဘျီန့ၣ်နၤ ဝ့ၢ်တဝီသးပှၢ်န့ၣ်နၤဧၢ လီၤကမၢကမၣ် မၤယဲလီၤနီၤ, ခဲန့ၣ်နၤ တဝီသးပှၢ်န့ၣ်သးတမုာ်ဘၣ်နၤ, ကမ့ၢ်ဧါဒီး ခဲန့ၣ်အမိၢ်အပၢ်န့ၣ်တဲထီၣ်ဝဲယံၤနီၤ, ပှၤဖါတံၢ်ဧၢ မ့ၢ်လီၤနီၤ အဝဲဒီးမ့ၢ်ဝဲလၢညါပူၤက့ၤန့ၣ် တဝီဝဲအံၤသးဟဲဘၣ်တဘၣ်ဝဲတဲဝဲ, သနာ်က့ဒီးအကစၢ်န့ၣ် စးထီၣ်ဖဲတဲဒၣ်သ့အိၣ်ဝဲ 7 နံၣ်အံၤတဲဝဲ ဃ့ဟဲဖဲတဝီဖျၢၣ်အံၤနီၤ, သနာ်က့ပဟဲတဘၣ်ဘၣ် ပစးဝဲပှၤဒူဖိတဝီဖိန့ၣ်နီၤ, တဝီဖျၢၣ်မ့ၢ်အိၣ်ဖဲလဲၣ် အိၣ်ဖဲလဲၣ်တဲဝဲ, အဝဲဆီမံၤပှၢ်တဝီန့ၣ်တဲဝဲ, သနာ်က့ပစးကဒံကးကဒါနၤ ပှၤဒူဖိတဝီန့ၣ် ကၠိဃီၤအိၣ်လၢမုၢ်ထီၣ်တခီန့ၣ်တဲဝဲ, ပကဘၣ်ဟဲဂီၤန့ၣ် ပမ့ၢ်တဟဲဂီၤန့ၣ်တမံဘၣ် မုၢ်နၤခီန့ၣ် ဝၤကံၣ်လီၤလီၤဂာ်စံးတယါ ရိးပဒိးပဒ့ၣ်တၢ်နၤ သးဖိခွါဖိတဂၤအံၤတဲဝဲ အိၣ်မ့ၢ်ဧါနၤ ဝံၣ်တဝီသးပှၢ်န့ၣ်ကိးပူၤအီၤ ဘၣ်ယဲလီၤနၤ, ပှၤဘၣ်ဒီးမ့ၢ်နၤဧၢ တံညၣ်ပျံၤသံကတၢၢ်နီၤ တဲတဘၣ်ဝဲနၤ, ကဲဖုလံၤ မ့မ့ၢ်ဒ်န့ၣ်နီၤ အကိးသးလၢဖုလံၤဝဲလဲၣ် ကိးသးဒိၣ်ဖုဒီး, မ့မ့ၢ်ဒ်န့ၣ် သးကိးနၤဒိၣ်ဖုတဲဝဲ, ကဲမ့မ့ၢ်ဒ်န့ၣ်နီၤ နလဲၤဒုးနဲၣ်ပျၢ်န့ၣ် နဟံၣ်လီၢ်ဃီလီၢ်နီၤ နတၢ်လီၢ်တၢ်ကျဲန့ၣ်အိၣ်ဒံးဧါနၤ, အသးတၢ်လီၢ်တၢ်ကျဲသးကွၢ်နီၣ်ဘၣ်ဝဲ, သးပျဲၢ်ပှဲၤဂၤလံန့ၣ် သးကိးနီၤပျၢ်နၤအမံၤသၣ် သးကနဲၣ်ပျၢ်နၤနီၤ စီၤသူစီၤဝါကိးဂၤဒဲးလီၤ. ပှၤက့ၤလီၤဖိသၣ်တဂၤန့ၣ်နၤ ပှၤလဲၤထီၣ်ကွၢ်န့ၣ် နဲၣ်ပျၢ်ဝဲသးတၢ်လီၢ်တၢ်ကျဲ သးသူတၢ်ဒ်ဒ်နီၤ, သးဟံၣ်သးဃီတဲဝဲ နဲၣ်ပျၢ်ဝဲနီၤ, ဆါမ့ၢ်လၢပှၤကဲဘၣ်န့ၣ်အပျဲၢ်န့ၣ်မ့ၢ်နီၤ အဝဲဟးကိးဝဲတၢ်ဘၣ်ကိးဂၤဒဲးပြးတဲဝဲ ပှၤတဝီသးပှၢ်န့ၣ်နၤ ယူၢ်လီၤမၤထူၣ်ဝဲထံကြီဒီး စးထီၣ်ခဲန့ၣ်နီၤ တံညၣ်ပျံၤန့ၣ် တဲဝဲနီၤ သံကတၢၢ်ထီၣ်ကဲထီၣ်က့ၤလၢဖိသၣ်လီၤန့ၣ် ဟးက့ၤအိၣ်က့ၤဝဲအဟံၣ်အလီၢ်လီၢ်ဖျၢၣ်န့ၣ်လီၤနီၤ, အိၣ်က့ၤဝဲဒီးအဘိအပါဖဲဆီမံၤပှၢ်တဝီန့ၣ်လီၤနီၤ. OK ဒီပုၢ်ဒီဝဲၢ် မ့ၢ်ယၤတမ့ၢ်ယၤဒုးတဲတဘၣ်ဘၣ်နီၤ, ပှၤဆှၢထီၣ်န့ၢ်ယၤဒုးအိၣ်ဒၣ်ကဲလီၤနီၤ, သနာ်က့တလိၣ်နာ်အီၣ်ခဲလၢာ်ဘၣ်နီၤ, ပာ်လၢတၢ်တဲမုာ်နၢ်ဟူလီၤ ဒီပုၢ်ဒီဝဲၢ်နီၤ. အဃိန့ၣ် လီၤတူၢ်လီၤဆီတအိၣ်နီတမံၤဘၣ်, တနံၤအံၤအိၣ်ဒၣ်ပှဲၤလီၤနီၤ, တဲဒၣ်မ့ၢ်လီၤတူၢ်လီၤတဲာ်ဘုးတံၢ်ဘုးတၢ် လဲၤသးမ့ၢ်ဘျ့စီန့ၣ်နီၤ, ဃ့ဝံသးစူၤအဒိတကနၣ်ဖိကိးနံၤနီၢ်ဂၤဒဲးနီၤ, မ့ၢ်လီၤတဲာ်သုကထၢပှဲၤ မ့ၢ်ကမၣ်သုကဘၣ်နီၤ, မ်သုကမၤန့ၢ်အီၣ်က့ၤ ပူၤဒုၣ်ပူၤဒါ, မ့ၢ်တၢ်ဆၢဂ့ၤဆၢဝါဘၣ်သုန့ၣ်လီၤနီၤ, တၢ်ဘျုး.